ကဲ ကဲ ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ, တနံၤညါအံၤ တဟါညါဒုဒီး ပဟဲတူၢ်နိၣ်လီၤပသးဒီးလံ. ပဟဲတူၢ်နိၣ်လီၤပသးအံၤ ဒီးပကဟဲတဲပၠးဂုာ် တမူတကိးမုၢ်ဂၤဖးတံၢ်ဖံဖုဖု ကိးဒံနီၢ်ဂၤဒဲး, ဒီးလၢနတဲဒီးတၢ်တဲဖိဒီးလၢအသီတဖျၢၣ်ဒီးနၤနီၤ, ဒီးတၢ်တဲဖိတဖျၢၣ်န့ၣ် ဒီးယယုၢ်န့ၢ်ဒၣ်မံၤလၢတဲနၤ ဖိၣ်ဃဲထိၣ်ဘှၢၣ်နီၤ, ဖိၣ်ဃဲထိၣ်ဘှၢၣ်ဒီးပှၤမူခိၣ်ဖိမုၣ်နီၤ, ဖိၣ်ဃဲထိၣ်ဘှၢၣ်ဒီးပှၤမူခိၣ်ဖိမုၣ် ဒီးအဂ့ၢ်အကျိၤန့ၣ်နၤ, ကမၤသးကၢ်လဲၣ်ကၢ်လီၢ်န့ၣ်ဒုဒီး ပတသ့ၣ်ညါဘၣ်နၤနီၤ, ဒီးတမံၤဂ့ၤတမံၤဂ့ၤ ပဆိကမိၣ်ဒံးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်နၤနီၤ, ဒီးပကလဲၤညီလၢၤဘၣ်ဃးလၢတဲနၤ ဖိၣ်ဃဲထိၣ်ဘှၢၣ် ဒီးပှၤမူခိၣ်ဖိ ဒီးပှၤမူခိၣ်ဖိမုၣ်ဒီးနီၤ အဂ့ၢ်အကျိၤလီၤ. ပှၤနၤ ပှၤတဲကိၤဒၣ်လၢညါန့ၣ်တဘျီနၤနီၤ, ဒူသဝီဆံးဆံးဖိဒုးအိၣ်ဒၣ်တဖျၢၣ်နီၤ, သဝီဆံးဆံးဖိတဖျၢၣ်န့ၣ် ဒီးအိၣ်သူၣ်လီၤသးန့ၣ်လၢနီၤ ကစၢၢ်ခိၣ်ကလိကျါနၤနီၤ, ပှၤနီၤဖျါဃံဖျါလၤဒုးဂ့ၤမးနၤနီၤ, လၢနတဲနၤသဝီတဖျၢၣ်န့ၣ်အပူၤန့ၣ်ဒုး ပှၤဟံၣ်ခိၣ်ပှၤဃီခိၣ်ဖဲန့ၣ်န့ၣ် ကအိၣ်ဝဲဒၣ်ဖဲတဲနၤ အဖျၢၣ် 10 ဘျဲၣ်လီၤနီၤ, ဒ်သိးလၢဘၣ်ဃးလၢသဝီတဖျၢၣ်န့ၣ်ဒုး သဝီတဖျၢၣ်န့ၣ်ခီဒုး အိၣ်ဒီးဝဲဒၣ်ဒီးနတဲနၤ ဖိၣ်ဃဲဒီးဖံလံၤခံဂၤအံၤနီၤ, တၢ်လၢနတဲဖိၣ်ဃဲဒၣ်ဒုး အမိၢ်တအိၣ်လၢၤဘၣ် ဒီးအပၢ်တအိၣ်လၢၤဘၣ်နီၤ, အိၣ်တ့ၢ်က့ၤဝဲဒၣ်ဒီးအဖံန့ၣ်နီၤ, အဖံဒုးပှၤသးနံၣ်ဒုးကိးညီလၢနတဲနၤ 60 ဘျဲၣ်ဘျဲၣ်လံယဲနၤ, မ့မ့ၢ်ဒ်သိးလၢနတဲဖိၣ်ဃဲန့ၣ်ဟီဒုး အသးနံၣ်န့ၣ်နၤ ကအိၣ်ဝဲဒၣ်ဖဲနတဲနၤ 7 နံၣ်ဧါ 8 နံၣ်ဧါန့ၣ်နီၤ, အဖံန့ၣ်ဒုးဖံးတၢ်မၤတၢ်နီၤ, ဘၣ်ဃးလၢတၢ်ဃၢတၢ်စ့န့ၣ်ဒုးမၤဒၣ်တကဲလၢၤဘၣ်နီၤ, ဖဲလၢဒီးဝဲဖံးဝဲမၤသ့န့ၣ်ဒုး ဝဲလုၢ်အီၣ်ဝဲဒၣ်လၢနတဲနၤ အလံၤဖိၣ်ဃဲဒၣ်ဒုးကန့ၣ်လီၤနီၤ, ဒီးတၢ်လၢနတဲနၤအလံၤဖိၣ်ဃဲဒၣ်န့ၣ် ဒီးကိးန့ၢ်ဒၣ်မံၤလၢနတဲနၤ ဖိၣ်ဃဲထိၣ်ဘှၢၣ်နီၤ, ဖိၣ်ဃဲထိၣ်ဘှၢၣ်နၤ, ဖိၣ်ဃဲထိၣ်ဘှၢၣ်န့ၣ် ဒီးအဖံနီၤ ဘၣ်ကွၢ်ဒိၣ်ထီၣ်ဖဲန့ၣ်န့ၣ်နီၤ, ပှၤတနံၣ်ဘၣ်တနံၣ်နီၤ, တနံၣ်ဘၣ်တနံၣ် ပှၤ ဒ်သိးလၢဖိၣ်ဃဲထိၣ်ဘှၢၣ်ကအီၣ်ဘၣ်အဂီၢ်န့ၣ်ဒုး အဖံန့ၣ်ဒုးဘၣ်ဟးမၤစၢၤပှၤဒူဖိပှၤသဝီဖိတၢ်လဲအံၤလဲဘၣ်နီၤ, ပှၤ တဘျီတခီၣ်န့ၣ်ဒီး ပှၤဟ့ၣ်အီၤလၢဘုဘ့ၣ်ဟုသးဒုးနီၤ, မၤဝဲဒၣ်ယၤန့ၣ် တၢ်လၢဖိၣ်ဃဲထိၣ်ဘှၢၣ်အဖံန့ၣ်နီၤ, ဖိၣ်ဃဲထိၣ်ဘှၢၣ်န့ၣ်ဒုး အဖံဒုးလုၢ်ဝဲဒၣ်ကန့ၣ်န့ၣ်ဒုး ကထီၣ်ဘးညီလၢနတဲနၤအနံၣ် 10 ဘျဲၣ်ယဲ, ကထီၣ်ဘးညီလၢအနံၣ် 10 ဘျဲၣ်ဖဲန့ၣ်န့ၣ်ဆၢကတီၢ်န့ၣ်ဒုးနီၤ, ဖဲန့ၣ်န့ၣ်ဆၢကတီၢ်န့ၣ် ဒ်သိးလၢဖိၣ်ဃဲထိၣ်ဘှၢၣ်န့ၣ်ဒုး ပှၤအံၤနီၤ ဝဲဖိသၣ်ခွါထီၣ်လံနၤ, တုၤလၢဝဲဖိသၣ်ခွါထီၣ်ဖဲန့ၣ်န့ၣ်တဘျီညါန့ၣ်နၤ ပှၤနီၤ အဖံဒုးသူၣ်က့သးပှၢ်ဒုးဖးဒိၣ်လံနၤနီၤ, ဒီးဘၣ်တနံၤန့ၣ် ဒီးဝဲတဲဒၣ်ဖံန့ၣ် ဖံဧၢ တဲဝဲ, ယအိၣ်ယၤဒုးနီၤ တၢ်ကၢၣ်တၢ်ကျူယသးဒုးဒိၣ်လဲၣ်နၤ, ဒီးတမံၤဂ့ၤတမံၤဂ့ၤ ဒီးယကလဲၤဟးညီလၢဘၣ်ဃးလၢနၤလၢပှၢ်ခိၣ်လၢပှၢ်ပူၤနီတဖျၢၣ်ဖိ, ဒီးဖံတဲအီၤဒီးတၢ်လံၤ နမ့ၢ်လဲၤဒီးလဲၤယၤနီၤ ဖံတဲနီၤ, တဘျီညါန့ၣ် ဖိၣ်ဃဲထိၣ်ဘှၢၣ်န့ၣ်နီၤ ဝဲဝံထီၣ်ဒီးဃဲထိၣ်လ့တဘ့ၣ် ဒီးထဲညါပြဲဒီးကူကၤညါမုၢ်ညါပြဲနီၤ ပှၤဃးအုၣ်ဃးပြိးဒုးဝဲထွဲနၤ, ဝဲထွဲထွဲဒီးဝဲထီၣ်ဒၣ်လၢနတဲနၤလၢထံနၢ်ထံခံတကပၤန့ၣ်, ဝဲထီၣ်ဝဲဒၣ်လၢထံနၢ်ထံခံတကပၤနီၤ ပှၤနီၤ ဝဲဟးလူၤဃုကွၢ်တၢ်ဖဲန့ၣ်နီၤ, ယါခီ နီၤ ယါခီဝဲကွၢ်ကွၢ်ပှၤအံၤ ဒီးတၢ်လီၢ်တလိၣ်ဒံးဒီး မ့ၢ်ဘၣ်ဃးလၢတၢ်ဖိတၢ်လံၤခီၣ်လီၢ်ဒုးအိၣ်အါအံၤနၤတၢ် အ့ဟ့ၣ်နၤ ဖိၣ်ဃဲထိၣ်ဘှၢၣ်န့ၣ် ဝဲဆိကမိၣ်ဆိကမိၣ်, ယမ့ၢ်ဒိးလီၤလၢနီၤ ဘၣ်ဃးလၢနီၤ လၢတၢ်ဘျးကီနီၤ လၢတၢ်ဆဲပျံၤနီတခါဒုးပိၢ်ဘၣ်နၤ တၢ်လီၢ်အိၣ်ဖဲတလိၣ်ဒုးနီၤ, တဘျီညါန့ၣ်နၤ ဖိၣ်ဃဲထိၣ်ဘှၢၣ်န့ၣ်နီၤ ဝဲလူၤဃုကျီန့ၢ်ဝဲဒၣ်လၢနတဲနၤ သ့ၣ်ဖိဝၣ်ဖိန့ၣ်ဒီး ကျီန့ၢ်ဝဲဒၣ်လၢသ့ၣ်ဖိဝၣ်ဖိန့ၣ်ဒီး ဝဲဒိးလီၤဝဲဒၣ်လၢပျံၤနီၤ ဖဲန့ၣ်န့ၣ်ဖဲန့ၣ်တခါနၤ ဝဲဒိးလီၤဝဲဒၣ်ပျံၤဖဲန့ၣ်တခါဝံၤတဘျီညါန့ၣ်ဒီး အဝဲဟးစးထီၣ်ဖဲနတဲနီၤ ထံနၢ်ထံခံထံကွၢ်န့ၣ်ဒီး ဟးက့ၤဒဲးအီၣ်ဒီးတၢ်ဒိးတၢ်လၣ်တစဲးဖိတမှဲဖိဒၣ်နီၤ, ဟးက့ၤဒဲးအီၣ်ဒီးတၢ်ဒိးတၢ်လၣ်တစဲးဖိတမှဲဖိဝံၤတဘျီညါန့ၣ်ဒီး ဒ်သိးလၢနတဲနၤ ဖိၣ်ဃဲထိၣ်ဘှၢၣ်န့ၣ်နၤ, ဖိၣ်ဃဲထိၣ်ဘှၢၣ်န့ၣ်ဒီးနီၤ လၢမုၢ်ဘၣ်လီၤတကပၤန့ၣ်နၤ ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢအဖံအိၣ်န့ၣ်နၤနီၤ, တုၤလၢဝဲဟးက့ၤတုၤလၢအဖံအိၣ်တဘျီညါန့ၣ်နီၤ ဝဲဟးက့ၤကိးဒၣ်ဝဲဖံ အၢဖံ, ပှၤတဘျီညါန့ၣ် ဒီးအဖံတဲထီၣ်ဒီးဒၢတၢ်လံၤ, နဟးက့ၤတတုၤနကလုၢ်သီလံမး. အပှၤဖံနီၤ ယလဲၤဟးလၢပှၢ်ခိၣ်လၢပှၢ်ပူၤဒုး ယဟးက့ၤကၠီအုၣ်နၤလၢ ဘၣ်ဃးလၢတနၤလၢတၢ်ဒိးလၢတၢ်လၢ်မး. အၢဒုး မ့မ့ၢ်ကန့ၣ်ဒီး ပှၤတဘျီညါန့ၣ်နၤ ဒ်သိးလၢဖိၣ်ဃဲထိၣ်ဘှၢၣ်န့ၣ်ဒုးနီၤ, ဖိၣ်ဃဲထိၣ်ဘှၢၣ်န့ၣ်နီၤ ပှၤနၤ ဝဲက့ၤထီၣ်လၢဒၢးပူၤ ဝဲထုးထီၣ်ဝဲဒၣ်လၢတၢ်ဒိးတၢ်လၢ်တၢ်ဒုၣ်တၢ်ပျိန့ၣ်နီၤ, ဝဲထုးထီၣ်ဝဲဒၣ်ဝံၤတဘျီညါန့ၣ်ဒုး အဖံအီၤန့ၣ် ဒီးဖီမ့ၤဖီထံဒီး တ့အီၣ်ဂၢၢ်လၢဘၣ်ဃးလၢတၢ်အီၣ်တၢ်အီဖဲန့ၣ်န့ၣ်, တ့အီၣ်ဂၢၢ်လၢတၢ်အီၣ်တၢ်အီဖဲန့ၣ်န့ၣ်ဝံၤတဘျီညါန့ၣ်နၤ, ဒီဖံလံၤခံဂၤန့ၣ် ဒီးဝဲအီၣ်တကိးလၢဘၣ်ဃးလၢတနၤလၢမ့ၤဖိလၢထံဖိန့ၣ်, အီၣ်တကိးလၢမ့ၤဖိထံဖိဝံၤတထံၣ်ညါဒုးနီၤ ပှၤနၤဖိၣ်ဃဲထိၣ်ဘှၢၣ်န့ၣ်နၤ, ဝဲတဲတကံၢ်တဲတကိးဒီးဖံဖဲန့ၣ် ဒီးဖံဧၢ ဒီးတဲဒၣ်တမ့ၢ်ဘၣ်ဒီး ယအဲၣ်ဒိးသံကွၢ်နၤတၢ်တမံၤဧါ. ဒီးဖံတဲအီၤ ဒီးနအဲၣ်ဒိးသံကွၢ်မနုၤဒုလဲၣ်နၤဖံလံၤ, နအဲၣ်ဒိးသံကွၢ်ဒုးနသံကွၢ်မးတဲဝဲ, ဒီးတမ့ၢ်ဘၣ်နီၤ တၢ်လၢယဲဒၣ်တဂၤဒီး ခီမ့ၢ်လၢယဒိၣ်ထီၣ်ဒီး ယမိၢ်ယပၢ်ဒီးနီၤ ယတထံၣ်ဘၣ်နီတဘျီ, အ့ဟ့ၣ်နၤ မ့ၢ်လိၣ်ယဲကလဲၣ်နၤ. အဖံန့ၣ် တၢ်တဲအီၤ တမ့ၢ်ဘၣ်နီၤ တၢ်လံၤ တၢ်လၢနမိၢ်နပၢ်ခံဂၤန့ၣ်နီၤ, နမိၢ်နပၢ်ခံဂၤန့ၣ်လၢအပူၤကွံာ်န့ၣ်ဒုးပှၤအံၤနီၤ ဒ်သိးလၢဝဲလဲၤမၤဟီၣ်ခုးလဲၤမၤအီၣ်သံၣ်န့ၣ်မးနီၤ ဘၣ်လၢတၢ်လီၢ်တၢ်ကျဲဆူအခိၣ်ဃိန့ၣ်ဒုး တၢ်ဖးဒိၣ်အဘီၣ်သိၣ်ဒုးသ့ၣ်ညါဘၣ် ဒီးတၢ်အီၣ်ကွံာ်အီၤ နတဲဒီမိၢ်ဝၤခံဂၤန့ၣ်နီၤ နမိၢ်ဒီးနပၢ်န့ၣ်, ဒီးနမိၢ်နပၢ်သံဖဲန့ၣ်န့ၣ် ဆၢကတီၢ်ဒုးနၤဒုးနီၢ်ဆံးဒံးတဲဝဲ, နနီၢ်ဆံးဒီးအခိၣ်ဃိန့ၣ်ဒီး နတကျၢၤစုစ့ၣ် နတကျၢၤစုထွဲဒံးဘၣ်နီၤ အခိၣ်ဃိန့ၣ်ဒုး တုၤလၢနမိၢ်နပၢ်သံန့ၣ်မးတဲဝဲ နမိၢ်နပၢ်သံန့ၣ်နီၤ, အိၣ်တ့ၢ်က့ၤလၢသးနီၤ သးဘၣ်ကွၢ်လုၢ်ဒိၣ်ထီၣ်က့ၤနၤန့ၣ်တဲဝဲနီၤ, တုၤလၢအဖံတဲပၠးဖဲန့ၣ်န့ၣ်ဝံၤတဘျီညါန့ၣ်ဒုး, ဖိၣ်ဃဲထိၣ်ဘှၢၣ်န့ၣ်ဒုးနီၤ, ဖိၣ်ဃဲထိၣ်ဘှၢၣ်န့ၣ်ဒီး အဝဲတသံကွၢ်ထီၣ်လၢဘၣ်ဃးလၢတနၤလၢအဖံလၢၤဘၣ်နီၤ, ဝဲတဲတကံၢ်တဲတကိးဒၣ်ဒီးအဖံဖဲန့ၣ်န့ၣ်တဖျဲဖိန့ၣ်နီၤ, ဖိၣ်ဃဲထိၣ်ဘှၢၣ်န့ၣ်ဒုးဝဲမံ ဝဲမံမံဒီးလၢ မုၢ်ဆ့ၣ်ထီၣ်ဂီၤဂီၤန့ၣ်ဒီး, မုၢ်ဆ့ၣ်ထီၣ်ဂီၤဂီၤန့ၣ် ဒီးဝဲတဲဒၣ်ဖံဧၢ, နအိၣ်လၢ ဒီးလၢလီၢ်တဲဝဲဖီပာ်လၢဘၣ်ဃးလၢတနၤလၢမ့ၤဖိလၢထံဖိ, ဒီးယဲဒၣ်န့ၣ်နီၤ ယကလဲၤညီလၢဘၣ်ဃးဒီးနီၤ လၢပှၢ်ခိၣ်လၢပှၢ်ပူၤ, ဒီးဖဲမဟါန့ၣ်နီၤ ယဒိးလီၤပၠးလၢဘၣ်ဃးလၢပျံၤတခါနီၤ တဲဝဲ ယကလဲၤကွၢ်ကၠူၣ်ပၠးတထံၣ်, ဒီးအဖံတဲအီၤဒီးနမ့ၢ်လဲၤဒီးလဲၤယၤတၢ်လံ တထံၣ်ညါန့ၣ်ဒုးနီၤ ဒ်သိးလၢဖိၣ်ဃဲထိၣ်ဘှၢၣ်န့ၣ်ဒီး, ဖိၣ်ဃဲထိၣ်ဘှၢၣ်န့ၣ်ဒုး ဝဲဟူးထီၣ်ဒုးဝဲလဲၤနၤ, အဝဲလဲၤလဲၤန့ၣ်ဒီး အဝဲလဲၤတုၤလၢနတဲနီၤ လၢထံခံဝဲလဲၤဒိးလီၤပျံၤတလိၣ်န့ၣ်, တုၤလၢဝဲလဲၤတုၤလၢထံခံတလိၣ်န့ၣ်ဒီးနီၤ ပှၤနီၤ, ဝဲလဲၤကွၢ်လၢအပျံၤလံ, ဝဲလဲၤကွၢ်လၢအပျံၤနီၤ ပှၤဝဲန့ၣ် တၢ်ဘၣ်ယၤလၢနတဲနီၤ ပှၤတၢ်ဃီဖးဒိၣ်နီၤ ဖးတံၢ်တဒုနၤ, အ့ဟ့နီၤ ပှၤမ့မ့ၢ်လၢနတဲနၤ ဖိၣ်ဃဲထိၣ်ဘှၢၣ်န့ၣ် ဒီးသူၣ်ခုသးခုနီၤ ဒီးပျံၤတၢတၢတဘျီဒီး, န့ၢ်အီၤလၢတၢ်ဖိတၢ်လံၤနီၤ လၢဖးဒိၣ်တမံၤဒွးကဲလီၤမုၢ်နီၤ, တဘျီညါန့ၣ်နီၤ ဝဲကရီလဲၤဃီၤဝဲဒၣ်န့ၣ်, ဝဲလဲၤဃီၤတုၤလၢတၢ်ဃီတဒုန့ၣ် အိၣ်တထံၣ်ညါန့ၣ် ဒီးဝဲကဃဲၣ်လီၤဝဲဒၣ်နီၤ, လၢကဃဲၣ်လီၤဝဲဒၣ်န့ၣ် ဒီးတၢ်ဃီတဒုန့ၣ် တၢ်တဲထီၣ်နီၤ, တၢ်တဲထီၣ်အအံၤ တဲဒၣ်တၢ်လံၤဖိၣ်ဃဲဧၢ, တမံၤတမံၤဂ့ၤဒီးနီၤ ခါကန့ၣ်နီၤ, ဒ်သိးလၢသးန့ၣ်နီၤ သးဃ့ဝံသးစူၤနၤတဲဝဲနီၤ, အီၣ်သးတဂ့ၤနီၤ ပှၤတဘျီညါန့ၣ် အ့ဟ့ ဒ်သိးလၢနတဲဖိၣ်ဃဲထိၣ်ဘှၢၣ်န့ၣ်နီၤ, ဝဲကၠီၣ်ထံညါသးအ့ဟ့ဒီး, တၢ်ဖိတၢ်လံၤသ့ၣ်တဖၣ်ဒီးတၢ်တဲဒၣ်သ့ဒီးဟီမုၢ်နီၤ, ပှၤတဘျီညါန့ၣ် တုၤလၢဝဲတဲထီၣ်ဝဲဒၣ်ဖိၣ်ဃဲထိၣ်ဘှၢၣ်ဖဲန့ၣ်န့ၣ်တထံၣ်ညါန့ၣ်နီၤ, ဖိၣ်ဃဲထိၣ်ဘှၢၣ်န့ၣ် ဒီးတၢ်တဲအီၤအလၤ, ဘၣ်အီၣ်နၤဝဲဒီး ဒီးနဟဲဘၣ်လၢယပျံၤဒီးနီၤ, ယအီၣ်မ့ၤယအီၣ်ထံဒီးတၢ်တအိၣ်ဒီးနီတမံၤဘၣ်တဲဝဲနီၤ, တဘျီညါန့ၣ် ဒီးတၢ်ဃီတဒုန့ၣ် တၢ်တဲထီၣ်နီၤ ဝံသးစူၤနီၤ, လၢဂီၤမးတဲဝဲ နဟဲကွၢ်ဘၣ်လၢခဲမုၢ်ဆ့ၣ်ဒီးဘၣ်ဒုးဒိၣ်နီၢ်မ့ၢ်ဒ်နီၤ, ပှၤတဘျီညါန့ၣ်နီၤ ပှၤဖိၣ်ဃဲထိၣ်ဘှၢၣ်န့ၣ်နီၤ မ့ၢ်ပှၤတဂၤလၢသူၣ်ဂ့ၤသးဝါအံၤလီၤနီၤ, မ့ၢ်ပှၤတဂၤလၢသူၣ်ဂ့ၤသးဝါခိၣ်ဃိန့ၣ်ဒီး ဝဲပျၢ်လီၤကွံာ်ဒၣ်လၢဘၣ်ဃးလၢတၢ်ဃီတဒုန့ၣ်, ဝဲပျၢ်လီၤကွံာ်ဒၣ်လၢတၢ်ဃီတဒုနီၤ တၢ်ဃီတဒုန့ၣ် ဝဲက့ၤစံၣ်ဒၣ်ဖဲန့ၣ်နီၤ, မ့မ့ၢ်လၢနတဲဖိၣ်ဃဲထိၣ်ဘှၢၣ်န့ၣ် ကစၢ်ဒုးဟးက့ၤပံအီၣ်က့ၤဝဲလၢဘၣ်ဃးလၢတၢ်ဒိးလၢတၢ်လၢ်န့ၣ်နီၤ, ဟးက့ၤပံအီၣ်ဝဲဒၣ်ဝံၤတဘျီညါန့ၣ်ဒုး ဖိၣ်ဃဲထိၣ်ဘှၢၣ်န့ၣ်နီၤ, ဝဲဟးက့ၤဝဲဒၣ်န့ၣ်, ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢနတဲနီၤလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးဝဲန့ၣ် ဒီးဖံသံကွၢ်ဒီးဖဲလဲၣ်ဒီးတၢ်လံ, နလဲၤကွၢ်လၢနပျံၤဒုးမၤသးဒ်လဲၣ်တဲဝဲ, ပှၤတဲဒၣ်ဖံဧၢ သးလဲၤကွၢ်လၢသးပျံၤန့ၣ် တဘၣ်ဘၣ်ဒီးတဘၣ်ခိၣ်ဃိန့ၣ်ဒီး, သးဟးက့ၤဒဲးအီၤလၢဘၣ်ဃးလၢတၢ်ဒိးတၢ်လၢ်အံၤတဲဝဲနီၤ, အဖံတဲမ့ၢ်တဘၣ်ဘၣ်န့ၣ် တဘၣ်တၢ်နီတမံၤဘၣ်တၢ်လံ, တဘျီညါန့ၣ်ကဲတၢ်လံဖိ တမံၤတမံၤဂ့ၤနီၤ အီၣ်မ့ၤအီထံတခီနီၤ, တထံၣ်ညါန့ၣ်နီၤ ဒ်သိးလၢဖိၣ်ဃဲထိၣ်ဘှၢၣ်န့ၣ်ဒီး, ဖိၣ်ဃဲထိၣ်ဘှၢၣ်န့ၣ်နီၤ ဝဲအီၣ်ဒၣ်လၢနတဲလၢမ့ၤဖိဒီးထံဖိဒီးဖံဖဲန့ၣ်နီၤ, အ အီၣ်မ့ၤအီထံဝံၤဖဲန့ၣ်န့ၣ်တဘျီညါန့ၣ်ဒုး ဖိၣ်ဃဲထိၣ်ဘၢၣ်န့ၣ်နီၤ အဝဲတဲဒၣ်ဖံန့ၣ်, ဖံဧၢ တဲဒၣ်တမ့ၢ်ဘၣ်နီၤ ပှၢ်ယအိၣ်ယၤဒုးနၤ, ယအဲၣ်ဒိးမၤညီလၢခုးဖိလၢသံၣ်ဖိနီတက့ၢ်ယဲနၤတဲဝဲနီၤ. ဒီးတၢ်လံၤတဲဝဲ နအဲၣ်ဒိးမၤဒီးနမၤဘၣ်လဲၣ်နၤတဲဝဲ ခုးဖိသံၣ်ဖိတၢ်လီၢ်တၢ်ကျဲဒုးအိၣ်ရၤဒီးတဲဝဲနီၤ. အၢဒိၣ်ဖံ ခိးကွၢ်လၢနီၤ ခဲမဟိနံၣ်ပှၤမ့ၢ်ဖဲးမးဒုးနီၤ သးကမၤညီလၢဘၣ်ဃးလၢတနၤ လၢခုးဖိလၢသံၣ်ဖိတက့ၢ်ယဲနီၤ. တဘျီညါန့ၣ် အဝဲတဲဒၣ်ဖံဖဲန့ၣ်နီၤ ပှၤဒ်သိးလၢနတဲနၤ ပမ့ၢ်တဲလၢအချ့တကပၤန့ၣ်ဒုးနီၤ, ပမ့ၢ်တဲလၢအချ့န့ၣ်ဒီးလၢမုၢ်ဆ့ၣ်ထီၣ်ဒီတဂီၤန့ၣ်နၤ, မုၢ်ဆ့ၣ်ထီၣ်ဒီတဂီၤန့ၣ်နီၤ ဖိၣ်ဃဲထိၣ်ဘၢၣ်န့ၣ်နၤ, ဝဲတဲဒီးဝဲဒၣ်လၢအဖံဒီးလံ. ဝဲတဲဒီးဝဲဒၣ်လၢအဖံန့ၣ် ဒီးတဲဒၣ်ဖံတမ့ၢ်ဘၣ် သးကလဲၤကွၢ်ဒီးလၢသးဒီးလီၤပျံၤတခါန့ၣ် နီတဘျးဖိဒီးနၤတဲဝဲ. ဒီးဖံတဲအီၤဒီးတၢ်လံၤဒီးနမ့ၢ်လဲၤတလဲၤယၤနီၤ. တဘျီညါန့ၣ်နီၤ ဒ်သိးလၢဖိၣ်ဃဲထိၣ်ဘၢၣ်န့ၣ် ဝဲဝံထီၣ်ဝဲဒၣ်ဒီးထၢၣ်ဖိဒီးမီၤဖိန့ၣ်နီၤ. ဝဲဝံထီၣ်ဒီးထၢၣ်ဖိဒီးမီၤဖိဒီးဝဲထွဲလၢ်, ဝဲထွဲထွဲထွဲဝဲဒၣ်ဖဲန့ၣ်နၤ ကိးညီလၢနတဲတဖျါဖိနၤ, အိၣ်ဒၣ်လၢတဖျါဖိန့ၣ် ဒီးဝဲလဲၤတုၤလၢနတဲနၤလၢအပျံၤန့ၣ်, ဝဲလဲၤတုၤလၢအပျံၤန့ၣ် ဝဲကွၢ်ကၠူကွၢ်လ့ ကွၢ်ကၠူကွၢ်လ့နၤ ပှၢ်နၤ, ဝဲကွၢ်ဒီးအ့ၣ်ဟ့ၣ်နၤ တၢ်ဘၣ်နၤနီၤ. အ့ၣ်ဟ့ၣ်နၤ တမံၤဂ့ၤတမံၤ လဲၤကွၢ်ကၠူဘၣ်လၢနတဲလၢဘိးဘိးတထံၣ်ယဲနၤနီၤ. တဘျီညါန့ၣ်ဒုး ဖိၣ်ဃဲထိၣ်ဘၢၣ်န့ၣ်နီၤ ဝဲလဲၤဃီၤဒၣ်န့ၣ်, ဝဲလဲၤလဲၤလဲၤနီၤ ပှၤတၢ်ဘၣ်ညီလၢနတဲနၤ, တၢ်ဟိမိၢ်နီၢ်ဖိတဒုနီၤ တၢ်တသံဘၣ်နၤ. အ့ၣ်ဟ့ၣ်ဒီးမ့ၢ်ဝဲလဲၣ်နီၤ တၢ်ဃိမဟါတဒုဒီးတဲယၤဒီး, တဲဝဲဒၣ်မ့ၢ်ဘၣ်ဒီးနီၤ ကဒိၣ်မ့ၢ်ဒီးဘၣ်ဒီးလီၤဆံး, လီၤဆံးတၢ်ညီတစဲးဖိမုၢ်ဒၣ်နီၤ. တထံၣ်ညါန့ၣ်န့ၣ် ပှၤ ဒ်သိးလၢဖိၣ်ဃဲထိၣ်ဘၢၣ်ဒုး အိၣ်ထီၣ်လၢသးပူၤန့ၣ် ဒီးလီၤဆံးဒၣ်ဝဲနီၤ. တဘျီညါန့ၣ် ဒီးဝဲကဃဲလီၤလၢဘၣ်ဃးလၢတၢ်ဟိတဒုန့ၣ်နၤ. ဝဲကဃဲလီၤလၢတၢ်ဟိတဒုန့ၣ်နၤ တၢ်ဟိတဒုန့ၣ် ဒီးကဲလၢတၢ်သူတၢ်ပှဲၤနၤနီၤ. တၢ်တဲထီၣ်အအံၤနီၤ တမ့ၢ်ဘၣ်နီၤ ကဲဒၣ်ခွါဖိၣ်ဃဲဧၢ, တမံၤဂ့ၤတမံၤဂ့ၤနီၤ အီၣ်သးရ့နီၤ, အီၣ်သးရ့ဒီးပျၢ်ကွံာ်သး ဒီးလၢခဲမုၢ်ဆ့ၣ်ဒီးနီၤ ပှၤတဲဝဲ, နဟဲကွၢ်န့ၣ်နီၤ ကဒိၣ်နီၢ်မ့ၢ်ဒ်တဲဝဲနီၤ. ပှၤတဘျီညါန့ၣ် တုၤလၢတၢ်တဲထီၣ်တၢ်ဖဲန့ၣ် တထံၣ်ညါန့ၣ်ဒုး ဖိၣ်ဃဲထိၣ်ဘၢၣ်န့ၣ်နီၤ, ဝဲမၤတသ့ ဝဲမၤတဘၣ်ဘၣ်နီၤ, တၢ်မၤတခိၣ်ဒီးဘၣ်မၤဒီးကၢ်လဲၣ်နၤ, လၢဒီးလၢလီၢ်န့ၣ်ဒီး ယဖံဒီးအိၣ်မ့ၤအီထံဒီး တၢ်တအိၣ်နီတမံၤဒီးနီၤ, ဒီးဆူညါလၢယဟဲဃုအီၣ်ဂုၤအီၤတၢ်အီၣ်တၢ်အီဒီးနီၤ ပှၤအံၤနီၤ တၢ်ဒုး မၤတသ့မၤတဘၣ်ဘၣ်နီၤ, ဝဲတဲဒီးဝဲဒၣ်လၢဘၣ်ဃးလၢနီၤ, ဒ်သိးလၢနတဲတၢ်ဟိမိၢ်နီတဒုန့ၣ် အဒိတဲဝဲ, သးမ့ၢ်ဘၣ်ပျၢ်ကွံာ်နၤဒီး သးကပျၢ်ကွံာ်နၤနီၤ. တဘျီညါန့ၣ် ဒ်သိးလၢဖိၣ်ဃဲထိၣ်ဘၢၣ်န့ၣ်နီၤ, ဖိၣ်ဃဲထိၣ်ဘၢၣ်န့ၣ် ဒီးဝဲပျၢ်လီၤကွံာ်ဒၣ်လၢဘၣ်ဃးလၢနတဲနၤ, တၢ်ဟိမိၢ်နီတဒုန့ၣ်, ဝဲပျၢ်လီၤကွံာ်ဝဲဒၣ်ဝံၤဖဲန့ၣ်န့ၣ် တထံၣ်ညါန့ၣ်နၤ, ပှၤနီၤ ဖိၣ်ဃဲထိၣ်ဘၢၣ်န့ၣ်ဒီးတန့ၢ်အီၤလၢဘၣ်ဃးလၢနီၤ တၢ်အီၣ်တၢ်အီဒုးနီတမံၤလၢၤဘၣ်နၤ. တဘျီညါန့ၣ်ဒုး ဝဲဟးက့ၤဝဲဒၣ်န့ၣ်, ဝဲဟးက့ၤဟးက့ၤဒီးနီၤ ဝဲဟးက့ၤတုၤလၢအဖံအိၣ်န့ၣ်နၤ. တုၤလၢဝဲဟးက့ၤတုၤလၢအဖံအိၣ်တထံၣ်ညါန့ၣ်ဒီးနီၤ ပှၤနီၤ ဖံတဲအီၤဒီးဖဲလဲၣ်နတၢ်လံ, နတၢ်ဒုးနီၤ နလဲၤကွၢ်ဒီးလၢဘၣ်ဃးလၢနပျံၤဒုးမၤသးဒ်လဲၣ်, တဲဝဲ သးလဲၤကွၢ်သးပျံၤတလိၣ်ဒီးတဘၣ်ဘၣ်ဒီးဖံတဲဝဲ. ပှၤဒီးမၤတသ့မၤတဘၣ်ဖံ, တၢ်လၢပဒိးတၢ်ဒီး တၢ်မ့ၢ်တဒိးအီၣ်ပှၤဘၣ်န့ၣ် ဒီးပတအီၣ်ဘၣ်ဘၣ်နီၤ. လၢန့ၣ်ခီန့ၣ် အတၢ်ဘၣ်နီၤ ပှၤနီၤ ဝဲဟးက့ၤတဲလံဒၣ်ဖံန့ၣ်နီၤ. တထံၣ်ညါန့ၣ် ဒီးဖံတဲအီၤ တဘၣ်တၢ်နီတမံၤအတၢ်လံဧၢနီၤ. ပှၤအိၣ်ဒီးဝဲဒၣ်ဖဲန့ၣ်န့ၣ်ဒုး ဖိၣ်ဃဲထိၣ်ဘၢၣ်န့ၣ်နီၤ ခံသီဖိသၢသီဖိနၤနီၤ. အိၣ်ဒီးခံသီဖိသၢသီဖိန့ၣ်နီၤ တၢ်ဒုးယပျံၤတလိၣ်ဒီး ယတလဲၤကွၢ်ဘၣ်ဒီး န့ၢ်ညီတဘျုးန့ၣ် တဘျုးသီလံနီၤ, ကန့ၢ်ညီလၢခံသီဖိသၢသီဖိလံ. အလၢ်တၢ်ဒုးနီၤ တမံၤဂ့ၤတမံၤဂ့ၤ ကလဲၤကွၢ်ကၠူပၠးနီတဘျီဒီးအဲၣ်နၤနီၤ. တထံၣ်ညါန့ၣ်ဒုး ဒ်သိးလၢဖိၣ်ဃဲထိၣ်ဘၢၣ်န့ၣ်နီၤ ဝဲတဲပၠးလၢအဖံလၢၤဘၣ်, ဝဲဟးထီၣ်ဒီးဝဲထွဲလၢနတဲလၢကစၢ်ကျိာ်န့ၣ်နၤ. ဝဲထွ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 ဲဝဲဒၣ်ဖဲန့ၣ်တကၠိဖိနီၤ, အဝဲလဲၤတၢ်န့ၣ်ဒုး ဘူးဒီးဘူးလီၤလၢနတဲနၤ ဝဲဒိးလီၤပျံၤအလီၢ်လံ. တုၤလၢဝဲဒိးလီၤပျံၤအလီၢ်ဖဲန့ၣ်န့ၣ် တဘျီညါန့ၣ်နီၤ ဝဲလဲၤကွၢ်ဘူးထီၣ်ဘူးထီၣ်ဘူးထီၣ်နီၤ ပှၤအံၤနီၤ တၢ်ဘၣ်ဒီးဝဲဒၣ်လၢ နတဲနၤ ဒ်သိးလၢတၢ်ဟိနီၤ, တၢ်ဟိဒုးတမ့ၢ်ဘၣ်နီၤ, တၢ်ဘၣ်တဂၤဒ်သိးလၢနတဲနီၤ တၢ်ဖိညီန့ၣ်ဒီး တၢ်ဖိညီနီၤ, တၢ်ဖိညီတဒုန့ၣ်နီၤ ပှၤနီၤ မ့မ့ၢ်တၢ်တထံၣ်ညါဒီး ပှၤအံၤ သးကဘၣ်အီၣ်လီၤနၤနီၤ. ဝဲလဲၤဘူးထီၣ်ဘူးထီၣ်တထံၣ်ညါန့ၣ်ဒီး ဒ်သိးလၢဘၣ်ဃးလၢနတဲနၤ ဖိၣ်ဃဲထိၣ်ဘၢၣ်န့ၣ်ဒီးနီၤ, ဖိၣ်ဃဲထိၣ်ဘၢၣ်န့ၣ်နၤ ကဃဲလီၤဝဲဒၣ်န့ၣ်နီၤ ပှၤတၢ်မၤတခိၣ်ဒိၣ်ကျိၤလၢၤဘၣ်, ဒ်ယံာ်ဒီးဒ်လီၤဆံးနီၤ, ဒ်ယံာ်ဒီးဒ်လီၤဆံး. တဘျီညါန့ၣ် တၢ်တဲဒီး တမ့ၢ်ဘၣ် ခွါဖိၣ်ဃဲဧၢနီၤ, ဝံသးစူၤနီၤ အီၣ်သးရ့ဒီးမၤသံသးရ့ဒီး မ့ၢ်တမံၤမ့ၢ်တမံၤန့ၣ်နီၤ, ပျၢ်ကွံာ်သးနီၤ ပျၢ်ကွံာ်သးနီၤ. ပှၤနီၤ တၢ်ဒုး ဖိၣ်ဃဲထိၣ်ဘၢၣ်န့ၣ်ဒုး ကလဲၣ်ခီလဲၣ်နၤဒီး တၢ်ဖိတၢ်လံၤဒီး ခီမ့ၢ်လၢဒိးလီၤဒီး ဘၣ်ညီမးမးဒီး ဘၣ်ညီမးမးဒီး ဟဲကွၢ်ဒီးမၢလီၤနီၤ ပျၢ်ဝံၤအီၤဒုးကိးဒုဒဲးနၤ တၢ်ဒုးမၤဘၣ်သ့မၤဘၣ်ဘၣ်လဲၣ်နၤ. တၢ်ဃ့ဝံသးစူၤတၢ်လၢနတဲနၤ ဖိၣ်ဃဲထိၣ်ဘၢၣ်ဖဲန့ၣ်, တုၤလၢဃ့ဝံသးစူၤဒၣ်ဖိၣ်ဃဲထိၣ်ဘၢၣ်န့ၣ်နၤ ဖိၣ်ဃဲထိၣ်ဘၢၣ်န့ၣ်ဒုး မၤတသ့မၤတဘၣ်ဘၣ်. ဖိၣ်ဃဲထိၣ်ဘၢၣ်န့ၣ်ဒုး အိၣ်ထီၣ်လၢသးပူၤဒုး တၢ်ဒုးပှၤနၤ တၢ်ဒုးဘၣ်မၤကလဲၣ်နၤ, မ့ၢ်ဘၣ်က့ၤကၠီၤဒ်ယဖံမ့ၢ်နီၤ ယဘၣ်ပျၢ်ကွံာ်အီၤလဲၣ်နီၤ. ဝဲဆိကမိၣ်တယာ်ထံတၢ်ဖဲန့ၣ်န့ၣ် ကအိၣ်ညီလၢနတဲတဖျၢၣ်ဖိယဲ, အိၣ်ညီလၢတဖျၢၣ်ဖိန့ၣ်နီၤ ပှၤတၢ်ဒုး မ့ၢ်ဘၣ်ပျၢ်ဒီးပျၢ်ယါနီၤ. ဝဲပျၢ်လီၤကွံာ်ဒၣ်လၢ ဘၣ်ဃးလၢနတဲနၤ, ဒ်သိးလၢနတဲဒ်သိး တၢ်ဖိညီတဒုန့ၣ် ဝဲပျၢ်ကွံာ်ဒၣ်ဖဲန့ၣ်န့ၣ် တထံၣ်ညါန့ၣ်ဒုး တၢ်ဖိညီတဒုန့ၣ် ပတလ့ဝဲထံနတဲလီၤမၢ်ပ့ၤနၤနီၤ. ဖိၣ်ဃဲထိၣ်ဘၢၣ်ဒုးမၤသ့မၤဘၣ်နီၤ ဟးက့ၤလီၤဃီလၢနတဲနီၤ ထံဖိကျိန့ၣ် ဟးက့ၤဖီအီၣ်ဒီး ညၣ်ဖိဆွဲၣ်ဖိတဒီဖိနီၤ ညၣ်လံၣ်ညၣ်ဖျိန့ၣ် ဒီးဟးက့ၤဖီအီၣ်ဝဲဒၣ်ဖဲန့ၣ်န့ၣ်ဒုး အတၢ်ကန့ၣ်ညီလၢတအီၣ်ဖိယဲနၤ. န့ၣ်ညီလၢတအီၣ်ဖိတဘျီညါဒီး ပှၤဝဲဒုးနီၤ ယမ့ၢ်က့ၤဝံၤအီၣ်ဒီးယဖံဒုးအီၣ်ဘျဲယၤနီၤ. တထံၣ်ညါန့ၣ်ဒုး ဖိၣ်ဃဲထိၣ်ဘၢၣ်န့ၣ်နၤ ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဝဲဒၣ်ဖဲန့ၣ်န့ၣ်ဒုး အိၣ်ညီလၢတဖျၢၣ်ဖိယဲနီၤ အိၣ်ညီလၢတဖျၢၣ်ဖိန့ၣ် ဝဲဟးက့ၤဒုးတုၤနၤ. တုၤလၢဝဲဟးက့ၤတုၤအီၤဒီးအဖံကဒီးတၢ်လံ, ဒီးတၢ်တနံၤညါဒုးနီၤ နဟူးထီၣ်ဒုးလဲၤဖဲလဲၣ်. ဒီးဖံဧၢ တဲဒၣ်တမ့ၢ်ဘၣ် အိၣ်ဒၣ်လၢနီၤ သးလဲၤဟးလၢဘၣ်ဃးလၢပှၢ်ခိၣ်လၢပှၢ်ပူၤဒီး သးလဲၤဖီၣ်ဒီးညၣ်လံၣ်ညၣ်ဖျိတဘိဖိခံဘိဖိမၢတဲဝဲနီၤ. အီ ကန့ၣ်ဟီဧါနီၤ တဘျီယဲလံနီၤ ဝဲက့ၤလူလီၤဝဲဒၣ်န့ၣ် အဖံတဲအီၤဒီးတမံၤဂ့ၤတမံၤဂ့ၤ ဖံဒုးကဖီမ့ၤကဖီအီထံနၤနီၤ. အဖံဖီအီၣ်မ့ၤဖီအီထံဒီးတ့အီၣ်တ့အီၣ်ဂၤလၢ ညၣ်လံၣ်ညၣ်ဖျိဆွဲၣ်ဖိတဒီဖိသ့ၣ်တဖၣ်န့ၣ်နၤနီၤ. အဖံတ့အီၣ်တ့အီၣ်ဂၤဖဲန့ၣ်န့ၣ်ဝံၤတဘျီညါန့ၣ်ဒုး အီၣ်တကိးဒၣ်လၢနတဲနၤဒီဖံလံၤခံဂၤန့ၣ် အီၣ်တကိးအီၣ်တကိးဝဲဒၣ်ဖဲန့ၣ်န့ၣ်တဖျၢၣ်ဖိန့ၣ်နီၤ ပှၤတဲဒၣ်ဖံဧၢ တၢ်ဒုးနီၤ ဘူးထီၣ်ဘူးလီၤလၢနီၤ ပှၤဖဲးခုးပှၤဖဲးသံလံဧါ. ဒီးဖံတဲအီၤ ပှၤဖဲးမၢတနီၤဒံးမၢတၢ်လံ. ဒီးမ့မ့ၢ်ကဒုးနတၢ်ဒုးတမံၤဂ့ၤတမံၤဂ့ၤနီၤ ဖံဧၢ ယတဲဒၣ်လၢယကမၤအီၣ်ဂ့ၤနၤခုးသံဒုးနီၤ ခဲမုၢ်ဆ့ၣ်နီၤ ဘၣ်ဃးလၢသးပျံၤသးစီၣ်သ့ၣ်တဖၣ်န့ၣ်နီၤ သးတလဲၤကွၢ်ဘၣ်တဲဝဲ. သးတလဲၤကွၢ်ဘၣ် ဒီးသးကလဲၤဃုဒ်သိးလၢတၢ်လီၢ်တၢ်ကျဲနီတဘ့ၣ်ဖိ. ဒီးဖံတဲအီၤဒီးနမ့ၢ်လဲၤဒီးလဲၤယါနီၤ. တဘျီညါန့ၣ်နၤ ဒ်သိးလၢနတဲမုၢ်ဆ့ၣ်ထီၣ်ဒီးတဝီန့ၣ်ဒီး မုၢ်ဆ့ၣ်ထီၣ်ဒီးတဝီန့ၣ်နၤ ဒ်သိးလၢနတဲနၤ ဖိၣ်ဃဲထိၣ်ဘၢၣ်န့ၣ်နၤ ဖိၣ်ဃဲထိၣ်ဘၢၣ်န့ၣ် ဒီးဝဲဝံထီၣ်ဒီးထၢၣ်ဖိဒီးဃဲဖိဒီးကျါဖိ ဝဲတဲဒၣ်ဖံန့ၣ် ဖံဧၢ ဒီးတမံၤဂ့ၤတမံၤဂ့ၤ သးကလဲၤဃုညီလၢဘၣ်ဃးလၢနီၤ လၢခုးလီၢ်လၢသံလီၢ်တက့ၢ်ဖိလီၤ. အဖံတဲအီၤဒီးနမ့ၢ်လဲၤဃုဒီးလဲၤဃုယါနၤ. တဘျီညါန့ၣ်ဒုး ဖိၣ်ဃဲထိၣ်ဘၢၣ်န့ၣ်ဒုးနီၤ ဝဲဒ်လီၤ ဝဲထွဲထွဲသ့ၣ်ညါဘၣ်နီၤ တုၤလီၤလၢပှၢ်ခိၣ်လၢပှၢ်ပူၤလံနၤ. တုၤလီၤလၢပှၢ်ခိၣ်လၢပှၢ်ပူၤဖဲန့ၣ်န့ၣ်နၤ ဝဲဟးလူၤဃုကွၢ်လူၤဃုကွၢ်လၢတၢ်လီၢ်တၢ်ကျဲန့ၣ်ဒီး တၢ်လၢဖိၣ်ဃဲထိၣ်ဘၢၣ်န့ၣ်ဒီး ဟးလူၤဃုကွၢ်တၢ်လီၢ်တၢ်ကျဲလၢအပဲအံၤလီၤနီၤ. မၤသးလၢအိၣ်ဘိဒီးထံကျိ တ့ထီၣ်ဒဲနီၤ ဒ့ၣ်ထံဒ့ၣ်အနိဘိနီၤ တၢ်လီၢ်မၤသးလၢနီၤ မၤသးကဘျၣ်ကဘျၣ်န့ၣ်နီၤ ပှၢ်နီၤ. တဘျီညါန့ၣ် ဝဲဟးလူၤဃုလူၤဃုနီၤ ဝဲထံၣ်ဒၣ်လၢနတဲနီၤ သံၣ်ပူၤတဘ့ၣ်နီၤ သံၣ်ပူၤတဘ့ၣ်ဒုးတၢ်လီၢ်ဒုးမုာ်ဂ့ၤဘၣ်နီၤ. တၢ်လီၢ်ဒုးအိၣ်မးကဘျၣ်ကဘျၣ်နီၤလၢနတဲနီၤ အခံလီၤန့ၣ်ဒီး အိၣ်ဒီးဝဲဒၣ်ဒီးထံဖိကျိနီၤ ဖဲတၢ်ပၢၤခိၣ်တလိၣ်န့ၣ် မ့ၢ်တ့ထီၣ်ဒဲနီၤ ပှၢ် ဒ့ၣ်ထံဒ့ၣ်နိဒုးဘူးအံၤလီၤမုၢ်နီၤ. ဖိၣ်ဃဲထိၣ်ဘၢၣ်န့ၣ် ဟးကွၢ်နီၣ်ကွၢ်ဃါဝဲဒၣ်ဝံၤဖဲန့ၣ်န့ၣ်ဒုး တဘျီညါန့ၣ် တၢ်လီၢ်တက့ၢ်ဒီး ယကဘၣ်ဟဲဖဲးဒီးလီၤနီၤ. တုၤလၢဝဲဟးသၣ်ကွၢ်ဝဲဒၣ်ဝံၤတဘျီညါန့ၣ်ဒုးနၤ ဖိၣ်ဃဲထိၣ်ဘၢၣ်န့ၣ်နီၤ ဝဲဟးက့ၤလံ. ဝဲဟးက့ၤဟးက့ၤန့ၣ်နၤ ဝဲဟးက့ၤတုၤလၢနတဲလၢအဖံအိၣ်န့ၣ် တုၤလၢဝဲဟးက့ၤတုၤလၢ အဖံအိၣ်ဖဲန့ၣ်န့ၣ်တဘျီညါန့ၣ်နၤ ဝဲတဲပၠးလၢဘၣ်ဃးလၢအဖံန့ၣ် ဖံဧၢတဲဝဲ ဘၣ်ဃးလၢနီၤ တၢ်လီၢ်တၢ်ကျဲနီၤ သးလဲၤဃုကွၢ်ဒုးဝံၤလံနၤတဲဝဲဖံ တၢ်လီၢ်တၢ်ကျဲတလိၣ်န့ၣ်ဒုးဖးမုာ်ညါတဲဝဲနီၤ. မၤသးကဘျၣ်ကဘျၣ်ဖိနီၤ အိၣ်ဘိဒီးထံဖိကျိမ့ၢ်တ့ထီၣ်ဒဲန့ၣ်နီၤ ပှၢ် ဒ့ၣ်အီထံဒ့ၣ်အီနိဒုးဘူးလီၤ. ဒီးအဖံတဲအီၤကွၢ်လၢနမၤဘၣ်န့ၣ်လဲၣ်တၢ်လံနီၤ. ဒ်ဖံ ဆူမဲာ်ညါနီၢ်သၢသီဖိဒီးနီၤ သးကလဲၤဖဲးထီၣ်လၢဘၣ်ဃးလၢနီၤ လၢခုးလၢသံတဘ့ၣ်န့ၣ်လီၤ. ဒီးတမ့ၢ်ဘၣ်ဖံ ခဲမုၢ်ဆ့ၣ်ဒုးသးကလဲၤကွၢ်ဒီးလၢနီၤ သးဒီပျံၤတလိၣ်တထံၣ်ဒီး အ့ဟ့နၤတၢ်ဒုး ပှၤခီမ့ၢ်လၢဒိးလီၤဒီး တဘၣ်နီတဘျီဒ်နီၤ မ့ၢ်လိၣ်ယဲကလဲၣ်နၤ. အဖံတဲဟီနတလိၣ်မၤဃုမၤဂီၢ်လၢၤဘၣ် အဖံတဲဝဲဘၣ်မၤဃုဟဲနီၤ. အိၣ်ဒီးဖံတၢဒီးကွၢ်လၢနၤလီၤ တၢ်တခါန့ၣ်ဒုးနီၤ, တထံၣ်ညါန့ၣ်နၤ မုၢ်ဆ့ၣ်ထီၣ်ဒီတဂီၤန့ၣ်နီၤ, မုၢ်ဆ့ၣ်ထီၣ်ဒီတဂီၤန့ၣ်နၤ ဖိၣ်ဃဲထိၣ်ဘၢန့ၣ်ဒုး, ဖိၣ်ဃဲထိၣ်ဘၢန့ၣ်ဒုး ဝဲထွဲဒီးဝဲနၤန့ၣ် ဝဲထွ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 ဲဒီးပှၤနၤ, ဝဲလဲၤတုၤလၢ ဘၣ်ဃးလၢဒီးနၤ ဝဲဒီလီၤပျံၤတလိၣ်န့ၣ်နၤ, ဝဲဒီလီၤပျံၤတလိၣ်န့ၣ်ဒုး ဝဲလဲၤကွၢ်ဒၣ်ဖဲန့ၣ်န့ၣ်ဒုး အတၢ်ဘၣ်ညါလၢနတဲနၤ ထိၣ်ဂ့ၤတဘ့ၣ်နၤ, ပှၤထိၣ်ဂ့ၤတဘ့ၣ်ဒုး ဝဲဒုး ယၤဒီးယဖံခံဂၤဒုးအီၣ်ဘျဲမူနီၢ်လီၤနီၤ, တဘျီညါန့ၣ်နၤ ဖိၣ်ဃဲထိၣ်ဘၢန့ၣ် ဒီးဝဲလဲၤဃီၤဝဲဒၣ် ဘူးထီၣ်ဘူးထီၣ်ဘူးထီၣ် တထံၣ်ညါဒီးဝဲလဲၤတုၤလၢအခီၣ်ထံးလံ, လဲၤတုၤလၢခီၣ်ထံးဒီးဖီၣ်ထီၣ်ဝဲဒၣ်ဒီးကဃဲၣ်လီၤဝဲဒၣ်ကိာ်ဘိနၤနီၤ, ကဃဲၣ်လီၤဝဲဒၣ်ကိာ်ဘိန့ၣ်နၤ ထိၣ်ဂ့ၤတဘ့ၣ်န့ၣ် ဒီးတၢ်တဲထီၣ်နီၤ, တၢ်တဲထီၣ်ဖဲန့ၣ်န့ၣ် တဘျီညါန့ၣ်နၤ ပှၤနီၤ တၢ်ဒုးမၤတကါလဲၣ်နၤ ဖိၣ်ဃဲထိၣ်ဘၢန့ၣ်နီၤ, ကစၢ်န့ၣ်ဒုးတယာ်က့ၤတၢ်ခိၣ်တၢ်ခံဒုးတဘၣ်လၢၤနၤ တထံၣ်ညါန့ၣ်ဒုး အိ မ့မ့ၢ်ကဒီးသးတအီၣ်ဘူးသးတအီတံၢ်လၢၤဘၣ်နီၤ, ပှၤသးတဟဲကွၢ်လၢၤဘၣ်, အိၣ်ဒီးလၢနီၢ်တနွံခံနွံဖိမးဒီးသးကဟဲကွၢ်ဒါက့ၤနီၤ, တဘျီညါန့ၣ်နၤ ဖိၣ်ဃဲထိၣ်ဘၢန့ၣ်နၤ ဝဲဟးက့ၤဝဲဒၣ်န့ၣ်, ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢနတဲနၤလၢအဒၢးန့ၣ်, တုၤလၢဟးက့ၤတုၤလၢအဒၢးန့ၣ် ဒီးတဲဒၣ်အဖံန့ၣ် ဖံဧၢ, တမံၤတမံၤကဒုးနီၤ ခဲမုၢ်ဆ့ၣ်န့ၣ်ဒုးနီၤ သးကဘၣ်လဲၤဖဲးအီၤလၢဘၣ်ဃးလၢနီၤ လၢသးခုးလၢသးသံလီၤနီၤ, ဒီးဖံတဲအီၤဒီး နမ့ၢ်လဲၤဖဲးဒီးလဲၤယၤနီၤ, မ့မ့ၢ်လၢဖံနီၤ ဖံလဲၤတကဲလၢၤဘၣ်နီၤ, အလၤဖံ တလိၣ်ဘၣ် ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်န့ၣ်ဒုးနီၤ, နလံၤဒုးဒိၣ်ထီၣ်သီသီဖိဒီးပှဲၤဂံၢ်ပှဲၤဘါဒီးနီၤ တၢ်ဖံးတၢ်မၤသ့ၣ်တဖၣ်န့ၣ်ဒုးနီၤ, နလံၤန့ၣ်တပျံၤမၤနီတစဲးဘၣ်နၤနီၤ, မုၢ်ဆ့ၣ်ထီၣ်ဒီတဂီၤန့ၣ်နၤ ဒ်သိးဖိၣ်ဃဲထိၣ်ဘၢန့ၣ်ဒုးနၤ, ဖိၣ်ဃဲထိၣ်ဘၢန့ၣ် ဒီးဝဲဘူးထီၣ်ဝဲဒၣ်ဒီးမ့ဖိဒီးထံဖိနီၤ ပှၤတဘိဖိအံၤနၤ, ဝဲတဲဒၣ်ဖံန့ၣ် ဖံဧၢ, ဒီးတမံၤတမံၤဂ့ၤ, ဒီးခါကန့ၣ်ဒုးနီၤ ဘၣ်ဖျိးဆိဒီးတထံၣ်နၤနီၤ, တဘျီညါန့ၣ်နၤ ဖိၣ်ဃဲထိၣ်ဘၢန့ၣ်ဒုးဝဲဖျိးလီၤနၤ, ဝဲဖျိးဖျိးဖျိးဝဲဒၣ်ဖဲန့ၣ်တဖျါဖိန့ၣ်နၤ, အဝဲဖျိးတုၤလၢတဲနၤ ဘၣ်ဃးလၢအခုးလၢအသံၣ်န့ၣ်, တုၤလၢဝဲလဲၤတုၤလၢအခုးလၢအသံၣ်ဖဲန့ၣ်န့ၣ်တဘျီညါန့ၣ်ဒုးနီၤ, တုၤလၢဝဲလဲၤတုၤဝဲဒၣ်လၢအခုးလၢအသံၣ်န့ၣ်ဒုး ဖိၣ်ဃဲထိၣ်ဘၢန့ၣ်နၤ, အိၣ်ဘှံးအိၣ်သါဝဲဒၣ်ဖဲန့ၣ်န့ၣ်ဒုး ကိးညီလၢနတဲနီၤတဖျါဖိယနၤ, အိၣ်ဘှံးအိၣ်သါဝဲဒၣ်ဖဲန့ၣ်န့ၣ်တဖျါဖိန့ၣ်နီၤ ဝဲစးထီၣ်ဖဲးလၢ ဘၣ်ဃးနတဲလၢခုးလၢသံၣ်လံ, ဝဲစးထီၣ်ဖဲးလၢခုးလၢသံၣ်နီၤ ပှၤနီၤ ဝဲဖဲးဖဲးဖဲးဒီး တုၤလီၤလၢမုၢ်ထူဒီးအီၣ်မ့ၤအီထံနီၤ ဝဲလီၤအီၣ်မ့ၤအီထံလၢနတဲနီၤထံဖိကျိကပၤန့ၣ်နီၤ ပှၤခုၣ်ယုၢ်နၤနီၤ, အီၣ်မ့ၤအီထံဝံၤတဘျီညါနီၤ အိၣ်ဘှံးအိၣ်သါဝဲဒၣ်ဖဲန့ၣ်န့ၣ်နၤ, ကိးညီလၢနတဲတဖျါဖိယဲ အိၣ်ညီလၢတဖျါဖိန့ၣ်နီၤ ပှၤဖိၣ်ဃဲထိၣ်ဘၢန့ၣ် ဒီးစးထီၣ်ဖဲးအီၤလံ, ဝဲဖဲးဖဲးဒီးတုၤလၢနတဲနီၤ မုၢ်လီၤဘၣ်လါလီၤဘၣ်န့ၣ်နၤ, ဖိၣ်ဃဲထိၣ်ဘၢန့ၣ်နီၤ ဝဲဟးက့ၤလံ, အဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢနတဲနၤလၢဖံအိၣ်န့ၣ်ဒီး, တုၤလၢဝဲဟးက့ၤတုၤလၢဖံအိၣ်န့ၣ်ဒီး အဖံကးဒီးဖဲလဲၣ်နၤတၢ်လံ, နဖဲးခုးနဖဲးသံၣ်တဝံၤလံဧါ, အပှၤဖံဖဲးဝံၤဒံးဝဲလဲၣ် ကဘၣ်ဒီးတဘျုးသီဒံးတဲဝဲ, အဖံတီမၤဘၢဘၢနီၤတၢ်လံနီၤ, ဖိၣ်ဃဲထိၣ်ဘၢန့ၣ်နီၤ ဝဲဖဲးဒၣ်အခုးသံၣ်ဖဲန့ၣ်န့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤ, ပမ့ၢ်တဲလၢနီၤ အဖုၣ်တကပၤန့ၣ်နီၤ, ပမ့ၢ်တဲလၢအဖုၣ်တကပၤန့ၣ်နီၤ ပှၤနီၤ ဖိၣ်ဃဲထိၣ်ဘၢန့ၣ် နံၤယံၤသီအါထီၣ်လံယဲနၤနီၤ, ဖဲးခုးဖဲးသံၣ်န့ၣ်, တုၤလၢနံၤယံၤသီအါထီၣ်တဘျီညါန့ၣ်ဒုးနီၤ, ဝဲဖဲးခုးဝဲဖဲးသံၣ်တဝံၤလံနီၤ, တုၤလၢဝဲဖဲးခုးဖဲးသံၣ်ဝံၤတထံၣ်ညါန့ၣ်နီၤ ဝဲအိၣ်ဘှံးအိၣ်သါဒၣ်လၢနတဲနၤ, လၢအဒၢးဒုးတသီဖိခံသီဖိယဲနၤနီၤ, အိၣ်ဘှံးဒၣ်ဖဲန့ၣ်န့ၣ် တသီဖိခံသီဖိနီၤ ပှၤနီၤ, ဝဲဟိးထီၣ်ဒီးနီၤ ဝဲတတဲကျၢၤဖံတၢ်နီတမံၤလၢၤဘၣ်နီၤ ဝဲလဲၤကွၢ်ဒီးလၢအပျံၤတလိၣ်န့ၣ်, ဝဲလဲၤကွၢ်ဒီးလၢအပျံၤတလိၣ်ဒုးဝဲထွဲလၢ်နၤ, ဝဲထွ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 ဲဝဲဒၣ်ဖဲန့ၣ်န့ၣ်နၤ, ကအိၣ်ညီလၢနတဲတဖျါဖိယဲနၤ, အိၣ်ညီလၢတဖျါဖိန့ၣ် ဒီးဝဲလဲၤတုၤလၢနတဲနီၤလၢတၢ်ဒိးပျံၤလီၢ်န့ၣ် တုၤလၢဝဲလဲၤတုၤလၢဝဲဒိးပျံၤလီၢ်န့ၣ်ဒီး, ဝဲကွၢ်လီၤဝဲဒၣ်လၢဘၣ်ဃးလၢနတဲနီၤ, ဝဲကွၢ်လီၤဝဲဒၣ်ဘၣ်ဃးလၢနတဲနီၤအပျံၤဒုးဘၣ်ဒီးလၢနတဲနီၤဆီမံၤတဘ့ၣ်ဒီး, ဘၣ်ဒီးလၢဆီမံၤတဘ့ၣ်န့ၣ်နီၤ ပှၤဟိးဒီးဒီးကဃဲၣ်လီၤဝဲဒၣ်နီၤ, ဆီမံၤတဘ့ၣ်န့ၣ် ဒီးတၢ်တဲထီၣ်ဟီ တမ့ၢ်ဘၣ်ခွါဖိၣ်ဃဲဧၢနီၤ, ဝံသးစူၤနီၤ အီၣ်ယၤတဂ့ၤ, ဒီးအီၣ်ယၤတဂ့ၤ ခဲကိာ်ဒုးကဘၣ်ဒုးဒိၣ်ဒံးနီၤ, ပှၤဒီးကလဲၣ်ခီလဲၣ်နၤ, ခီမ့ၢ်လၢယဟဲဒိးလီၤပျံၤတလိၣ်ဒီး တဝီဝီဒီးတဲယၤကါ ခံဝီဝီဒီးကါအံၤ သၢဝီဝီဒီးကါဒီး, အပှၤအံၤတၢ်ဒုးနီၤ မ့မ့ၢ်ကါဒုးသးတအီၣ်ဘူးသးတအီတံၢ်လၢၤဘၣ်, အံၤဒုးသးဟဲကွၢ်ဒုးတမုာ်လၢၤဘၣ်နီၤ, ပှၤတထံၣ်ညါန့ၣ်နၤ, ဒ်သိးလၢဖိၣ်ဃဲထိၣ်ဘၢန့ၣ်ဒီး, ဖ ဖိၣ်ဃဲထိၣ်ဘၢၣ်န့ၣ်နီၤ အဝဲဟးက့ၤဝဲဒၣ်လံ, ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢအဖံအိၣ်န့ၣ်နီၤ, အဖံဒုးတကးလၢတၢ်နီတမံၤယဲၢ်ဘၣ်နီၤ, ဝဲတဲဒၣ်အဖံန့ၣ် ဖံဧၢ တဲဝဲဒၣ်တမ့ၢ်ဘၣ်နီၤ, ပှၤတၢ်ဒုး ဘူးဒီးဘူးလီၤလၢညီလၢပှၤကဒွဲၣ်ခုးဒွဲၣ်သံၣ်လံယၤဒီး ဘၣ်ဃးလၢယခုးယသံၣ်တဘ့ၣ်ဒီး ယဖဲးလီၤဒုးန့ၢ်ယၤလၢတဲသၢသီဖိလွံၢ်သီဖိလံယဲၢ်, ဒီးဖံတဲအီၤဒီး တမ့ၢ်တၢ်လံၤခါကန့ၣ်ဒီး ပှၤဒွဲၣ်မ့ၢ်တနီၤလံမၢ်နီၤ, နကွၢ်လီၤဝဲလၢဘၣ်ဃးလၢနီၤ ကစၢၢ်ကလိတၢ်လူၢ်ဒီခိၣ်န့ၣ်နီၤ, တထံၣ်ညါဒ်သိးလၢ ဖိၣ်ဃဲထိၣ်ဘၢၣ်န့ၣ်နီၤ, ဖိၣ်ဃဲထိၣ်ဘၢၣ်ကွၢ်တၢ်နီၤ ပှၤနီၤ မ့ၣ်အူခုၣ်လံလူပၢ်နီၤ, ပှၤဖံဧၢ တဲဒၣ်တမံၤဂ့ၤတမံၤဒီးခဲမုၢ်ဆ့ၣ်နီၤ သးကဘၣ်လဲၤဒွဲၣ်ညါလၢမနီၤ, ဘၣ်ဃးလၢတနာ်လၢသးခုးလၢသးသံၣ်လီၤနီၤ, ပှၤတဘျီညါနၤလၢမုၢ်ဆ့ၣ်ထီၣ်ဒီတဝီန့ၣ်ဒီး မုၢ်ဆ့ၣ်ထီၣ်ဒီတဝီန့ၣ်နီၤ ဒ်သိးလၢဘၣ်ဃးလၢတနာ် ဖိၣ်ဃဲထိၣ်ဘၢၣ်န့ၣ်ဒီး ဖိၣ်ဃဲထိၣ်ဘၢၣ်န့ၣ်ဒီး အီၣ်မ့ၤအီထံဝံၤဖဲန့ၣ်န့ၣ် တထံၣ်ညါန့ၣ်နီၤ, ဝဲဘိၣ်ထီၣ်ဝဲဒၣ်လၢနတနာ်လၢအမ့ၤဘိၣ်န့ၣ်, ဝဲဘိၣ်ထီၣ်ဝဲဒၣ်လၢအမ့ၤဘိၣ်ဝံၤတဘျီညါန့ၣ်ဝဲန့ၣ်နီၤ ပှၤနီၤ, ဝဲတဲဒၣ်ဖံန့ၣ် ဖံဧၢ ဒီးတမံၤဂ့ၤတမံၤဒီးခါကန့ၣ်နီၤ, သးကဘၣ်လဲၤဒွဲၣ်က့ၤလၢဘၣ်ဃးလၢတနာ်လၢသးခုးလၢသးသံၣ်လီၤနီၤ, တဘျီညါန့ၣ်နီၤ ဒ်သိးလၢဖိၣ်ဃဲထိၣ်ဘၢၣ်န့ၣ်နီၤ ဝဲစံၣ်လီၤဒုးဝဲလဲၤလီၤနီၤ, အဝဲလဲၤလဲၤန့ၣ် ဝဲလဲၤတုၤလၢတနာ်လၢအခုးလၢအသံၣ်န့ၣ်, ဒီးတုၤလၢဝဲလဲၤတုၤလၢအခုးလၢအသံၣ်ဖဲန့ၣ်န့ၣ်တဘျီညါန့ၣ်နီၤ, အဝဲဟးဝးပျီဝဲဒၣ်လၢနတနာ်လၢအဃုခိၣ်ဃုဃၢနီၤ ပှၤနီၤ, ဝးပျီဝဲဒၣ်လၢပျီလံနီၤ, ကနၣ်နၤလၢနတဲနၤ, မုၢ်ဃ့လီၤထီၣ်လံနီၤ, မုၢ်ဃ့လီၤထီၣ်တၢ်ကိၢ်တၢ်ဆါထီၣ်တစဲးဖိန့ၣ်ဒီးနီၤ, ဘၣ်ဖဲတၢ်ကိၢ်ဆါထီၣ်တစဲးဖိန့ၣ်နီၤ ပှၤနီၤ, ဖိၣ်ဃဲထိၣ်ဘၢၣ်န့ၣ်ဒီး ဝဲစးထီၣ်ဒွဲၣ်လံနီၤ, ဝဲဒွဲၣ်ဒၣ်ဖဲန့ၣ်တထံၣ်ညါဒုးနီၤ, မ့ၢ်ဘၣ်ဃးလၢနတဲနၤ အခုးအသံၣ်တဘ့ၣ်န့ၣ်ဒုး ဖိၣ်ဃဲထိၣ်ဘၢၣ်န့ၣ်နီၤ အတၢ်ကဲၤဒုးဂ့ၤမးနီၤ, ဝဲအိၣ်ခိးအိၣ်ခိးတုၤလီၤလၢနတဲနၤ မုၢ်လီၤဘၣ်ထီၣ်ကယီကယီဖိလံ, တုၤလီၤလၢမုၢ်လီၤဘၣ်ထီၣ်ကယီကယီဖိဖဲန့ၣ်န့ၣ်တဘျီညါန့ၣ်နီၤ ပှၤနီၤ, ဖိၣ်ဃဲထိၣ်ဘၢၣ်အခုးန့ၣ်ဒီးအတၢ်ကဲၤဒုးလၢာ်လံနီၤ, တုၤလၢအတၢ်ကဲၤလၢာ်ဖဲန့ၣ်န့ၣ်တထံၣ်ညါဒုးနီၤ, ဖိၣ်ဃဲထိၣ်ဘၢၣ်န့ၣ်ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဝဲဒၣ်ဖဲန့ၣ်န့ၣ်နီၤ, ကအိၣ်ညီလၢနတဲတဖျါဖိယဲနီၤ, ဒ်သိးလၢနတဲဖိၣ်ဃဲထိၣ်ဘၢၣ်န့ၣ်နီၤ, အဝဲဟးက့ၤတုၤလၢနတဲနၤလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးဖဲန့ၣ်န့ၣ်တဘျီညါန့ၣ် ဒီးဖံကးဒီးဖၢလဲၤနၤတၢ်လံၤဖိ, ဒီးလၢနီၤ နလဲၤဒွဲၣ်နခုးနသံၣ်တဘ့ၣ်န့ၣ်ဒုးမၤသးဒ်လဲၣ်တဲဝဲ, အၢ ဖံတဲဝဲ လၢသးလဲၤဒွဲၣ်သးခုးသးသံၣ်တဘ့ၣ်န့ၣ်ဒုးတၢ်ကဲၤဒုးဂ့ၤလီၤမုၢ်နီၤ, ပှၤတဘျီညါန့ၣ် တုၤလၢဝဲတဲပၠးဖံဖဲန့ၣ်န့ၣ် ဝံၤတထံၣ်ညါန့ၣ်ကဲ အဒုးနီၤတၢ်လံၤဖိ အီလုၢ်ထံအီလုၢ်နိတခီတဲဝဲ, တဘျီညါန့ၣ်ဒီးဖိၣ်ဃဲထိၣ်ဘၢၣ်န့ၣ် ဒီးဝဲအီလုၢ်လၢဘၣ်ဃးလၢတဲနၤလၢထံဖိလၢနိဖိန့ၣ်, အီလုၢ်ထံအီလုၢ်နိဝံၤဖဲန့ၣ်န့ၣ်တထံၣ်ညါန့ၣ် ကဲတၢ်လံၤဖိ တမံၤဂ့ၤတမံၤဂ့ၤ ဒီးအီၣ်မ့ၤအီထံတခီနၤနီၤ, ပှၤတထံၣ်ညါန့ၣ်ဒုးနီၤ, ဒီးဖံလံၤခံဂၤန့ၣ် ဒီးဝဲအီၣ်တကိးလၢဘၣ်ဃးလၢတဲနၤလၢမ့ၤဖိလၢထံဖိန့ၣ်, အီၣ်မ့ၤအီထံဝံၤဖဲန့ၣ်န့ၣ်တဘျီညါန့ၣ်နီၤ ပှၤနီၤ, ဖိၣ်ဃဲထိၣ်ဘၢၣ်န့ၣ်ဒုး တၢ်ဘှံးတၢ်တီၤသးယဲနီၤ, တုၤလၢတၢ်ဘှံးတၢ်တီၤသးဖဲန့ၣ်န့ၣ်တဘျီညါန့ၣ်ဒုး ဝဲမံ ဝဲမံမံနီၤ ပှၤနီၤ, လၢနတဲနၤမုၢ်ဆ့ၣ်လါဝါလံနီၤ, တုၤလၢမုၢ်ဆ့ၣ်လါဝါထီၣ်ဖဲန့ၣ်န့ၣ်ဒုး ပှၤနီၤ ဖိၣ်ဃဲထိၣ်ဘၢၣ်န့ၣ်လီၤ, ဝဲတဲဒၣ်ဖံန့ၣ် ဖံဧၢ တဲဒၣ်တမ့ၢ်ဘၣ်နီၤ, ပှၤနီၤ တၢ်လၢယဒိးပျံၤတလိၣ်ဒုးနီၤ ယတလဲၤကွၢ်ဘၣ်ဒုးတဘျုးသီလံ, အါ ဖံတဲအီၤန့ၣ် အဘျုးအဖှိၣ်တအိၣ်လၢၤဘၣ်တၢ်လံ, အ့ ဖံ ယကဘၣ်လဲၤကွၢ်ဆူၣ်ပၠးနီတဘျီဖိဒီးနီၤ, ပှၤတဘျီညါန့ၣ်ဒုး အဖံတဲအီၤဒုးတန့ၢ်ဘၣ်, ဖံတဲအီၤဒီးနမ့ၢ်လဲၤလဲၤယၤတၢ်လံ ပှၤမ့မ့ၢ်လၢဖိၣ်ဃဲထိၣ်ဘၢၣ်န့ၣ်ဟီန့ၣ်နီၤ အဝဲဝံၤထီၣ်ဒီးထၢၣ်ဖိဒီးမီဖိဒီး ဝဲထွဲလီၤ, အဝဲလဲၤလဲၤနီၤ လဲၤဒၣ်ဖဲန့ၣ်န့ၣ်တဖျါဖိနီၤ ပှၤနီၤ, ပမ့ၢ်တဲလၢအဖုၣ်န့ၣ်ဒုးဝဲလဲၤတုၤလၢနတဲနၤတၢ်ဒိးပျံၤလီၢ်လံ, တုၤလၢဝဲလဲၤတုၤလၢတၢ်ဒိးပျံၤလီၢ်တထံၣ်ညါနီၤ, ဝဲကွၢ်လီၤဝဲဒၣ်န့ၣ် ဒီးတၢ်ဘၣ်ညါလၢနတဲနၤထိၣ်ဘၢၣ်ဖိန့ၣ်တဘ့ၣ်နီၤ, ပှၤတဘျီညါန့ၣ်ဒုး ဖိၣ်ဃဲထိၣ်ဘၢၣ်န့ၣ်ဒုး မ့မ့ၢ်တၢ်တဘျီညါန့ၣ်နီၤ ဒိၣ်ဂ့ၤဆံးဂ့ၤဝဲဒုးသးကက့ၤကၠီၤအိၣ်လီၤနီၤ, တထံၣ်ညါန့ၣ်နီၤ ဒ်သိးလၢဖိၣ်ဃဲထိၣ်ဘၢၣ်န့ၣ်နီၤ, ဝဲဃဲၣ်လီၤကွံာ်ဒၣ်လၢဘၣ်ဃးလၢထိၣ်ဘၢၣ်တဘ့ၣ်န့ၣ်ဒီး ဝဲဃဲၣ်လီၤကွံာ်ဝဲဒၣ်လၢထိၣ်ဘၢၣ်တဘ့ၣ်န့ၣ် တထံၣ်ညါန့ၣ်ဒီး ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤတုၤဒီး ဝဲဟးက့ၤတုၤလၢနတဲနၤအဖံအိၣ်န့ၣ်နီၤ, တုၤလၢဝဲဟးက့ၤတုၤလၢအဖံအိၣ်တဘျီညါန့ၣ်နီၤ, အဖံကးအီၤဒီးဖၢလဲၤနၤတၢ်လံ, နလဲၤကွၢ်လၢနပျံၤဒုးဘၣ်ယမနုၤဒ်လဲၣ်, ပှၤတဲဒၣ်ဖံဧၢနီၤ တဘၣ်လၢဘၣ်ဃးလၢတၢ်ဒိၣ်လၢတၢ်ထီဘၣ်နၤတဲဝဲ, ဘၣ်ဝဲဒၣ်လၢထိၣ်ဘၢၣ်ဖိတဘ့ၣ်လီၤနၤတဲဝဲ, ပှၤဒီးဖံကွၢ်ဒီးနတၢ်ဒုးနကမၤဒီးကၢ်လီၤဘၣ်လၢထိၣ်ဘၢၣ်တဘ့ၣ်, အလၢ်ဒီးဖံဒီးခဲမဟါဒီးပတိၢ်ကျိအီၤယါနီၤ, အၢဒီးအဖံတဲအီၤဒီးကွၢ်လၢနၤန့ၣ်နီၤ, ပှၤတဘျီညါန့ၣ် မ့မ့ၢ်လၢနတဲနၤဖိၣ်ဃဲထိၣ်ဘၢၣ်န့ၣ်ဒီး ဝဲကဲတံၢ်ကဒါလၢဘၣ်ဃးလၢထိၣ်ဘၢၣ်တဘ့ၣ်န့ၣ် ဝဲကဲတံၢ်ဃာ်ဒၣ်ဖဲန့ၣ်န့ၣ်ဝံၤတဘျီညါန့ၣ်ဒုး ပှၤတထံၣ်ညါန့ၣ်နီၤ အဝဲတဲလၢအဖံန့ၣ် ဖံဧၢ, ဒီးတမ့ၢ်ဘၣ်နီၤ တၢ်ဒုးပှၤ ယကဘၣ်လဲၤညါလၢ ဘၣ်ဃးဒီးလၢခုးလၢသံၣ်နီတဘျီဖိဧါဒီး, ဒီးတမံၤဂ့ၤတမံၤဂ့ၤနီၤ နကလဲၤပျးသးခံယၤဖံ ပှၤတဘျီညါန့ၣ်ဒီး အဖံတယာ်ဒၣ်ဖဲန့ၣ်ဒီး ယၢ်ခီနီၤ ယၢ်ခီနီၤ ပှၤ အဖံတဲအီၤဒီးမ့ၢ်လဲၤလဲၤယၢ်တၢ်လံ. တဘျီညါန့ၣ်ဒီး ဝဲပျးထီၣ်လီၤသးခံတဲဒီဖံလံၤခံဂၤန့ၣ်ဒုး ဝဲလဲၤနၤ, ဝဲလဲၤလဲၤလဲၤဝဲဒၣ်ဖဲန့ၣ်န့ၣ်နၤ, ကိးညီလၢနတဲတဖံဖိယ့ၣ်, ကိးညီလၢတဖံဖိနၤ ဝဲလဲၤတုၤလၢတဲနၤလၢခုးလၢသံၣ်န့ၣ် တုၤလၢနီၤ ဝဲလဲၤတုၤဒၣ်လၢခုးလၢသံၣ်ဖဲန့ၣ်န့ၣ်တဘျီညါန့ၣ်နၤ, ဒ်သိးလၢဖိၣ်ဃဲထိၣ်ဘှၢၣ်န့ၣ်ဒီး, ဖိၣ်ဃဲထိၣ်ဘှၢၣ်န့ၣ်နီၤ ဝဲဟးစၢ်ကွၢ်ဝဲဒၣ်အဃုာ်န့ၣ်နီၤ ပှၤနီၤ, အဃုာ်တဘ့ၣ်န့ၣ်ဒုး အတၢ်ကဲၤဒုးနီၤဂ့ၤမးနၤနီၤ ပှၤတထံၣ်ညါဒုး ပှၤဖံကွၢ်ဒီး ပှၤတၢ်လံၤဖိ နဃုာ်တဘ့ၣ်ဒုး ပဘၣ်မၤတဲဝဲ နတၢ်ဒုးဘီလၢနဘၣ်ဂိၢ်မး, နတဘၣ်ဂိၢ်ဒုးတမ့ၢ်လၢ အအါလၢအဂီၢ်လၢၤယဲၢ်ဘၣ်တဲဝဲ, အၢဒုး ဝဲဟးစၢ်ကွၢ်စၢ်ကွၢ်ဖဲန့ၣ်ဝံၤတဘျီညါန့ၣ်နီၤ ပှၤ ကဘၣ်ညီလၢနတဲနၤ မုၢ်ဘၣ်လီၤလါဘၣ်လီၤလံ, မုၢ်ဘၣ်လီၤလါဘၣ်လီၤဖဲန့ၣ်န့ၣ်တဘျီညါန့ၣ် ဒီဖံလံၤခံဂၤန့ၣ် တဲလိာ်သးကဲ အဒုးနီၤဖံဧၢ တမံၤဂ့ၤတမံၤဂ့ၤ ပက့ၤတခီ ပက့ၤတုၤအီၤန့ၣ် ဒီးပကဘၣ်ဖီလၢဘၣ်ဃးလၢနတဲနၤလၢမ့ၤဖိလၢထံဖိဒ့နၤနီၤ, လၢန့ၣ်ဟီန့ၣ်နီၤ ဘၣ်ဃးလၢနတဲနၤ ထိၣ်ဘှၢၣ်တဘ့ၣ်န့ၣ်ဒုးနီၤ ကဲဝဲဒၣ်လၢဘၣ်ဃးလၢတၢ်သူတၢ်ပှဲၤနီၤ, ကဲဝဲဒၣ်လၢတၢ်သူတၢ်ပှဲၤအခိၣ်ဃိန့ၣ် ပှၤမ့ၤဖိထံဖိတၢ်အီၣ်တၢ်အီထံဖိနိဖိဒုးနီၤ တၢ်သ့ၣ်တဖၣ်န့ၣ်ဒုးနီၤ ဘၣ်ဃးလၢနတဲနီၤ ထိၣ်ဘှၢၣ်တဘ့ၣ်န့ၣ်နီၤ မ့ၢ်ဘၣ်ဃးလၢမ့ၤဖိထံဖိတၢ်အီၣ်တၢ်အီဖဲန့ၣ်န့ၣ်နၤ ဝဲဖီန့ၢ်ဝဲဒၣ်ဒုးလၢပှဲၤလီၤနီၤ, တုၤလၢဝဲဖီဝဲဒၣ်မံလၢာ်တဘျီညါန့ၣ်နီၤ ပှၤနီၤ ဝဲက့ၤလိာ်ကဲသးလၢနတဲထိၣ်ဘှၢၣ်ဖိတဘ့ၣ်နၤ, ဝဲအိၣ်ဒၣ်ကန့ၣ်, မ့မ့ၢ်လၢနတဲနၤဖိၣ်ဃဲဒီဖံလံၤခံဂၤန့ၣ်ဟီဒုး ဝဲဟးက့ၤလံ, ဝဲဟးက့ၤဟးက့ၤဝဲဒၣ်ဖဲန့ၣ်န့ၣ်ဒုး တဖၠါဖိန့ၣ်နီၤ ဝဲဟးက့ၤတုၤလၢဒဲနၤ, တုၤလၢဝဲဟးက့ၤတုၤလၢဒဲဖဲန့ၣ်နၤ ဝဲအိၣ်ဘှံးဝဲအိၣ်သါဖဲန့ၣ်တဖၠါဖိနၤနီၤ, ပှၤနီၤအဖံန့ၣ် တဲဒၣ်တၢ်လံၤဖိ ဒီးခါကန့ၣ်အဖံန့ၣ် ဒီးကဖီဆိလၢဘၣ်ဃးလၢနတဲနၤ လၢမ့ၤဖိလၢထံဖိတထံး, ဒီးဖံဧၢဒီး နမ့ၢ်ဖီတဖီယါနီၤ, အဖံန့ၣ်ဒီးကက့ၤဖီအီၣ်မ့ၤဒီး ကုၢ်ထီၣ်ကွၢ်လၢဘၣ်ဃးလၢနီၤ မ့ၤဖိထံဖိကသူဟီၣ်ဘီၣ်သ့ၣ်တဖၣ်န့ၣ်နၤ, အ့ၣ်ဟ့နၤ မံညီလဲၤကၠီပျီနၤ, တဘျီညါန့ၣ်နီၤ အဝဲကိးလၢဘၣ်ဃးလၢနတဲနၤလံၤထိၣ်ဘှၢၣ်န့ၣ်, ဝဲကိးဒၣ်လံၤထိၣ်ဘှၢၣ်န့ၣ် ကဲတၢ်လံၤဖိ ဒီးတမံၤဂ့ၤတမံၤဂ့ၤနၤတဲဝဲနၤ, နဟးက့ၤထီၣ်ကွၢ်လၢဖံအိၣ်တဘျီဖိ ဖံဒုးကပိၢ်ဒၣ်ကတဲဒၣ်ဒီးနၤနီတစဲးဖိနၤတဲဝဲ ပှၤမ့မ့ၢ်လၢနတဲနၤဖိၣ်ဃဲထိၣ်ဘှၢၣ်န့ၣ် ဒီးဝဲဟးက့ၤထီၣ်ဝဲဒၣ်န့ၣ်, ဝဲဟးက့ၤထီၣ်ဝဲဒၣ်ဖဲန့ၣ်န့ၣ် ဒီးဖံတဲဝဲဘၣ်လီၤ. အ့ၣ်ဟ့နၤ တမ့ၢ်ဘၣ်နၤတၢ်လံၤ, တၢ်တနံၤညါတၢ်လီၤတူၢ်တၢ်လီၤဆီနၤ တၢ်လီၤကညီနၤတဲဝဲ, ဒီးမတၤဒုးလီၤကညီလဲၣ်. ပှၤအံၤ တဲဝဲဒၣ်နက့ၤကွၢ်ဝဲတထံၣ် လၢတၢ်ဖီအီၣ်မ့ၤလီၢ်န့ၣ်, လၢတၢ်ဖီအီၣ်မ့ၤလီၢ်ဒီးအိၣ်ဝဲကပၢၤနီၣ်ဒိန့ၣ် အလါတလံၤပမ့ၢ်တဲနၤန့ၣ် တမ့ၢ်လၢကပၢၤနီၣ်ဒိဘၣ် က့ၤကွၢ်တၢ်ဝံၤတဲဝဲ. ပှၤတဘျီညါန့ၣ် ဖိၣ်ဃဲထိၣ်ဘှၢၣ်န့ၣ် ဝဲက့ၤဃီၤဒၣ်န့ၣ်, ဝဲက့ၤဃီၤဝဲကွၢ်ဒီးအိၣ်ဝဲကပၢၤနီၣ်ဒိတဖျၢၣ်တဖျၢၣ်, တဘျီညါန့ၣ် ဝဲက့ၤဃီၤလၢအဖံအိၣ် ဒီးဖံနမ့ၢ်က့ၤကွၢ်အံၤမတၤလၢ အိၣ်မ့ၢ်ကပၢၤနီၣ်ဒိတဘံၣ်လီခီဒီး အိၣ်မ့ၢ်ယါန့ၣ် ဒီးသ့ၣ်မုၢ်ဃိဝါန့ၣ်တဲဝဲ. အၢ တၢ်လံၤတၢ်နၤရၤ ဘၣ်ဒီးနခိၣ်နူာ်ခိၣ်သၣ်ဒီးတအိၣ်ဘၣ်နၤတဲဝဲ, နက့ၤကုၢ်ထီၣ်ပၠးဝဲတဲဝဲ. ပှၤတဘျီညါန့ၣ် မ့မ့ၢ်လၢနတဲဖိၣ်ဃဲထိၣ်ဘှၢၣ်န့ၣ် ဝဲက့ၤကုၢ်ထီၣ်ပၠးနၤ ပှၤနီၤ, မ့ၢ်ဒီးမံကသူဟီၣ်ဘီၣ်ဒီးမံနၢမူထီၣ်ခံခူၣ်ထီၣ်ဖဲတထံၣ်ညါန့ၣ်နီၤ ပှၤနၤ, ဖိၣ်ဃဲထိၣ်ဘှၢၣ်န့ၣ် ဒီးဝဲကၠီၣ်ထံညီသးန့ၣ်, အ့ၣ်ဟ့နၤတဘျီညါန့ၣ်နၤ ဝဲဟးက့ၤဃီၤလၢအဖံအိၣ်န့ၣ်, ဒီးဖံတဲဝဲမ့ၢ်လၢမရၤလဲၣ်နီၤ, ဒီးဖံတဲအီၤပကျၢၤဧါ, ပှၤဝဲတယၤတယၤတၢ်ခိၣ်တၢ်ခံဒီးတဘၣ်ဘၣ်နၤ, အ့ၣ်ဟ့တဲဒၣ်ဖံ မ့ၢ်လၢပှၤဒူဖိပှၤတဝီဖိဒီးဟဲဖီန့ၢ်ပမ့ၤဖိထံဖိဒီးမ့ၢ်ပၠးလဲၣ်နၤတဲဝဲ, ဒီးတၢ်ပှၤဒူဖိပှၤတဝီဖိသ့ၣ်တဖၣ်ဒီးကွၢ်ပှၤတမုာ်နီတစဲးဒီးတဲဝဲ, မၤလၢကဟဲဖီန့ၢ်လၢပမ့ၤပထံဒီးဆိကမိၣ်ဒီးတမ့ၢ်ဘၣ်ဟ့နၤတဲဝဲ, အလါနဘၣ်ကွၢ်ကးရံးနီၤ ဘၣ်ဃးလၢပှၤဒူဖိပှၤတဝီဖိန့ၣ်နီၤ, ကသူအိၣ်ကသးအိၣ်နီၤလၢကဟဲဖီန့ၢ်နမ့ၤယါန့ၣ်နီၤ နဘၣ်ကးတဂ့ၤနီၤ, ပှၤတထံၣ်ညါန့ၣ်နီၤ ဒီဖံလံၤခံဂၤန့ၣ် ကွၢ်လီၤသးမဲာ်, ဒီးတဲဒၣ်နတၢ်ဒုးအီၣ်ဘူးဧါဖံ, ဒီးသ့ၣ်ညါဝဲလဲၣ်တၢ်လံၤ တၢ်ဒုးမ့ၢ်အီၣ်ကဘူးယၤ, ပှၤတဘျီညါဒုး ဒီးလီၤဘဲအီၣ်စ့ဒိၣ်ယါန့ၣ်ဒုး မၤတသ့မၤတဘၣ်ဘၣ်, အၢဖံတဲဝဲ အီၣ်ဘူးဘူးဘူးအီၣ်တ့ၢ်တ့ၢ်ဝံၤလီၤ ကသူဟီၣ်ဘီၣ်ဒီးဝံၣ်တဘၢဘၢညါဒီးလိၣ်ဝဲလဲၣ်နၤတဲဝဲ, တဘျီညါန့ၣ်ဒီး နတဲဒီဖံလံၤခံဂၤန့ၣ် ဒီးခွဲးလီၤအီၣ်လၢဘၣ်ဃးနတဲနၤ, လၢမ့ၤဖိလၢထံဖိန့ၣ်, ခွဲးလီၤအီၣ်ဝဲဒၣ်လၢမ့ၤဖိထံဖိဝံၤတဘျီညါန့ၣ်ဒီး အီၣ်တကိးဒၣ်လၢနတဲနၤဒီဖံလံၤခံဂၤန့ၣ်, ဝဲအီၣ်အီၣ်ဒီးအီၣ်ဝဲဒၣ်ဖဲန့ၣ်န့ၣ်ဒုးနီၤ ပှၤတကၠိဖိန့ၣ်နီၤ အီၣ်ဝဲဒၣ်ဒုးဝံၤ, တုၤလၢအီၣ်ဝဲဒၣ်ဝံၤအီၤန့ၣ် ဒီးမုၢ်ခံးလီၤဝဲန့ၣ် ဒီဖံလံၤခံဂၤဒုးတဲတကံၢ်တဲတကိးဒၣ်ဖဲန့ၣ်န့ၣ်နၤ, တဖျါဖိဒုးဝဲမံနၤနီၤ, ပှၤလၢနတဲနၤမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုးနၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးဝဲတဲဒၣ်ဖံဧၢနီၤ ပှၤတၢ်ဒုး, တုၤလီၤလၢပှၤဘၣ်ထိၣ်လီၤခုးထိၣ်လီၤသံလံ တဲဝဲဒၣ်နီၤ, ပကဘၣ်လဲၤထိၣ်ဘု ပကဘၣ်လဲၤထိၣ်ဟုလီၤနီၤ. ဒီးဖံဧၢ ဒီးယမ့ၢ်လဲၤထိၣ်ဘုလဲၤထိၣ်ဟုဒုးနကလဲၤဧါ. အၢ ဒီးတၢ်လံၤဒီးမ့ၢ်လဲၤခံဂၤဒီးပှၤနီၤ မ့ၢ်ထိၣ်ခံဂၤဒီးဝံၤချ့ဝဲကဲ, မ့ၢ်ယဲဖံနီၤ. တဘျီညါန့ၣ်နီၤ မ့မ့ၢ်လၢဖိၣ်ဃဲထိၣ်ဘၢၣ်န့ၣ်နၤနီၤ, ဖိၣ်ဃဲထိၣ်ဘၢၣ်န့ၣ် ဒီးဝဲဝံထီၣ်ဝဲဒၣ်လၢဘုချံလၢဟုချံန့ၣ်ဒီး ဝဲဝံထီၣ်ဝဲဒၣ်လၢဘုချံလၢဟုချံဖဲန့ၣ်န့ၣ် တဘျီညါန့ၣ်ဒီး ဝဲပၠးထီၣ်လိာ်သးခံဒီဖံလံၤခံဂၤန့ၣ်ဒုးဝဲလဲၤနီၤ. ဝဲလဲၤလဲၤန့ၣ်ဒီး ဝဲလဲၤတုၤလၢတနၤလၢခုးလၢသံၣ်န့ၣ် တုၤလၢဝဲလဲၤတုၤဒၣ်လၢခုးလၢသံၣ်ဖဲန့ၣ်န့ၣ် တထံၣ်ညါန့ၣ်နၤ, ဖိၣ်ဃဲထိၣ်ဘၢၣ်န့ၣ်နၤ ဝဲအိၣ်ဘှံးအိၣ်သါဝဲဒၣ်ဖဲန့ၣ်န့ၣ်တဖျါဖိနၤနီၤ. အိၣ်ဘှံးအိၣ်သါဝဲဒၣ်ဖဲန့ၣ်တဖျါဖိန့ၣ် ဒီးဝဲထိၣ်ဒၣ်ဘုလံ နတဲဒီဖံလံၤယါန့ၣ်, ဝဲထိၣ်ထိၣ်ထိၣ်ဒီးတုၤလီၤလၢနတဲနၤ, မုၢ်ထူဒီးဆၢကတီၢ်န့ၣ် ဒီးအီၣ်မ့ၤအီထံနီၤ အိၣ်ဘှံးအိၣ်သါဝဲဒၣ်နၤနီၤ. တုၤလၢအိၣ်ဘှံးအိၣ်သါဘျဲၣ်တဘျီညါန့ၣ်ဒုး ဝဲစးထီၣ်ထိၣ်လီၤလံ. ဝဲထိၣ်ထိၣ်ထိၣ်ဒီးတုၤလီၤလၢမုၢ်ဘၣ်လံနၤ. တုၤလီၤလၢမုၢ်ဘၣ်ဖဲန့ၣ်န့ၣ် ဒီးတဲသးဒီဖံလံၤယါန့ၣ်ကဲ, အဒုးဖံဧၢ တမံၤဂ့ၤတမံၤဂ့ၤနီၤ ပကက့ၤလီၤနီၤ မုၢ်ဘၣ်လၢဘၣ်လံတဲဝဲ. အၢ ဒီးမ့ၢ်က့ၤတက့ၤယါနၤနီၤ. တဘျီညါန့ၣ်ဒုး ဒီဖံလံၤခံဂၤန့ၣ် ဒီးဝဲဟးက့ၤဝဲဒၣ်လံနၤ. အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢတနၤလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးန့ၣ်နၤ ပှၤနီၤ ဖိၣ်ဃဲနတဲနီၤ ထိၣ်ဘၢၣ်န့ၣ် ဝဲက့ၤကွၢ်ဝဲထိၣ်ဘၢၣ်တဘ့ၣ်ဒုးအိၣ်ဒီးနၤ ဖီဒၣ်တချုးဒံးဘၣ်နၤ. ပှၤတဘျီညါန့ၣ်ဒုး ဖိၣ်ဃဲထိၣ်ဘၢၣ်အဖံန့ၣ်ဒီး ဖိၣ်ဃဲထိၣ်ဘၢၣ်အဖံန့ၣ်ဒီး က့ၤဃီၤဒၣ်လၢ ဘၣ်ဃးနတဲနၤဒၢးလီၢ်ခံန့ၣ် လၢတၢ်ဖီအီၣ်တ့ၤအီၣ်လီၤလၢနတဲဖၣ်ကပူၤန့ၣ်ဒီးနီၤ, က့ၤဃီၤဝဲဒၣ်လၢဖၣ်ကပူၤဖဲန့ၣ်န့ၣ်ဒီးနီၤ ပှၤနၤ ဝဲကုၢ်ထီၣ်ဒီးလၢ ဘၣ်ဃးနတဲနၤ ကပၢၤနီၣ်ဒိဒီးလံနၤ. ဝဲကုၢ်ထီၣ်ဒီးလၢကပၢၤနီၣ်ဒိနီၤ ကသူဟီၣ်ဘီၣ်သ့ၣ်တဖၣ်ဒီးမံဒီးလံနၤ အ့ဟ့နၤတၢ်ဒုး လီၤတိၢ်လီၤဆီနၤနီၤ. ပှၤတထံၣ်ညါန့ၣ် ဒီးဝဲကိးဃီၤလၢ ဘၣ်ဃးလၢအလံၤထိၣ်ဘၢၣ်လံ, ကဲ တၢ်လံၤဖိထိၣ်ဘၢၣ် ဒီးတမံၤဂ့ၤတမံၤဂ့ၤနၤ နဟးက့ၤကွၢ်လၢဖံအိၣ်နီတဘျီဖိဝဲနၤနီၤ. တဘျီညါန့ၣ် ဒီးမ့မ့ၢ်လၢဖးထိၣ်ဘၢၣ်န့ၣ်ဒီးနီၤ, ဖးထိၣ်ဘၢၣ်န့ၣ် ဒီးဝဲဟးက့ၤဃီၤဒၣ်လၢအဖံအိၣ်န့ၣ်နၤ. ဝဲဟးက့ၤဃီၤဝဲဒၣ်လၢအဖံအိၣ်န့ၣ် ဒီးဘၣ်လဲၤနၤဖံတဲဝဲ. အ့ ဒီးတမ့ၢ်ဘၣ်အံၤနၤတဲဝဲ ဒီးမ့ၢ်ဖိထံဖိကသူဟီၣ်ဘီၣ်ဒီးမံညီမးမးလီၤတဲဝဲ. ပှၤတဘျီညါန့ၣ်နၤ ဖိၣ်ဃဲထိၣ်ဘၢၣ်န့ၣ်ဒုး တယာ်တၢ်ခိၣ်တယာ်တၢ်ခံတဘၣ်ယဘၣ် ဒီးတၢ်ဒုးပှၤဖံဝဲတဲဝဲ, သးတသ့ၣ်ညါယဲဘၣ်တဲဝဲ သးတကျၢၤယဲဘၣ်နၤ တၢ်တခါအံၤတဲဝဲ. အၢ ဒီးမ့ၢ်ကန့ၣ်ဒုးပှၤနီၤ ဒ်သိးလၢမဟါဒုးပအီၣ်ဘူးဒုးဆိကမိၣ်ဒုးအီၣ်ဘူးလံနီၤနီၤ. တဘျီညါန့ၣ်နီၤ ဒီဖံလံၤခံဂၤန့ၣ်ဒုးပှၤနၤ အီၣ်လုၢ်ထံအီၣ်လုၢ်နိဂၤဒီးဝဲအီၣ်ဒၣ်လၢမ့ၤဖိထံဖိဝဲန့ၣ် အီၣ်မ့ၤအီထံဝံၤတထံၣ်ညါဒုး တဲလိာ်သးဒီဖံလံၤခံဂၤန့ၣ် ကဲဖံဝဲတဲဝဲဒၣ် တမံၤဂ့ၤတမံၤနီၤလၢခဲမုၢ်ဆ့ၣ်ဒုးနၤ ပကဘၣ်လဲၤထိၣ်ဝံၤလၢဘၣ်ဃးလၢတနၤလၢပခုးလၢပသံၣ်လီၤနီၤ. အၢ ဒီးမ့ၢ်ဘၣ်လဲၤထိၣ်ဝံၤဒီးလဲၤထိၣ်ဝံၤယါနီၤ, ပလဲၤထိၣ်ဝံၤမ့ၢ်ဆိနီၤ ပကဟးက့ၤကွၢ်ကၠူၣ်ပၠးတထံၣ်တဲဝဲနီၤ. မ့ၢ်တၢ်မၤသးတခါဒုးနီၤ ပကစၢ်ဒုးအဲၣ်ဒိးသ့ၣ်ညါယဲ, ပကဟးကးလၢပှၤဒူဖိပှၤတဝၢဖိန့ၣ်နၤ ပှၤအံၤဒီးဟးကးဒုးတဘူၣ်ဘၣ်နၤ. ဒီးတမံၤဂ့ၤတမံၤနီၤ ပကဟးက့ၤကွၢ်လၢဘၣ်ဃးလၢပကစၢ်တထံၣ်. အၢ ဒီးမ့မ့ၢ်ကန့ၣ်တကန့ၣ်ယါနၤနီၤ. တဘျီညါန့ၣ်နၤ ပှၤဒီဖံလံၤခံဂၤန့ၣ်ဒုး ဝဲတဲတကံၢ်တဲတကိးတၢ်ဖဲန့ၣ်န့ၣ်တဖျၢၣ်ဖိန့ၣ် ဝဲမံနီၤ. ဝဲမံမံလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နၤနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ်နၤ ဖိၣ်ဃဲထိၣ်ဘၢၣ်အဖံန့ၣ် ဂဲၤဆၢထၢၣ်ဟူးအီၣ်ပှၢ်ကျိကျိကျါကျါ ဖီအီၣ်တ့ၤအီၣ်နီၤ. ဖဲန့ၣ်န့ၣ်ဒုးနီၤ ဖီအီၣ်တ့ၤအီၣ်ဒီးမံလီၤလံနၤနီၤ. တုၤလၢဖီအီၣ်တ့ၤအီၣ်မ့ၢ်ဝံၤတဘျီညါန့ၣ်ဒီး ကဲတၢ်လံၤဖိ အီၣ်မ့ၤအီထံတခီနီၤ, အီၣ်မ့ၤအီထံမ့ၢ်ဝံၤန့ၣ်ဒီး ပကဘၣ်လဲၤထိၣ်ဝံၤလၢဘၣ်ဃးလၢတဲနၤ လၢပခုးလၢပသံၣ်ဒံး. အၢ ဒီးမ့မ့ၢ်ကန့ၣ်ဒီးကန့ၣ်ယါနၤ. တဘျီညါန့ၣ်နၤ ဒီဖံလံၤခံဂၤန့ၣ် ဒီးအီၣ်မ့ၤအီထံဝံၤတဘျီညါန့ၣ် ဟူးထီၣ်ဝဲဒၣ်ဒီးပထွဲနၤနီၤ. ဝဲထွဲထွဲထွဲန့ၣ်ဒီး ဝဲထွဲတုၤလၢတနၤလၢအခုးလၢအသံၣ်န့ၣ်, တုၤလၢဝဲထွဲတုၤဒၣ်လၢအခုးလၢအသံၣ်ဖဲန့ၣ်န့ၣ် တထံၣ်ညါန့ၣ်ဒုး ဒီဖံလံၤခံဂၤန့ၣ်နၤ ဝဲစးထီၣ်ထိၣ်လီၤလၢဘၣ်ဃးလၢတနၤလၢဘုဖိလၢဟုဖိဒီးလံနီၤ. ဝဲထိၣ်ထိၣ်ထိၣ်တၢ်န့ၣ်ဒုးပှၤနီၤ တမုၢ်ထူၣ်န့ၣ်ဒုးနီၤ တၢ်ဘူၣ်ကဝံၤယၤ တၢ်အိၣ်သ့ၣ်ညီတစဲးဖိတမှဲးဖိ ဝဲတဲလိာ်သးဒီဖံလံၤခံဂၤန့ၣ် ကဲအဒုးဖံဧၢ, တၢ်တနံၤညါန့ၣ်နီၤ ပထိၣ်ခုးထိၣ်သံၣ်ဝံၤမ့ၢ်ဆိန့ၣ်နၤ ပက့ၤကွၢ်ကၠူၣ်ပၠးတထံၣ်နၤ မ့ၢ်တၢ်မၤသးတခါန့ၣ် မ့ၢ်ကဲမတၤဒုလဲၣ်န့ၣ်နၤ ယအဲၣ်ဒိးသ့ၣ်ညါယဲနီၤ. အၢ ဒီးမ့မ့ၢ်ကန့ၣ်တကန့ၣ်ယါနီၤ ဝဲထိၣ်ဒီးလံနၤ တဲဒီဖံလံၤခံဂၤန့ၣ် ဝဲထိၣ်ထိၣ်ကဘၣ်ဖဲန့ၣ်တဲနီၤ မုၢ်ဃ့လီၤဖဲ 1 နၣ်ရံၣ် 2 နၣ်ရံၣ်န့ၣ်ဒုးနီၤ ပှၤနီၤ 1 နၣ်ရံၣ် 2 နၣ်ရံၣ်န့ၣ်ဒုးနီၤ ဝဲထိၣ်လီၤလၢဘၣ်ဃးလၢနီၤ ဘုဖိဟုဖိဒုးဝံၤလၢာ်လံနၤ. တုၤလၢဝဲထိၣ်ဘုထိၣ်ဟုဝံၤဖဲန့ၣ်န့ၣ် တထံၣ်ညါန့ၣ်နၤ, ဝဲတဲလိာ်သးဒီးဖံန့ၣ်, ဝဲတဲလိာ်သးဒီးဖံန့ၣ် ကဲ အဒုးဖံဧၢ တမံၤဂ့ၤတမံၤ ပကက့ၤတခီတဲဝဲ, ပက့ၤကွၢ်ကၠူၣ်ပၠးတထံၣ်နီၤ ပှၤမ့ၢ်တၢ်မၤသးတခါဒုးနီၤ အဲၣ်ဒိးသ့ၣ်ညါယဲတဲဝဲနီၤ, အဒုး မ့မ့ၢ်ကန့ၣ်တကန့ၣ်ယါနီၤ, တဘျီညါန့ၣ်နၤ ဒီဖံလံၤခံဂၤန့ၣ် ဒီးဝဲဟးက့ၤလံ, ဝဲဟးက့ၤ ဟးက့ၤ ဟးက့ၤန့ၣ်ဒီး ဘူးထီၣ်လၢနတဲနီၤ ကတုၤလၢဒၢးန့ၣ်ဒီး, ဘူးထီၣ်ဖဲကတုၤလၢဒၢးန့ၣ်နီၤ ပှၤနီၤ, မ့မ့ၢ်လၢနတဲဖိၣ်ဃဲထိၣ်ဘှၢၣ်န့ၣ်ဒီး, ဖိၣ်ဃဲထိၣ်ဘှၢၣ်န့ၣ် ဒီးဝဲတဲဒၣ်ဖံန့ၣ် ဖံဧၢ တဲဝဲဒၣ်တမံၤဂ့ၤ ဒီးတမံၤဂ့ၤတမံၤဂ့ၤ တဲဝဲက့ၤထီၣ်ဘှီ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 , က့ၤကွၢ်ပၠးလၢဒဲပူၤဒ်နီၤ ပှၤတဘျီညါန့ၣ်နၤ, ဒီဖံလံၤခံဂၤန့ၣ်နီၤ ဒီဖံလံၤခံဂၤန့ၣ်ဒီး, ဝဲဟးက့ၤဝဲဒၣ်ဖဲန့ၣ်နီၤ ဘှၢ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 နၤ ပှၤနီၤ, တုၤထီၣ်လၢဒၢးန့ၣ်ဒီး ဝဲကွၢ်ကၠူၣ်နၤလၢဒဲပူၤနၤ, ပှၤအံၤ ဒီးလၢဒဲပူၤနီၤ ပှၤပိာ်မုၣ်အိၣ်တဂၤနီၤ ဒိၣ်တၢ်ဒုးဂ့ၤသံဝါဂီၤညၣ်ဝါကျိနီၤ, ခိၣ်ဆူၣ်ဖးထီနီၤ ပှၤဒိၣ်တၢ်ပိာ်မုၣ်ဒုးလီၤအဲၣ်လီၤကွံနၤနီၤ, မ့မ့ၢ်လၢနတဲနၤ ဖိၣ်ဃဲဖးထိၣ်ဘှၢၣ်န့ၣ်ဟီဒီး, ဖိၣ်ဃဲဖးထိၣ်ဘှၢၣ်န့ၣ် ဝဲကွၢ်ဒီး ဝဲဖုးသံဝဲပျီဂီၤလၢဒီး ပှၤတထံၣ်ညါန့ၣ် ဒီးဝဲတဲဒၣ်ဖံန့ၣ် ဖံဧၢ, ပှၤပိာ်မုၣ်တဂၤအံၤ ဒီးဒိၣ်တၢ်ဒုးလီၤအဲၣ်လီၤကွံနီၤတဲဝဲ, လီၤထုးန့ၢ်သူၣ်လီၤထုးန့ၢ်သးဒုးဒိၣ်မးနီၤ ပှၤ ပှၤပိာ်မုၣ်ဒိၣ်တၢ်ဂ့ၤတဘၢဘၢနီၤ သးတထံၣ်ဘၣ်ဒုးနီတဘျီဘၣ်နၤတဲဝဲနီၤ, ကဲဒီးတမံၤဂ့ၤတမံၤဂ့ၤ ဒီးပက့ၤထီၣ်တဃိနီၤ, ပှၤတဘျီညါန့ၣ် ဒီးဒီဖံလံၤခံဂၤန့ၣ် ဟးက့ၤဝဲဒဲကကၠီကၠီကလဲၤလဲၤနၤနီၤ ဟးက့ၤဝဲကကၠီကၠီကလဲၤလဲၤနၤ ပှၤနီၤ ဟးက့ၤထီၣ်ဃီတဘျီညါန့ၣ်နီၤ တုၤလၢဒၢးပူၤလံနၤ, တုၤလၢဒၢးပူၤန့ၣ်ဒီး တၢ်မုၣ်ဖိတဂၤနီၤ ပှၤနီၤ ကက့ၤလိာ်ကဲသးလၢထိၣ်ဘှၢၣ်န့ၣ်နၤ, က့ၤလိာ်ကဲထီၣ်သးဒုးတချုးနီၤ, ပှၤက့ၤလိာ်ကဲထီၣ်သးတချုးဘၣ်န့ၣ် တုၤလၢဝဲထံၣ်ဝဲဒၣ်ပှၤဒီဖံလံၤဟးက့ၤခံဂၤဖဲန့ၣ်န့ၣ်တဘျီညါန့ၣ်နီၤ ဝဲမၤတသ့ဝဲမၤတဘၣ်ဘၣ်နီၤ, တဘျီညါန့ၣ်နီၤ မ့မ့ၢ်လၢနတဲနၤ ဖိၣ်ဃဲထိၣ်ဘှၢၣ်န့ၣ်ဒီး, ဖိၣ်ဃဲထိၣ်ဘှၢၣ်န့ၣ်နၤ ဝဲကးဒၣ်လၢဘၣ်ဃးလၢနတဲနၤ ပှၤနီၤ, ဒ်သိးလၢပှၤပိာ်မုၣ်ဒိၣ်တၢ်ဂ့ၤဂ့ၤဒၣ်န့ၣ် တဲဒၣ်ခွါမုၣ်ဧၢနီၤ, နအိၣ်ခီၣ်ထံးခီၣ်ဘိန့ၣ်ဟဲဖဲလဲၣ်နၤတဲဝဲ, နဲဒၣ်တဂၤဒီးတဘၣ်ထံၣ်ဘၣ်နၤနီတဘျီလဲၣ် ဒီးဒိၣ်တၢ်ပိာ်မုၣ်ဒုးလီၤအဲၣ်လီၤကွံနၤ ပှၤဒိၣ်တၢ်ဂ့ၤဒိၣ်တၢ်ဝါနၤတဲဝဲနီၤ, နီၤ တမ့ၢ်ဘၣ်သးဝဲဒၣ်ဒီးတမ့ၢ်လၢပှၤကညီမုၢ်ဆ့မုၢ်ဂီၤဘၣ်နၤတဲဝဲ, သးဝဲဒၣ်န့ၣ်ဒီးသးကဲလၢဘၣ်ဃးလၢထိၣ်ဘှၢၣ်တဘ့ၣ်န့ၣ်မ့ၢ်နီၤ, လၢနီၤ နဒိးဘၣ်သးတပျံၤန့ၣ်တဲဝဲ, နဒိးဘၣ်သးတပျံၤန့ၣ် ဒီးနဟးက့ၤဘုၣ်သးန့ၣ်နီၤ ပှၤနီၤ သးဖီဒ့ၣ်နမ့ၤဖိနထံဖိဒုးကိးမုၢ်ဟါဒဲးလီၤ, ဒီးဖဲလၢနီၤ နလဲၤဖံးနလဲၤမၤတၢ်ဒီးနဖံန့ၣ်တဲဝဲနီၤ ဒီးနဟးက့ၤခါကန့ၣ်ဒီးနချုးန့ၢ်ယၤလံနီၤ, အဝဲဒီးယမၤတသ့ဒီးယမၤတဘၣ်လၢၤဘၣ်နီၤ, ပှၤတထံၣ်ညါန့ၣ်ဒီး ဖိၣ်ဃဲန့ၣ် အဝဲကရီက့ၤဃီလၢနတဲနီၤ တၢ်ကနၢၣ်ပူၤန့ၣ်နီၤ, က့ၤဃီလၢအဒၢးကနၢၣ်ပူၤန့ၣ်နီၤ ပှၤကွၢ်ဒၣ်လၢထိၣ်ဘှၢၣ်တဘ့ၣ်နီၤ တအိၣ်လၢၤဘၣ်ဒီးလံတက့ၢ်နၤအံၤဟ့ၣ်, ဘၣ်ဒီးနီၤ လၢထိၣ်ဘှၢၣ်တဘ့ၣ်ဒီးကဘၣ်မ့ၢ်လၢပှၤပိာ်မုၣ်တဂၤအံၤလီၤနီၤ, တဘျီညါန့ၣ်နီၤ ပှၤမူခိၣ်ဖိမုၣ်တဂၤနီၤ, တထံၣ်ညါန့ၣ်နီၤ ဝဲအိၣ်ဃုာ်ဝဲဒၣ်ဒီးဖိၣ်ဃဲဖဲန့ၣ်, ဝဲအိၣ်ဝဲဒၣ်ဖဲန့ၣ်နီၤ တနံၤနံၤသီသီနီၤ တနံၤသီသီနီၤ, မ့မ့ၢ်လၢအဖံသးပှၢ်တၢ်န့ၣ်ဟီဒီး, မ့မ့ၢ်လၢအဖံသးပှၢ်တၢ်ဟီနီၤ ကွၢ်ဝဲဒၣ်နီၤ အလံၤဖိၣ်ဃဲထိၣ်ဘှၢၣ်ဒီးပှၤမူခိၣ်ဖိမုၣ်တၢ်နီၤ, ကွၢ်လိာ်သးဒုးနီၤ ဘၣ်သူၣ်ဘၣ်သးလိာ်သးယဲနီၤ, တဘျီညါန့ၣ် ဝဲကိးဖှိၣ်ဒၣ်လၢဘၣ်ဃးလၢတဲနၤ, အလံၤတဲနီၤ ပှၤမူခိၣ်ဖိမုၣ်န့ၣ် ကဲ တၢ်လံၤမုၣ်တၢ်လံၤခွါဧၢ ဒီးတမံၤဂ့ၤတမံၤဂ့ၤနီၤ, ဟးက့ၤဃီၤဝဲလၢဘၣ်ဃးလၢဖံအိၣ်တဘျီနၤတဲဝဲ, ဖံဒုးကပိၢ်တၢ်ကတဲတၢ်ဒီးသုနီတမံၤနၤတဲဝဲ, နကပိၢ်နကတဲမနုၤဒုးလဲၣ်နၤဖံတဲဝဲ, တထံၣ်ညါန့ၣ်နီၤ ဝဲက့ၤဃီၤဒၣ်လၢဘၣ်ဃးလၢတဲနၤလၢဖံအိၣ်န့ၣ်, ဝဲက့ၤဃီၤဒၣ်လၢဖံအိၣ်န့ၣ် ဒီးတဲဒၣ်တမ့ၢ်ဘၣ်အံၤနၤ အဒုးနီၤ တၢ်လံၤမုၣ်တၢ်လံၤခွါဧၢ, သုခံဂၤဒီးနီၤ ပှၤမ့မ့ၢ်လၢနီၤ ဖံဒုးနီၤ ကွၢ်သုဒုး သုဘၣ်သူၣ်သုဘၣ်သးလိာ်သးလီၤဒီး ခါကန့ၣ်ဒုးတမံၤဂ့ၤတမံၤဂ့ၤနီၤ, ဘၣ်ဃးလၢသုခံဂၤဒီးနီၤ ဖံန့ၣ် ဒီးကကံန့ၢ်ဝဲလၢသုစုနီၢ်တစဲးဖိတမှဲးဖိမါဒီးဆီဖိတဘ့ၣ်ဖိခံဘ့ၣ်ဖိတဲဝဲ, ဒီးသ့ၣ်ညါအိၣ်နၤဖံတဲဝဲ ဒီးမ့ၢ်က့ၤတက့ၤယၤနီၤ, ပှၤတဘျီညါန့ၣ်ဒုး မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးဖိၣ်ဃဲန့ၣ်နီၤ ပှၤနၤဖံဒုးနီၤ မၤသံလီၤဆီဖဲန့ၣ်န့ၣ်တဘ့ၣ်ဖိခံဘ့ၣ်ဖိနီၤ, တထံၣ်ညါန့ၣ်ဒီး ဝဲကံန့ၢ်ဒၣ်လၢဘၣ်ဃးလၢတဲနၤဖိၣ်ဃဲစုန့ၣ် ကံန့ၢ်ဝဲဒၣ်ဖိၣ်ဃဲစုဒီးပှၤမူခိၣ်ဖိန့ၣ်နီၤ ကံန့ၢ်ဝဲဒၣ်ဖဲန့ၣ်န့ၣ်ဒုးနီၤ ပှၤကံန့ၢ်ဝဲဒၣ်ဒီးဝံၤလံ, တုၤလၢကံန့ၢ်ဝဲဒၣ်ဝံၤတဘျီညါန့ၣ်နီၤ, ဖိၣ်ဃဲဒီးပှၤမူခိၣ်ဖိမုၣ်န့ၣ် ဒီးဝဲအိၣ်ဃုာ်ဝဲဆိးဃုာ်ဝဲဒၣ်ဖဲန့ၣ်နီၤ, မ့မ့ၢ်လၢနတဲနီၤဖံသးပှၢ်န့ၣ်ဒုး ဖဲန့ၣ်န့ၣ်ဆၢကတီၢ်နီၤ ဘၣ်အိၣ်ဂုာ်ဒၣ်လၢနတဲနၤအလံၤမုၣ်န့ၣ် မ့မ့ၢ်လၢနတဲဖိၣ်ဃဲထိၣ်ဘှၢၣ်န့ၣ်ဟါနၤ, ဝဲလဲၤဒၣ်လၢနတဲနီၤလၢခုးလၢသံၣ်န့ၣ် ဒီးတုၤလၢဘုမဲထီၣ်တဘျီညါန့ၣ် မ့ၢ်လဲၤကျီနီၢ်ဖိမံၤဖိဧါနီၤ ပှၤနီၤ, တဂၤန့ၣ်ဒုးဖံးတၢ်မၤတၢ်တပှၢ်လီၤနီၤ တၢ်လၢဖိၣ်ဃဲဒီးနီၤ, ဖိၣ်ဃဲအမါထိၣ်, ဖိၣ်ဃဲအမါပှၤမူခိၣ်ဖိမုၣ်ဒၣ်န့ၣ် ဒီးဝဲအိၣ်ဃုာ်ဝဲဒၣ်ဒီးဖိၣ်ဃဲဖဲန့ၣ်န့ၣ်နီၤ, တလါဘၣ်တလါနီၤ တလါဘၣ်တလါဒီးပှၤနီၤ အလါအါထီၣ်ဒုးနီၤ မ့ၢ်လၢပှၤမူခိၣ်ဖိမုၣ်တဂၤန့ၣ်နီၤ ဝဲဒၢထီၣ်ယဲနီၤ. တုၤလၢဝဲဒၢထီၣ်ဖဲန့ၣ်န့ၣ် တထံၣ်ညါန့ၣ်နီၤ ပှၤနီၤ မ့မ့ၢ်လၢဖိၣ်ဃဲထိၣ်ဘၢၣ်န့ၣ်ဒီး ဖိၣ်ဃဲထိၣ်ဘၢၣ်န့ၣ် တၢ်တဲအီၤ အဒုးတဲဒၣ်ပှၤမုၣ်ပှၢ်ဧၢ, ဘၣ်ဃးလၢတၢ်ဖံးတၢ်မၤဒုး တဘၣ်လိၣ်လၢနမၤလၢၤဘၣ် ဒီးဖံဒုးနီၤ မၤကဲဒံးတစဲးဖိနမှဲဖိ, ဒီးသးဝဲဒၣ်ဒုးနီၤ ပှၤသးဘၣ်လဲၤလၢခုးလၢသံၣ်နီၤ ဒီးသးဘၣ်လဲၤကျီနီၢ်ဖိမံၤဖိ ဒီးသးဘၣ်လဲၤကွၢ်လၢဘၣ်ဃးလၢတဲနၤ လၢဘုဖိလၢဟုဖိ, အဒိနီၤ မ့မ့ၢ်လၢနတဲနၤ အမါပှၤမူခိၣ်ဖိမုၣ်အန့ၣ် ဒီးတၢ်တဲပိာ်တၢ်တဲအါလၢဘၣ်ဃးလၢနတဲနၤတၢ်နီတမံၤဘၣ်နၤနီၤ. ဖိၣ်ဃဲန့ၣ်ဒုးမၤဝဲဒၣ်ယၤန့ၣ်နီၤ ကိးမုၢ်နံၤ လဲၤလၢခုးလဲၤလၢသံၣ်နၤနီၤ. အမါန့ၣ် ဒီးတလါဒီးဒၢဒိၣ်ထီၣ်တကဲးနီၤ တလါဒီးဒၢဒိၣ်ထီၣ်တကဲးနၤနီၤ. ပမ့ၢ်တဲလၢအချ့တကပၤန့ၣ်ဒီး ပှၤနီၤ ဒ်သိးလၢနတဲနၤ ဖိၣ်ဃဲထိၣ်ဘၢၣ်အမါန့ၣ် ဒီးဒၢထီၣ်ဝဲဒၣ်ဖဲန့ၣ်နီၤ ပှၤကနံၣ်ညါလၢနတဲနီၤ 8 လါ 9 လါနီၤနီၤ အတၢ်သီဒုးဘၣ်လံ. တုၤလၢအတၢ်သီဘၣ်ဖဲန့ၣ်န့ၣ် တထံၣ်ညါန့ၣ်နီၤ ဖိၣ်ဃဲထိၣ်ဘၢၣ်အမါန့ၣ် ဒီးဟုးဖၢဆါထီၣ်လံနၤနီၤ. တုၤလၢဟုးဖၢဆါထီၣ်ဖဲန့ၣ်န့ၣ် တထံၣ်ညါန့ၣ် ဒီးဒ်သိးလၢဖိၣ်ဃဲအဖံန့ၣ်ဒုးနီၤ ဒိးဖျဲးန့ၢ်ဝဲဒၣ်လၢနတဲနၤ ဖိၣ်ဃဲထိၣ်ဘၢၣ်န့ၣ် ဒီးအမါဖိန့ၣ် ဒိးဖျဲးအိၣ်ဖျဲးဝဲဒၣ်ဖဲန့ၣ်န့ၣ်တဖျၢၣ်ဖိန့ၣ်နၤ. ဒ်သိးလၢဘၣ်ဃးလၢနတဲနၤ ဖိၣ်ဃဲထိၣ်ဘၢၣ်န့ၣ်ဒီး ဖိၣ်ဃဲထိၣ်ဘၢၣ်န့ၣ်နီၤ ပှၤနီၤ အဖိအိၣ်တဂၤလံနၤ. အဖိအိၣ်တဂၤန့ၣ် ဒီးအဖိဒုးပိာ်ခွါဖိနၤ ဖိပိာ်ခွါဖိဒုးဒိၣ်တၢ်ဂ့ၤနၤ လီၤအဲၣ်လီၤကွံနၤနီၤ ပှၤ တထံၣ်ညါန့ၣ်နၤ ဖဲတၢ်တသီတၢ်ခံသီတီၢ်ပူၤန့ၣ်ဒုးနီၤ ဒ်သိးလၢနတဲနၤ ဖိၣ်ဃဲထိၣ်ဘၢၣ်န့ၣ်ဒီး ဖိၣ်ဃဲထိၣ်ဘၢၣ်န့ၣ် ဒီးဝဲတလဲၤလၢဘၣ်ဃးလၢနီၤ လၢအခုးလၢအသံၣ်လၢၤဘၣ် တၢ်ကျီနီၣ်ကျီမံၤဒုးဝံၤလံနၤနီၤ. အိၣ်ဒီးအံးဆွဲကွၢ်ဆွဲဝဲဒၣ်အမါန့ၣ်နီၤ အံးဆွဲကွၢ်ဆွဲဝဲဒၣ်အမါဖဲန့ၣ်န့ၣ် တနံၤဘၣ်တနံၤနီၤ တနံၤဘၣ်တနံၤ ကထီၣ်ဘးယဲလၢနတဲနၤဒီဒီလါယဲနီၤ. ထီၣ်ဘးလၢဒီဒီလါန့ၣ်ဒုး ဖိၣ်ဃဲထိၣ်ဘၢၣ်န့ၣ်နၤ ပှၤတလဲၤဘၣ်လၢခုးလၢသံၣ်ဘၣ်ဒုးဒီလါန့ၣ်နၤ ဝဲတဲဒၣ်အမါန့ၣ် ဒီးပှၤမုၣ်ပှၢ်ဧၢတဲဝဲ ဒီးတမ့ၢ်ဘၣ်အံၤ ဒီးသးကလဲၤညီလၢဘၣ်ဃးလၢနၤ လၢသးခုးလၢသးသံၣ်နီတဘျီဖိ ဒီးအမါတဲအီၤဒီးနမ့ၢ်လဲၤလဲၤယၤဖုပှၢ်ဧၢနီၤ ဒီးဖံအိၣ်ဒီးတဲဝဲ ဘၣ်တၢ်နီတမံၤဘၣ်နီၤ. တထံၣ်ညါန့ၣ်နၤ ဖိၣ်ဃဲထိၣ်ဘၢၣ်န့ၣ် နဝဲဝံၤထီၣ်ဒီးထၢၣ်ဖိဒီးမီၤဖိန့ၣ် အဝဲလဲၤနၤနီၤ. ပှၤဖဲလၢဝဲလဲၤတၢ်လီၢ်ခံဆၢကတီၢ်န့ၣ်ဒုးနီၤ ဖိၣ်ဃဲန့ၣ်ဒုးနီၤ လၢဒူပူၤတဝီပူၤနီၤ ပှၤပိာ်မုၣ်မုၣ်ခိၣ်မုၣ်ကနီၤဒုးနီၤ သူၣ်လီၤသးကွံအီၤဒုးအိၣ်ဒီဒူၣ်နၤနီၤ. သူၣ်လီၤသးကွံအီၤဒုးအိၣ်ဒီဒူၣ်နီၤ ပှၤပိာ်မုၣ်ခိၣ်မုၣ်ကနီၤဒိၣ်ထီၣ်သီနီၤ. တဘျီညါန့ၣ်နၤ ဝဲနၢ်ဟူဒၣ်လၢနတဲနၤ ဖိၣ်ဃဲန့ၣ်ဒုးမၤအိၣ်လံနၤ. ဖိၣ်ဃဲန့ၣ်ဒုးမၤအိၣ်လံနီၤ တဘျီညါန့ၣ် ဝဲတဲလီၤသးဝဲကိးဖှိၣ်သးဒုးကအိၣ်ညီလၢနတဲနၤ အဂၤ 10 ယဲနီၤ ကအိၣ်ညီလၢအဂၤ 10 ဒုးတဲလီၤသးဒီးတမ့ၢ်ဘၣ်အံၤနၤ တဲဒၣ်ဒုးခွါမုၣ်ဧၢ, တၢ်လၢဖိၣ်ဃဲထိၣ်ဘၢၣ်ဒီးနီၤ ပှၤဒီး ပကွၢ်ဂ့ၤဆိလၢညါဒီးခါကန့ၣ်ဒီးဝဲအဲၣ်မၤမ့ၢ်အဲၣ်ယတမၤတဂၤလဲၣ်နၤ, ဒီးတမံၤဂ့ၤတမံၤဂ့ၤ ဒီးပကလဲၤကွၢ်ကၠူၣ်ပၠးနီတဘျီဖိတဲဝဲ, အဒိ မ့ၢ်လဲၤတလဲၤယၤနီၤ. တထံၣ်ညါန့ၣ်နီၤ အဝဲလဲၤဝဲဒၣ်န့ၣ်နီၤ အဝဲလဲၤလဲၤန့ၣ်ဒီး အဝဲလဲၤတုၤလၢနတဲနၤ ဖိၣ်ဃဲထိၣ်ဘၢၣ်ဒီးခိၣ်ဒီးဃၢၤနၤ, ဝဲကွၢ်လၢဒၢးပူၤနၤ ဖိၣ်ဃဲထိၣ်ဘၢၣ်အမါန့ၣ်နီၤ ကၠီဒီးအဖိတဂၤနီၤ ပှၤ ကၠီဒီးအဖိဒီး အ့ဟ့ တဲဒၣ်ခွါမုၣ်, ပှၤတဂၤဒုးအမါအိၣ်တပှၢ်တၢၢ်မးတဲဝဲနီၤ, ပှၤပိာ်မုၣ်တဂၤဒုးတမ့ၢ်ပှၤကညီဖဲဒူပူၤတဝီပူၤဘၣ်တဲဝဲ, ပှၤပိာ်မုၣ်တဂၤဒုးတထံၣ်ဘၣ်နီတဘျီယဲဘၣ်, ဝဲကွၢ်လိာ်သးမဲာ်တဆၢညါန့ၣ် တခီဒုးတမံၤတမံၤဂ့ၤနီၤ, ပကဘၣ်ကူၣ်ထီၣ်ဖးလီၤတၢ်တမံၤနီၤ, ပမ့ၢ်တကူၣ်ထီၣ်ဖးလီၤဘၣ်ဒီးတသ့ဘၣ်တဲဝဲနီၤ. တၢ်လၢဖိၣ်ဃဲတဂၤနီၤ, တၢ်လၢဖိၣ်ဃဲထိၣ်ဘၢၣ်တဂၤနီၤ ပကွၢ်ဂ့ၤဆိဝဲလၢညါဒီးဟဲမၤဝဲဒၣ်ကဒုးသ့ဝဲလဲၣ်နီၤ. အဒိ ဒီးမ့မ့ၢ်ကဒုးပကမၤလၢအဘၣ်တလိၣ်နၤတဲဝဲနီၤ. ပှၤတဘျီညါန့ၣ် ဟဲစၢ်ကွၢ်ဝဲဒၣ်ဝံၤဖဲန့ၣ်န့ၣ်အီၤန့ၣ် ဝဲက့ၤနီၤ, ဝဲက့ၤလီၤလၢဒူပူၤတဝီပူၤန့ၣ် က့ၤလီၤလၢဒူပူၤတဝီပူၤနၤ ကအိၣ်ဝဲဒၣ်ဖဲန့ၣ်န့ၣ်နၤလၢ နတဲနၤ ခံသီဖိသၢသီဖိယဲနီၤ, အိၣ်ဝဲဒၣ်လၢခံသီဖိသၢသီဖိန့ၣ်နၤ, ဝဲကိးဖှိၣ်လိာ်သးလံ နတဲနၤတကိးတဖှဲးန့ၣ် ကိးဖှိၣ်လိာ်သးဖဲန့ၣ်ဒုး ပှၤတဲဝဲဒၣ်တမ့ၢ်ဘၣ်, တၢ်တနံၤညါန့ၣ်နီၤ ပအိၣ်ဒီးတၢ်ဖံးတၢ်မၤဒုးတအိၣ်နီတမံၤဘၣ်နၤ, ဒီးတမံၤဂ့ၤတမံၤဂ့ၤ ဒီးပကလဲၤဃုညီလၢ ဘၣ်ဃးဒီးနီၤ သ့ၣ်မုၢ်ဃိဝါနီတဖျၢၣ်ဖိဝါတဲဝဲ, ဒီးမ့ၢ်လဲၤတလဲၤယၤနၤတဲဝဲနီၤ. တဲဝဲဒၣ်မ့ၢ်လဲၤန့ၣ် မ့ၢ်လဲၤ မ့ၢ်လဲၤန့ၣ် ဒီးပကလဲၤကိးလိၤလိၤနီၤ, ဘၣ်ဃးလၢနတဲနၤ ဖိၣ်ဃဲထိၣ်ဘၢၣ်အမါတထံၣ်နီၤ, ပလဲၤကိးမ့ၢ်န့ၢ်အီၤန့ၣ် ဒီးအဝဲန့ၣ်ဒုး တမံၤဂ့ၤတမံၤနီၤ ပကကျဲၤဝဲလၢအဘၣ်တလိၣ်လီၤတဲဝဲ, ဒီးနီၤ နတဲန့ၣ် ပိာ်ဖးဘၣ်ညါနီၤ. ပှၤတထံၣ်ညါန့ၣ် ဒီးဝံၤထီၣ်ဝဲဒၣ်ဒီးဃးဒုးဂၤဖျၢၣ်ဂၤဖျၢၣ်န့ၣ်နီၤ ဝဲဟဲထီၣ်ဝဲဒၣ်န့ၣ်, ဝဲဟဲဟဲထီၣ်ဝဲဒၣ်ဖဲန့ၣ်န့ၣ်တဖျၢၣ်ဖိန့ၣ်နီၤ, ဝဲထီၣ်တုၤလၢနတဲနၤ ဖိၣ်ဃဲထိၣ်ဘၢၣ်အိၣ်န့ၣ်, တုၤလၢဝဲဟဲထီၣ်တုၤလၢဖိၣ်ဃဲထိၣ်ဘၢၣ်ဒီးတဘျီညါန့ၣ် ဒီး ဟဲကိးဒၣ်ဝဲဖံ အၢဖံနီၤ, မ့မ့ၢ်လၢနတဲနၤ ဖိၣ်ဃဲထိၣ်ဘၢၣ်ဖံန့ၣ် ဒီးကွၢ်လီၤဝဲဒၣ်ဒီးတၢ်လံၤမုၣ် ဒီးသုကလဲၤဖဲလဲၣ်တဲဝဲ, အ့ ဒီးတဲဒၣ်တမ့ၢ်ဘၣ်အံၤနၤ, ဒီးဆိကမိၣ်သးလၢကလဲၤဃုအီၣ်သ့ၣ်မုၣ်ဃိဝါနီတဖျၢၣ်ဖိဧဲ နၤဖံတဲဝဲ, ဒီးတမ့ၢ်ဘၣ်ဒီးလၢ နလံၤမုၣ်တၢ်မးတဲဝဲ တလဲၤဃုအီၣ်သ့ၣ်မုၣ်ဃိဝါယၤတဲဝဲ, ဒီးသ့ၣ်ညါတဲဝဲ အတၢ်လဲၤပၠးလီၤ တၢ်ဒီးအဖိနီၢ်ဆံးဖိအီၣ်နုၢ်ဖိအီၣ်နါဒံးတဲဝဲနီၤ, အလါဒီးဖံတဲဝဲဒၣ်တ အမ့ၢ်လၢပလဲၤယဲၢ်ပလဲၤတဖျၢၣ်ဖိလၢတဲဝဲ, ဒီးခွါမုၣ်ဒီးတဲဝဲ ပလဲၤဃုအီၣ်သ့ၣ်မုၣ်ယၤ ပလဲၤဃုအီၣ်ဘၣ်တကိးတဲဝဲ, ပှၤတဘျီညါန့ၣ် ဒီးဖိၣ်ဃဲထိၣ်ဘှၢ်မါန့ၣ် ကွၢ်ဃီၤဝဲဒၣ်န့ၣ် တဲဒၣ်ခွါမုၣ်သးလဲၤချၢပၠးလီၤ, ဒီးသးဖိညါကၢ်ဒံး ဒီးသးဝၤတအိၣ်ဘၣ်တဲဝဲ, အလါတဲဒၣ်ခွါမုၣ် ပလဲၤတဖျၢၣ်ဖိလဲၣ် ဒီးတလိၣ်ဘၣ်, ဘၣ်ဃးလၢသ့ၣ်မုၣ်ဃိဝါန့ၣ် ဒီးပကဃုန့ၢ်နၤ ပကမၤပာ်နၤဒုးလၢပှဲၤလီၤတဲဝဲ, အိၣ်တကုကလၢ နကဘၣ်ဟးက့ၤယီၤက့ၤလီၤ နကဘၣ်ဟးက့ၤဝံက့ၤလီၤတဲဝဲ ပှၤတဘျီညါန့ၣ် ဝဲကွဲကွဲကွဲဝဲဒၣ်ဖဲန့ၣ်တဖျၢၣ်ဖိနၤ, ဖိၣ်ဃဲထိၣ်ဘှၢ်မါန့ၣ် ဒီးကနၣ်ဝဲဒၣ်ဒုး ပှၤကနၣ်ဝဲဒၣ်တကဲလၢၤဘၣ် တၢ်ဒုးဘၣ်လဲၤညီဖံတဲဝဲ, ဒီးတမံၤဂ့ၤတမံၤဧၢ ဖံနီၤ ကွၢ်န့ၢ်ဆိလၢဘၣ်ဃးလၢနီၤ သးဖိနီတဖျၢၣ်ဖိနၤနီၤ, မ့မ့ၢ်ကန့ၣ်ဒီးဖံကကွၢ်န့ၢ်နၤနီၤ, တထံၣ်ညါန့ၣ်ဒုး ဒ်သိးလၢနတဲနၤ ဖိၣ်ဃဲထိၣ်ဘှၢ်မါန့ၣ်ဒီး, ဖိၣ်ဃဲထိၣ်ဘှၢ်မါန့ၣ်ဒီး ဝံထီၣ်ဝဲဒၣ်တဃာ်တဖျၢၣ်အံၤ, ဝံထီၣ်ဝဲဒၣ်တဃာ်တဖျၢၣ်န့ၣ်ဒုးနီၤ ဝဲပၠးထီၣ်ဝဲဒၣ်လၢ ဘၣ်ဃးလၢနတဲနီၤ ပှၤဒီတကိးအဂၤ 10 န့ၣ်အခံန့ၣ်ဒီး, ဝဲပၠးထီၣ်ဝဲဒၣ်လၢပှၤဒီတကိးအဂၤ 10 အခံန့ၣ် ဒီးဝဲလဲၤဒၣ်န့ၣ်, ဝဲလဲၤလဲၤလဲၤဝဲဒၣ်တစ့ၢ်ဖိန့ၣ်နီၤ ဝဲလဲၤတုၤလၢနတဲနၤ လၢပှၢ်ခိၣ်လၢပှၢ်ပူၤန့ၣ်နီၤ, တုၤလၢဝဲလဲၤတုၤလၢပှၢ်ခိၣ်လၢပှၢ်ပူၤနီၤ ဝဲဟးလူၤဃုလၢ ဘၣ်ဃးလၢနတဲနၤ လၢသ့ၣ်မုၣ်လၢဃိဝါဒံး, ဝဲဟးလူၤဃုဝဲဒၣ်ဖဲန့ၣ်န့ၣ်တဖျၢၣ်ဖိနီၤ ပှၢ်နီၤ, တၢ်န့ၣ်ညီဂၤဃါဂၤဃါနီၤ ပှၢ်တဆၢညါဒုးတဲလိာ်သးလံ, ကဲတမံၤဂ့ၤတမံၤဂ့ၤ, ဘၣ်ဃးလၢနီၤ ပသ့ၣ်မုၣ်ဃိဝါသ့ၣ်တဖၣ်နီၤ ပကမၢလၢဘၣ်ဃးလၢနီၤ ဖိၣ်ဃဲထိၣ်ဘှၢ်မါဒုးကဝံန့ၢ်ပှၤဒုးခဲလၢာ်လီၤတဲဝဲနီၤ, ပမၢမ့ၢ်တန့ၢ်ဘၣ်ဒီးနီၤ ပှၢ်ပမၤဒုးဘၣ်တၢ်ဃီတဲဝဲနီၤ, တဘျီညါန့ၣ် ဒီးဝဲတဲလၢဘၣ်ဃးလၢနတဲနၤ ဖိၣ်ဃဲထိၣ်ဘှၢ်အမါန့ၣ်, ကဲအဒိခွါမုၣ်ဧၢ မ့ၢ်ဘၣ်ဃးလၢသ့ၣ်မုၣ်ဃိဝါသ့ၣ်တဖၣ်ဒီး နကဘၣ်က့ၤဝံခဲလၢာ်လီၤတဲဝဲ, ဒီးခွါမုၣ်တဲဝဲသးက့ၤဝံန့ၢ်ဝဲလဲၣ်, အလါနဝံကဘၣ်န့ၢ်နီၤ, တထံၣ်ညါန့ၣ် ဒီးပှၤဒုးဝံဒီးလံနီၤ တပှၤဒုးဝံဒီးနီၤ ပှၤတဃါဝံတဃါ တဃါဝံတဃါနီၤ ပှၢ် လဲၤနုာ်နီၤ ဖိၣ်ဃဲထိၣ်ဘှၢ်အမါဒုးဝံန့ၢ်ဝဲလဲၣ်နီၤ, ဝံတန့ၢ်ဘၣ်န့ၣ်နီၤ ပှၢ်ပှၤဂၤ 10 တဲသိးကဲ ဒီးတမံၤဂ့ၤတမံၤဂ့ၤဒီးခါက့ၤန့ၣ်ဒုး ပှၤဒုးနီၤ ပကဘၣ်တီသံဝံၤအီၤလီၤနီၤ, တဘျီညါန့ၣ်နီၤ ပှၤဟံးထီၣ်ဝဲဒၣ်လၢနတဲနီၤ သ့ၣ်မုၣ်ကွံာ်န့ၣ်နီၤ ပှၤတီ ဒ်သိးလၢနတဲနၤ ဖိၣ်ဃဲထိၣ်ဘှၢ်အမါန့ၣ်နီၤ ပှၤတီတကိးဝဲဒၣ်ဖဲန့ၣ်န့ၣ်တဖျၢၣ်ဖိဝဲန့ၣ်နီၤ ပှၢ်နၤ ဖိၣ်ဃဲထိၣ်ဘှၢ်အမါန့ၣ်ဒုးဝဲသံနီၤ, တုၤလၢဝဲသံတဘျီညါန့ၣ်ဒုး တဲပှၤဂၤ 10 န့ၣ်ဒီး ပှၤဂၤ 10 န့ၣ် ဒီးအဝဲဟးက့ၤဒၣ်န့ၣ် ဝံထီၣ်ဝဲဒၣ်ဒီးသ့ၣ်မုၣ်ဂၤဃါဂၤဃါန့ၣ်နီၤ, အဝဲဟးက့ၤဟးက့ၤန့ၣ် ဟးက့ၤဘၣ်လၢနတဲနၤ ဒ်သိးလၢဖိၣ်ဃဲအဖံဒၢးမဲာ်ညါအံၤ, တုၤလၢဟးက့ၤဘၣ်လၢဖိၣ်ဃဲအဖံဒၢးမဲာ်ညါနီၤ ပှၤလၢန့ၣ်အီၤန့ၣ် နတဲနၤဖိၣ်ဃဲအဖံန့ၣ်အီၤန့ၣ်နီၤ, အလံၤဖိတဂၤန့ၣ် ဒီးအဲၣ်ဒိးအီၣ်နွံလံယဲ ဒီးဝဲစံးဒၣ် တမ့ၢ်ဘၣ်ယဲနၤတၢ်လံၤမုၣ်, ဒီးသုလဲၤတၢ်ဒီးယလံၤမုၣ်တဘျီဃီဒီးတဲဝဲဒၣ် တၢ်လၢယလံၤမုၣ်တၢ်မၤတၢ်ဟးက့ၤဒီးတဲဝဲ ဒီးနလံၤမုၣ်ဒီးဟးဃုမၢသ့ၣ်မုၣ်ဃိဝါဖဲန့ၣ်ဒုး ဘှဲဘှဲလီၤမၢတဲဝဲ, အတၢ်ဒုးတပှဲၤဒံးဘၣ်တဲဝဲ, တုၤလၢအတၢ်မ့ၢ်ပှဲၤဒုးဆိကမိၣ်ဒုးဟးက့ၤဒၣ်ဝဲတဲဝဲနီၤ, ပှၤတထံၣ်ညါဒုးပှၤဂၤ 10 ဒုးဟးက့ၤနီၤ, ပှၤအိၣ်ထီၣ်လၢသးပူၤ နၤဒုး နကဘၣ်သံဝဲဒုးနီၤ, နမၤလၢဖိၣ်ဃဲထိၣ်ဘှၢ်ဒုးညီဝဲလဲၣ်, တၢ်ဖိၣ်ဃဲထိၣ်ဘှၢ်ဒီးပကွၢ်ဂ့ၤဆိလၢညါဒီးနီၤ, ပှၤတဘျီညါန့ၣ် ဒီးမ့မ့ၢ်လၢနတဲနၤ ပှၤမူခိၣ်ဖိန့ၣ်ဒုးနီၤ, မ့မ့ၢ်လၢနတဲနၤ အဒ့မုၣ်ဃုဟီန့ၣ် အိၣ်လၢနတဲမူခိၣ်ဒီး ကွၢ်ကၠိလီၤဝဲဒၣ်န့ၣ် ပှၤအံၤ တၢ်မၤတခိၣ်ဒုးတကျိးလၢၤဘၣ်နီၤ, တၢ်လၢယနီၤတၢ်ဒီးမ့ၢ်ပှၤတၢ်လၢသူၣ်ဂ့ၤသးဝါနီၤ, တၢ်ကမူၤတၢ်ကမၣ်ဒုးတအိၣ်နီတမံၤဘၣ်, ဘၣ်လဲၤနၤပှၤဒူလၢခိၣ်သ့ၣ်တဖၣ်အံၤနီၤ, ဘၣ်ကူအၢဘၣ်ကူသီနၤနီၤ, ဘၣ်မၤဆူးဘၣ်မၤဆါအီၤနီၤ, ဘၣ်တထံၣ်ညါန့ၣ်ဒုး ဒ်သိးလၢအဒ့မုၣ်ဃုနၤနီၤ, ဝဲဟဲလီၤလံ, ဝဲဟဲလီၤဝဲဒၣ်လၢနတဲနၤ လၢအနီၢ်ဒိၣ်ကတၢၢ်န့ၣ်အိၣ်န့ၣ်, တုၤလၢဝဲဟဲလီၤဝဲဒၣ်လၢအနီၢ်ဒိၣ်ကတၢၢ်န့ၣ်အိၣ်တဘျီညါန့ၣ်နၤ ပှၤနီၤ, အဝဲဒုးအီၣ်က့ၤဒၣ်လၢ ဘၣ်ဃးဒီးနီၤထံဖိနိဖိဒ်သိးလၢ နတဲနီၤထံလၢ ထံဂ့ၤထံဝါအံၤလီၤဒီးနီၤ, ထံလၢကစၢ်ဟဲကၠီဒၣ်လၢနတဲနီၤလၢမူခိၣ်န့ၣ်ဒုးနီၤ, ဒုးအီလီၤဝဲဒၣ်နီၢ်ဖဲန့ၣ်န့ၣ်နီၤ, ပှၤတတိၢ်ဖိခံတိၢ်ဖိန့ၣ်နီၤ, တဖျဲဖိန့ၣ်နၤ အနီၢ်န့ၣ် ဒီးနီၢ်သးလံနၤ, တုၤလၢအနီၢ်နီၢ်သးတဘျီညါန့ၣ် အဝဲကွၢ်ဒၣ်အံၤ ဒီးပှၤသ့ၣ်တဖၣ်ဒုးနီၤ, ဒီးသးဒ့မုၣ်လဲၤလဲၤလီၤမုၢ်, ပှၤဝဲကွၢ်ဃီၤဒၣ်ဒ့မုၣ်မဲာ်န့ၣ် ဒ့မုၣ်ဧၢ တဲဝဲ, ဒီးဘၣ်လဲၤနၤအိၣ်ဒီးသးဘၣ်ဟဲမံလ့တဲဝဲနီၤ, ဒီးတမ့ၢ်ဘၣ်အံၤနီၤ အဒ့မုၣ်တဲအီၤနီၤ, လၢနဟဲပၠးပှၤသ့ၣ်တဖၣ်န့ၣ်အခံန့ၣ်, ပှၤသ့ၣ်တဖၣ်န့ၣ် ဒီးမ့ၢ်လၢပှၤအၢပှၤသီနီၤ, မ့ၢ်လၢပှၤကူသံနၤလီၤနီၤ, ပှၤသ့ၣ်တဖၣ်န့ၣ်ဒီးအသုသ့ၣ်န့ၣ် ဒီးမၢနၤန့ၣ်နီၤ, မၢနၤတန့ၢ်ဘၣ်န့ၣ် ဒီးတီသံကွံာ်နၤလီၤနီၤ, ပှၤတဘျီညါန့ၣ်ဒုး ဒ်သိးလၢနတဲနၤ, ဖိၣ်ဃဲထိၣ်ဘှၢ်အမါန့ၣ် ဒီးဆိကမိၣ်ထီၣ်ဝဲတၢ်ဒုး မ့ၢ်လိၣ်ယဲကၢ်လဲၣ်နၤတၢ်ဒုး, မ့ၢ်လိၣ်လၢ ယဝၤဖိၣ်ဃဲတဂၤအဃိဒုးမ့ၢ်ဝဲလၢနီၤ, တထံၣ်ညါန့ၣ် ဒီးဝဲတဲဒၣ်ဒ့မုၣ်ဃုဂၤန့ၣ် ဖဲန့ၣ်န့ၣ်တဖျါဝဲန့ၣ် ကဲ အဒုးနီၤ ဒ့မုၣ်ဧၢ, တမံၤဂ့ၤတမံၤဂ့ၤ ဒီးသးကဘၣ်က့ၤကွၢ်လၢ ဘၣ်ဃးလၢသးဖိတဂၤဒ်နီၤ, သးဖိတဂၤန့ၣ်နီၤ တအီၣ်ဘၣ်နုၢ်ဘၣ်လၢနတဲလၢမုၢ်ဂီၤကီၢ်လံနီၤ, အဒိ မ့မ့ၢ်ကန့ၣ်ဒီးကန့ၣ်ယါနီၤ, တထံၣ်ညါန့ၣ်နီၤ မ့မ့ၢ်လၢနတဲနၤအဒ့မုၣ်ဃုဂၤန့ၣ် ဒီးက့ၤထီၣ်ကဒါက့ၤလၢ ဘၣ်ဃးလၢနတဲနၤလၢမူခိၣ်န့ၣ်နီၤ, က့ၤထီၣ်ကဒါက့ၤလၢမူခိၣ်န့ၣ် မ့မ့ၢ်လၢနတဲနၤ ဖိၣ်ဃဲထိၣ်ဘှၢၣ်န့ၣ်ဟီန့ၣ် ဖိၣ်ဃဲထိၣ်ဘှၢၣ်အမါန့ၣ်ဟီန့ၣ်နီၤ, ဖိၣ်ဃဲထိၣ်ဘှၢၣ်အမါန့ၣ် ဝဲဟးက့ၤဒၣ်န့ၣ်နီၤ, ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢနတဲနၤလၢအဖံအိၣ်န့ၣ်, တုၤလၢဝဲဟးက့ၤတုၤလၢအဖံအိၣ်န့ၣ်နီၤ ကဲတၢ်လံၤမုၣ်ဧၢဒီး ပှၤလဲၤဃုအီၣ်သ့ၣ်မုၢ်ဃိဝါဒီး ပှၤဟးက့ၤဒီးဖးယံာ်လံတဲဝဲ, လၢနဲဒၣ်တဂၤဒီးတဲဝဲနီၤ နမၤယံာ်မနုၤဒ်လဲၣ်, အၢ ဖံဧၢတဲဝဲနီၤ သးဃုဘၣ်ဃးလၢနီၤ သ့ၣ်မုၢ်ဃိဝါဒီးတပှဲၤထီၣ်ထီၣ်ဘၣ်အံၤနီၤတဲဝဲ, ဒီးသးဃုပှဲၤဝဲန့ၣ် ဒီးသးဟးက့ၤလီၤ, အအံၤ ဒီးဘၣ်ဃးလၢနီၤ နဖိခွါတဂၤနီၤ အဲၣ်ဒိးအီၣ်နုၢ်အဲၣ်ဒိးအီနၤလံနၤနီၤ, လၢနတဲနီၤ မုၢ်လီၤဘၣ်ဒိထီၣ်ဝဲန့ၣ် ဒီးမ့မ့ၢ်လၢနတဲနၤ ဖိၣ်ဃဲထိၣ်ဘှၢၣ်န့ၣ် ဒီးဝဲဟးက့ၤလံ, ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢနတဲနၤလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ်ဒုး ဒ်သိးလၢနတဲနီၤ, ဒ်သိးလၢနတဲနီၤ အမါန့ၣ် တၢ်ကးအီၤတမ့ၢ်ဘၣ်အံၤ ပှၤမုၢ်ပှၢ်န့ၣ်တၢ်ဒုး တၢ်လၢနဲဒၣ်တဂၤန့ၣ် နအိၣ်ဒူလၢခိၣ်နီၤ ဒ်သိးလၢနီၤ နဆိနဖးဒုးအိၣ်လံဧါဒုးတဲဝဲ, ဒီးဖဲလဲၣ်နီၤ ပှၤမုၢ်ပှၢ်သးဆိသးဖးဒီးတအိၣ်မၢတဲဝဲ, ဒီးတမ့ၢ်ဘၣ် တဲသးမ့ၢ်တီနီၤ ပှၤသးမ့ၢ်ဘၣ်တူၢ်တၢ်ယၤနီၤ ပှၤဒီးသးတူၢ်တကဲသးတူၢ်တကီလၢၤဘၣ်နီၤ, အၢ ဒီးတဲဒၣ်ပှၤမုၢ်ပှၢ်ဧၢ သးတဲနၤဒုးလိၤဘျၢဘျၢလီၤနီၤ ဝဲဒုး တမ့ၢ်လၢနီၤ သးလံၣ်အီၣ်သးလီအီၣ်နၤဘၣ်နီၤနီၤ, ပှၤနၤအမါန့ၣ် ကနၣ်ဝဲဒၣ်ဒီးမ့ၢ်လီၤယဲ, မ့မ့ၢ်ကန့ၣ်ဒီးကန့ၣ်ယါနၤနီၤ, ဝဲတဲပိာ်ဝဲတဲအါလၢ ဘၣ်ဃးလၢနတဲနၤတၢ်နီတမံၤလၢၤဘၣ်နၤနီၤ, လၢနတဲနၤမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုး မ့မ့ၢ်လၢနတဲ အဝၤန့ၣ်ဒုးနီၤ, အဝၤန့ၣ်ဒီးဝဲလဲၤလၢခုးလၢသံၣ်န့ၣ် မ့မ့ၢ်လၢနတဲနၤ အမါပှၤမူခိၣ်ဖိန့ၣ် နအိၣ်ကွၢ်လၢဘၣ်ဃးလၢနတဲနၤလၢအဒံၣ်လၢအဖိန့ၣ်နီၤ, ဝဲကွၢ်ဝဲဒၣ်လၢအဒံၣ်အဖိဖဲန့ၣ် ဒီးအိၣ်ဝဲဒၣ်ဒီးဖံသးပှၢ်ဖဲန့ၣ်နီၤ, အမ့မ့ၢ်လၢနတဲနီၤပှၤဂၤတဆံအီၤန့ၣ် ဒီးဝဲတဲသးတမ့ၢ်ဘၣ်အံၤနၤကိးမုၣ်, ဒီးတၢ်ဒုးတမံၤဂ့ၤတမံၤအီၤနီၤ ပကလဲၤကွၢ်ကၠူၣ်ပၠးလၢဘၣ်ဃးလၢနီၤ ဒ်သိးလၢနတဲနၤ, ဒ်သိးလၢနတဲဖိၣ်ဃဲထိၣ်ဘှၢၣ်အမါတဂၤန့ၣ်နီၤ မ့ၢ်အဟးက့ၤဧါ မ့ၢ်အသံဧါနီၤ, ပှၤဒီးတမံၤဂ့ၤတမံၤအီၤ ဘၣ်လဲၤကွၢ်ကၠူၣ်ပၠးနီတဘျီဖိဧါဒီး, အၢ ဒီးတဲဒၣ်မ့ၢ်လဲၤတလဲၤယါနီၤ, ပှၤဒီတကိးဖဲန့ၣ်န့ၣ် ဒီးသ့ၣ်တဖၣ်န့ၣ်နီၤ ဝဲတဲလိာ်သးနီၤ ပှၤကဲ ဒီးတမံၤဂ့ၤတမံၤဂ့ၤနီၤ, ခါကန့ၣ်ဒုးပကလဲၤတဂီၤနီၤ, ပှၤဝဲဟးထီၣ်ဝဲဒၣ်န့ၣ် ဒီးဝဲလဲၤဝဲဒၣ်န့ၣ် ဝဲလဲၤလဲၤလဲၤနၤနီၤ, ဝဲလဲၤဝဲဒၣ်ဖဲန့ၣ်န့ၣ်တဖျါဖိနၤနီၤ ဝဲလဲၤစးကွၢ်လၢအဒၢးနၤ, ဝဲလဲၤစးကွၢ်လၢအဒၢးနီၤ ဝဲကွၢ်လၢဒဲပူၤနၤနီၤ, ဝဲကွၢ်လၢဒဲပူၤန့ၣ် ဒီးဖိၣ်ဃဲထိၣ်ဘှၢၣ်နၤနီၤ ပှၤနၤအမါဒုးအိၣ်နၤဒီးအီနုၢ်အဖိလၢနတဲနီၤလၢဒၢးပူၤန့ၣ်နီၤ, အ့ဟ့နၤ ဝဲကွၢ်လိာ်သးမဲာ်ဖဲန့ၣ်နၤနီၤ, ဝဲကွၢ်လိာ်သးမဲာ်ဖဲန့ၣ်န့ၣ် အ့ဟ့ ဒီးတဲဒၣ်ကိးမုၣ်, ဒီးပှၤတဂၤဒုးတသံမုာ်ဒီးဝဲအိၣ်မုာ်နီၤ, ပှၤဒီးဆိကမိၣ်သးလၢသံလံဒီး ပှၤတဂၤဒုးတသံဘၣ်မုာ်နီၤ, ပှၤတထံၣ်ညါန့ၣ် တဲလိာ်သးကိးမုၣ် ဒီးတမံၤဂ့ၤတမံၤအီၤ ပကဘၣ်ကူၣ်ဒီးလၢအသီတမံၤဒီး ပှၤဒုးနီၤ, မ့ၢ်ဝဲလဲၤနၤဒီး ပကူၣ်သံဒီးတသံဒ်နီၤ, ဘၣ်ယဲၢ်ကၢလဲၤနၤနီၤ, တထံၣ်ညါန့ၣ် ဒီးဝဲတဲလိာ်သးဖဲန့ၣ်န့ၣ်တဘျီညါနၤ, အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢနတဲနၤလၢဒူပူၤတဝီပူၤန့ၣ်, တုၤလၢဝဲဟးက့ၤတုၤလၢဒူပူၤတဝီပူၤဒုးတဲလိာ်သး ပှၤမ့ၢ်တၢ်တဘျီညါန့ၣ်နီၤ, ပမ့ၢ်ကူၣ်နီၤ ပကဘၣ်ကူၣ်တုၤလၢအန့ၣ်လီၤ တဲဝဲ မ့ၢ်တန့ၢ်ဘၣ်ဒီးတသ့ဘၣ်, ပှၤဒုးတၢ်ဒုး တၢ်ဒုးပှၤတၢ်လၢဖိၣ်ဃဲဒီး တဲဝဲပသူၣ်အိၣ်ပသးအိၣ်လၢညါဒီး မၤလၢပတၢ်ဒုးညီဝဲလဲၣ်နၤနီၤ, အၢ မ့မ့ၢ်ကန့ၣ်အိၣ်ခိးကနၣ်ဝဲတသီဖိခံသီဖိဒီးတဲဝဲ, အၢဒီးမ့ၢ်အိၣ်ခိးကနၣ်ဒီးအိၣ်ခိးကနၣ်ယၤနီၤ, ပှၤတဘျီညါန့ၣ်ဒုး ပှၤဂၤတဆံန့ၣ်ဒုးအိၣ်ဝဲဒၣ်ဖဲန့ၣ်နၤ ခံသီဖိသၢသီဖိနၤ, ဝဲတဲလိာ်သးဒုးတမ့ၢ်ဘၣ်တဲဒၣ်အံၤ, ကဲဒၣ်ကိးမုၣ် တၢ်တနံၤညါန့ၣ်နီၤ, ပကလဲၤဃုအီၣ်လၢဘၣ်ဃးလၢတၢ်ဒိးတၢ်လၣ်တဖျါဒုးနီၤတဲဝဲ, ဒီးမ့ၢ်လဲၤတလဲၤယၤတဲဝဲနီၤ, လဲၤဃုအီၣ်တၢ်ဒိးတၢ်လၣ်လၢဘၣ်ဃးလၢနီၤ လၢပှၢ်ခိၣ်လၢပှၢ်ပူၤနီၤ လၢထံနၢ်လၢထံခံတဲဝဲ, အၢဒီးမ့ၢ်လဲၤတလဲၤယၤနီၤ, ဝဲကိးထီၣ်လိာ်သးဖဲန့ၣ်နီၤ ပှၤကိးထီၣ်လိာ်သးဒုးဝံၤလံ, တုၤလၢကိးထီၣ်လိာ်သးဝံၤတဘျီညါန့ၣ်ဒုး ဝဲလဲၤလီၤနီၤ, အဝဲလဲၤလဲၤန့ၣ် ဝဲလဲၤတုၤလၢနတဲနၤဒ်သိးလၢပှၤမူခိၣ်ဖိနီၤ ဖိၣ်ဃဲထိၣ်ဘှၢၣ်အမါအိၣ်န့ၣ်, တုၤလၢဝဲလဲၤတုၤဒၣ်လၢဖိၣ်ဃဲထိၣ်ဘှၢၣ်အမါဒၢးခီၣ်ထံးတဘျီညါန့ၣ်ဒုး, ဝဲကးလၢဘၣ်ဃးလၢဖိၣ်ဃဲဖံန့ၣ်, ဝဲကးဒၣ်ဖိၣ်ဃဲဖံန့ၣ် တဲဒၣ်ဖံဧၢ ဒီးတမ့ၢ်ဘၣ် ဒီးတၢ်လၢနလံၤမုၣ်တၢ်ဒုးတအိၣ်ယၤတဲဝဲ, ဒီးသးလံၤမုၣ်ဒုးအိၣ်မးတဲဝဲ တၢ်မၤမံအဖိလၢနတဲလၢစုပူၤန့ၣ်တဲဝဲ, အ့ ဒီးတမ့ၢ်ဘၣ်ဒီးပဆိကမိၣ်သးလၢပလဲၤဃုအီၣ်တၢ်ဒိးတၢ်လၣ်ဒီးပကကိးဝဲဒီးအီၤနီတဂၤဖိယဲတဲဝဲ, ဒီးသ့ၣ်ညါနီၤ မ့ၢ်လဲၤဝဲချုးအတချုးအတၢ်ဖိတၢ်ဒုးနီၤ တၢ်တရူးတၢ်တနဲဘၣ်တဲဝဲ, ခဲကိးဒုးတၢ်မ့ၢ်မ့ၢ်သးအီၣ်နုၢ်န့ၣ် ဒီးပမၤတဘၣ်ဘၣ် ဒီးယဆိကမိၣ်ဒီးအတၢ်လဲၤပၠးလီၤ, ဒီးဖံဧၢ ဒီးတမံၤဂ့ၤတမံၤဂ့ၤ ဒီးနက့ၤကိးန့ၢ်ပှၤတထံၣ်ဒီးနၤ, တဘျီညါနၤ မ့မ့ၢ်လၢဖံသးပှၢ်န့ၣ်ဒီး ဖံသးပှၢ်န့ၣ် ဒီးဝဲကိးလီၤဝဲဒၣ်လၢ ဘၣ်ဃးလၢဒဲနၤ ဒ်သိးလၢဖိၣ်ဃဲထိၣ်ဘှၢ်အမါန့ၣ်, ဝဲကိးလီၤဝဲဒၣ်လၢဖိၣ်ဃဲထိၣ်ဘှၢ်အမါန့ၣ် ဒီးကဲ အဒုးနီၤ တၢ်လံၤမုၣ်ဧၢ ဒီးတမံၤဂ့ၤတမံၤဂ့ၤနီၤ, ဟဲလီၤဝဲလၢဖံအိၣ်နီတဘျီဖိ ဒီးပှၤကိးနၤတဂၤခံဂၤနီၤ. ဖိၣ်ဃဲထိၣ်ဘှၢ်အမါန့ၣ်ဒုး ဝဲလဲၤလီၤဝဲဒၣ်န့ၣ်, ဝဲလဲၤလီၤဝဲဒၣ်ဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ ပှၤနီၤ, မ့မ့ၢ်လၢပှၤဂၤ 10 န့ၣ်နီၤ, ပှၤဂၤ 10 န့ၣ် ဒီးတၢ်တဲအီၤဒီးခွါမုၣ် ဒီးနအိၣ်ကၢဒီးတၢ်ကၢတၢ်ကျူနသးဒုးဒိၣ်မးတဲဝဲ, ဒီးတမံၤဂ့ၤတမံၤဂ့ၤနီၤ လဲၤဃုအီၣ်လၢဘၣ်ဃးလၢတၢ်ဒိးတၢ်လၣ်ယၤနၤတဲဝဲ, ဒီးဘၣ်ဒီးဒုးနီၤ ယလဲၤပယၤလီၤ ကဲဒၣ်ခွါဧၢ ဒီးတမ့ၢ်လဲၤ ဒီးတဲဝဲဒၣ်ဒီးလဲၤဆိမးတဲဝဲ ယဲဒၣ်ဒုးပှၤ ဒီးယဖိတၢ်ဒုးနီၤ ဟီၣ်ဟီၣ်ကီးကီးဒုးနီၤ ယလဲၤဒုးတချုးဘၣ်နၤတဲဝဲ, ဒီးလိၣ်ဝဲလဲၣ်နၤခွါမုၣ် လဲၤဃုအီၣ်တၢ်ဒိးတၢ်လၣ်တဖျၢၣ်ဖိလဲၣ်တဲဝဲ, တုၤလီၤလၢမုၢ်ဃ့လီၤထီၣ်တစဲးဖိန့ၣ် ဒီးပဟးက့ၤလဲၣ်တဲဝဲနီၤ. ပှၤနီၤ ဝဲကွဲန့ၢ်ဆူၣ်ကွဲန့ၢ်ဆူၣ်ဒၣ်လၢ နတဲနၤ ဖိၣ်ဃဲထိၣ်ဘှၢ်အမါဒုးဖဲန့ၣ်နၤနီၤ, ဝဲကွဲန့ၢ်ဆူၣ်ဝဲဒၣ်ဖဲန့ၣ်န့ၣ်တဘျီညါန့ၣ်နၤ, ဖိၣ်ဃဲထိၣ်ဘှၢ်အမါန့ၣ် ဒီးမၤတသ့မၤတဘၣ်ဘၣ် ဒီးအတူၢ်အနၣ်ယဲ ဒီးပှၤကိးန့ၢ်ဆူၣ်ဝဲလဲၤလိာ်တဘျီညါန့ၣ်ဝဲန့ၣ်နီၤ, အဒိတဲဝဲ မ့ၢ်ဘၣ်လဲၤတလဲၤယါနီၤ, ဖံဧၢ တဲဝဲနီၤ နလံၤမ့ၢ်ဟူးထီၣ်န့ၣ်နီၤ ပှၤအံၤတဲဝဲ ခီတုၤလၢနီၤ နလံၤမ့ၢ်ဟူးထီၣ်န့ၣ် တဲဝဲနီၤ ပှၤဒုးအီၣ်လုၢ်န့ၢ်ယၤလၢ ဘၣ်ဃးလၢအထံဖိနိဖိ ဒီးသးကလဲၤဃုအီၣ်တၢ်ဒုးဘၣ်ဒီးဒုး မုၢ်ဃ့လီၤဒုးသးဟးက့ၤတုၤဒီးတဲဝဲ, အဒိ မ့မ့ၢ်ကန့ၣ်တကန့ၣ်ယါနၤနီၤ. တဘျီညါန့ၣ်နၤ ဒ်သိးလၢဖိၣ်ဃဲထိၣ်ဘှၢ်အမါန့ၣ်ဒီး ဖိၣ်ဃဲထိၣ်ဘှၢ်အမါန့ၣ်နၤ ဝဲပျးထီၣ်ဝဲဒၣ်လၢပှၤဂၤ 10 နၤခံန့ၣ်ဒီးနီၤ, ဝဲပျးထီၣ်ဝဲဒၣ်လၢပှၤဂၤ 10 နၤခံန့ၣ်ဒီး ဝဲလဲၤလီၤ ဝဲလဲၤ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 န့ၣ်ဒီး ဝဲလဲၤတုၤလၢပှၢ်ခိၣ်လၢပှၢ်ပူၤထီၣ်ဒၣ်လၢ တနၤထံနါထံခံန့ၣ်ဒီးနၤနီၤ, ထီၣ်ဝဲဒၣ်လၢထံနါထံခံန့ၣ်ဒီးနီၤ, ဟးလူၤဃုအီၣ်လၢဘၣ်ဃးလၢတၢ်ဒိးတၢ်လၣ်နၤနီၤ. ပှၤဂၤ 10 န့ၣ်ဒီး ဟးဒဲးအီၣ်တၢ်ဒိးတၢ်လၣ်ဖဲန့ၣ်နၤ ပှၤဝဲတဲလိာ်သး, ကဲ အဒိနီၤ တမံၤဂ့ၤတမံၤဂ့ၤ, တမံၤဂ့ၤတမံၤဂ့ၤဒီး ပှၤဒီးနီၤ ပဟဲကွဲအတၢ်လီၢ်တလိၣ်ဒုးတမ့ၢ်လၢပှၤဟဲတုၤ, ပှၤဟဲတုၤဒုးနီတဘျီဘၣ် ဒီးတမံၤဂ့ၤတမံၤဂ့ၤနီၤ ပကဘၣ်ကွၢ်ကျဲၤဝံၤဒုးဖဲအံၤလီၤ. ဒီးလိၣ်ဝဲလဲၣ်နၤတဲဝဲ မ့ၢ်ဘၣ်ကွၢ်ကျဲၤဖဲဒီးကွၢ်ကျဲၤယါနီၤ. တထံၣ်ညါန့ၣ်ဒီး ဖဲလၢအတၢ်တချုးနီၣ်သးဘၣ်န့ၣ် ဒီးအတၢ်ဒဲးအီၣ်တၢ်ဒိးတၢ်လၣ်န့ၣ်နီၤ ဝဲပဖီၣ်န့ၢ်ဝဲဒၣ်လၢလၢဖးဒိၣ်တဖျၢၣ်န့ၣ်ဒီး ဖီၣ်န့ၢ်ဝဲဒၣ်လၢလၢဖးဒိၣ်တဖျၢၣ်န့ၣ် ပလဲၤစၢးတံၢ်လီၤဝဲဒၣ်လၢ နတဲနၤအခိၣ်သၣ်ဃံန့ၣ်ဒီးနၤနီၤ, စၢးတံၢ်လီၤဝဲဒၣ်, စၢးတံၢ်လီၤဝဲဒၣ်လၢအခိၣ်သၣ်ဃံဖဲန့ၣ်န့ၣ် တထံၣ်ညါန့ၣ်ဝဲန့ၣ်နီၤ, ပှၤနၤကွံာ်တထံၣ် ယၤကွံာ်တထံၣ်ဝဲန့ၣ် ဒီးမ့မ့ၢ်ဒ်သိးလၢနတဲနၤ ဖိၣ်ဃဲထိၣ်ဘှၢ်အမါန့ၣ်ဒီးနၤနီၤ, ဖိၣ်ဃဲထိၣ်ဘှၢ်အမါန့ၣ် ဒီးပသံဝဲဒၣ်ဖဲန့ၣ်နီၤ, သံဝဲဒၣ်တထံၣ်ညါန့ၣ်ဒုး ဒ်သိးလၢနတဲပှၤဂၤ 10 န့ၣ်ဒီး ပှၤဂၤ 10 န့ၣ်နၤ ပှၤဝဲတဲသးကဲ အဒုးမ့မ့ၢ်တၢ်တဝီညါဒီးပှၤဒုးနီၤ, တမ့ၢ်လၢပှၤဟဲထံၣ်အကၠိၣ်နီတဂၤလၢၤဘၣ် တဲဝဲကဘၣ်သံဖျိးဖဲဒၣ်ဟီနီၤ. တဘျီညါန့ၣ်ဒုးနီၤ ပှၤဂၤ 10 န့ၣ်ဒုးဝဲဟးက့ၤဝဲဒၣ်န့ၣ်, ဝဲဟးက့ၤ ဟးက့ၤ ဟးက့ၤန့ၣ်ဒီး ဝဲဟးက့ၤတုၤလၢနတဲနၤ, လၢနတဲဖိၣ်ဃဲအဖံအိၣ်န့ၣ် တုၤလၢဝဲဟးက့ၤတုၤလၢဖိၣ်ဃဲအဖံအိၣ်န့ၣ်ဒီး ဝဲကးဒီး, ဒီးဖဲလဲၣ်နၤ တၢ်လံၤမုၣ် သုလဲၤတၢ်ဒီးသုလဲၤတၢ်တပူၤဃီဒီး သုဟးက့ၤတၢ်ဒီးယလံၤမုၣ်တၢ်မၤတဲဝဲ, အၢဒီး နလံၤမုၣ်ဒီးဟးက့ၤဒဲးအီၤဒီး တၢ်ဒိးတၢ်လၣ်လၢကျဲဘၢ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 ပှၤအံၤ တဲဒၣ်ဖံခီက့ၤမ့ၢ်တကဲတကီလၢၤမ့ၢ်တဲဝဲ, ခီက့ၤတကဲတကီလၢၤဘၣ် အခိၣ်ဃိန့ၣ်ဒီး ပဟးက့ၤဒၣ်ဟုၣ်အီၤလီၤနီၤ ယဆိကမိၣ်ဒုးတဖျါဖိဒုးဟးက့ၤတုၤလၢၤတဲဝဲနီၤ. တဘျီညါန့ၣ် ဝဲတဲပၠးဒၣ်ဖဲန့ၣ်န့ၣ် တထံၣ်ညါန့ၣ်နၤ, ဒ်သိးလၢဘၣ်ဃးလၢနတဲနီၤ ပှၤဂၤ 10 ဝဲက့ၤဝဲဒၣ်န့ၣ်နၤနီၤ, အဝဲက့ၤက့ၤန့ၣ်ဒီး ဝဲက့ၤတုၤလီၤလၢနတဲနီၤ ဒူပူၤတဝီပူၤန့ၣ်, မ့မ့ၢ်လၢနတဲနၤပှၤနီၤ မုၢ်ဘၣ်ထီၣ်ကယီကယီန့ၣ်နီၤ, ဒ်သိးလၢနတဲနၤ ဖိၣ်ဃဲထိၣ်ဘှၢ်န့ၣ်နၤ, ဖိၣ်ဃဲထိၣ်ဘှၢ်န့ၣ်ဒုးနီၤ ဝဲဟးက့ၤလံ, ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢနတဲနၤလၢအဒၢးန့ၣ်, ဝဲဟးက့ၤတုၤလၢအဒၢးန့ၣ် ဝဲနၢ်ဟူတသီၣ်လၢနတဲနၤအဖိဒီးဝဲဟီၣ်သီၣ်နၤ, ဝဲနၢ်ဟူလၢအဖိသီၣ်န့ၣ် ဒီးဝဲဟးက့ၤထီၣ်ဒီးန့ၣ် ဝဲဟးက့ၤထီၣ်န့ၣ် ဒီးအဖိဒီးနပှၤနၤ, အဖံန့ၣ် ဒီးကၠီၤဒုးတန့ၢ်လၢၤဘၣ်နၤ, အဖံကၠီၤဒုးတန့ၢ်လၢၤဘၣ်န့ၣ် ပှၤနၤဖိၣ်ဃဲထိၣ်ဘှၢ်န့ၣ်ဒီး ဝဲကၠီၤဒုးတန့ၢ်လၢၤဘၣ် အ့ဟ့နၤ, ဝဲကးဒၣ်ဖံန့ၣ် ဒီးဖံတဲဒၣ်တမ့ၢ်ဘၣ် ဒီးတၢ်လၢတဲဒၣ်လၢ နလံၤမုၣ်ဒီးဒုးအလဲၤက့ၤဖဲလဲၣ် ဒီးသ့ၣ်ညါ တဲဝဲလၢနီၤ ကလဲၤဃုအီၣ်တၢ်ဒိးတၢ်လၣ်ဒီး တုၤလၢခါန့ၣ်ဒီး တထံၣ်လၢဝဲဟးက့ၤဒံးတဲဝဲနီၤ, ပှၤနီၤလၢ နံၤဟီဒုးနီၤ အမါဒုးသံလံနၤနီၤ အမါဒုးသံပှၤနီၤ, မ့မ့ၢ်လၢအဒ့မုၣ်ဃုဂၤန့ၣ်ဒီး အဒ့မုၣ်ဃုဂၤန့ၣ် ဒီးပှၤကွၢ်လီၤကၠိဒၣ် တၢ်ဒုးယနီၢ်တၢ်ဒုးနီၤ, ဘၣ်တူၢ်တၢ်တဘျီဘျီနီၤ ဘၣ်တူၢ်တၢ်ခံဘျီဘျီနီၤ, ပှၤတထံၣ်ညါန့ၣ်ဒုးမၤတသ့မၤတဘၣ်ဘၣ်နီၤ, ဝဲသးကညီၤဘၣ်လၢဘၣ်ဃးလၢနတဲနၤလၢအနီၢ်ဖိယဲ, ဝဲသးကညီၤဘၣ်လၢအနီၢ်ဖိယဲ ဒီးဒီပုၢ်ဝဲၢ်ဃုဂၤန့ၣ် ဝဲတဲသးကဲ ဒီးတမံၤဂ့ၤတမံၤဂ့ၤနီၤ, ဒီးပကလဲၤလီၤလၢဘၣ်ဃးလၢနတဲနၤလၢပနီၢ်အိၣ်နီၤ, ဒီပုၢ်ဝဲၢ်ဃုဂၤန့ၣ် ဝဲဟဲလီၤဝဲဒၣ်န့ၣ် ဝဲဟဲလီၤဒၣ်တုၤလၢအနီၢ်အိၣ်တထံၣ်ညါန့ၣ်ဒီး ဝဲကွၢ်ဃီၤလၢအနီၢ်နီၤ ပှၤပှဲၤညီဒီးသုးလၢသုးလီၤနီၤ, ဘၣ်ဆၣ်ဒီးတဘ့ၣ် တဘၣ်တၢ်နီတမံၤဘၣ်နီၤ. ပှၤဒီပုၢ်ဝဲၢ်မုၣ်ဃုန့ၣ် တၢ်သူတၢ်ပဝဲနၤနီၤ. တထံၣ်ညါန့ၣ်ဒုး ဝဲမၤတမူထီၣ်က့ၤဒၣ်လၢ ဘၣ်ဃးလၢတနၤလၢအနီဖဲန့ၣ်, မၤတမူထီၣ်ဝဲဒၣ်ဖဲန့ၣ်န့ၣ်တဖံးယၢ်ဖိနၤ, ဒ်သိးလၢဘၣ်ဃးလၢတနၤဖိၣ်ဃဲထိၣ်ဘှၢ်အမါန့ၣ်ဒုးနီၤ, ဖိၣ်ဃဲထိၣ်ဘှၢ်အမါန့ၣ် ဒီးဝဲနီၢ်သးလံနီၤ, ဝဲနီၢ်သးဖဲန့ၣ်န့ၣ်တဘျီညါန့ၣ်နီၤ ပှၤနီၤ, ဝဲကးလၢဘၣ်ဃးလၢအဒ့မုၣ်န့ၣ် ဒီးဒ့မုၣ်ဧၢ တဲဝဲဒၣ် အိၣ်အိၣ်ဒီးယဟဲအိၣ်လၢဘၣ်လဲၣ်နၤနီၤ တဲဝဲ. အဒ့မုၣ်သ့ၣ်တဖၣ်န့ၣ် ဒီးတၢ်တဲအီၤ ပှၤတမ့ၢ်ဘၣ်နီၤ ပထံၣ်လီၤနၤလၢနီၤ, ပထံၣ်လီၤနၤန့ၣ် ဒီးနပှဲၤဒီးသွံၣ်ဒီးသွဲဒုးနီၤ နသံညီဖဲလီၤနီၤ တဲဝဲ. တဘျီညါန့ၣ်ဝဲတဲတက့ၢ်တဲတကိးတၢ်ဖဲန့ၣ်န့ၣ်နီၤ ကိးညီလၢနတဲတဖျါဖိယဲ, အိၣ်ဝဲဒၣ်လၢတဖျါဖိန့ၣ် ဒ်သိးလၢဘၣ်ဃးန့ၣ်တဲနၤ ဖိၣ်ဃဲထိၣ်ဘှၢ်အမါန့ၣ်, ဖိၣ်ဃဲထိၣ်ဘှၢ်အမါန့ၣ်ဒီး ဝဲနီၣ်ဘၣ်လၢဘၣ်ဃးန့ၣ်တဲနၤလၢအဖိန့ၣ်နၤနီၤ, ဝဲနီၣ်ဘၣ်ဝဲဒၣ်လၢအဖိန့ၣ် တဲဒၣ်တမ့ၢ်ဘၣ် ဒ့မုၣ်ဧၢ, တမံၤဂ့ၤတမံၤဂ့ၤနီၤ ခါက့ၤန့ၣ်ဒုးသးကဘၣ်ကရီက့ၤလီၤတဲဝဲ, လၢဘၣ်ဃးဒီးနီၤ သးဖိန့ၣ်ဒုးနီၤ အိၣ်ဒီးဖံဒုးခံဂၤလီၤနီၤ, ဘၣ်သ့ၣ်သ့ၣ်ဒုး ဒီးခါက့ၤန့ၣ်ဒုးမုၢ်လီၤဘၣ်ထီၣ်ဖးဒိၣ်လံ, ဒီးဖံဒုးနီၤ ဘၣ်သ့ၣ်သ့ၣ်ဒုးမၤတၢ်ဒုးတနဲၤလၢၤဘၣ်နီၤ, ဒုးမ့မ့ၢ်ကန့ၣ်ကန့ၣ်ယါနီၤ. တဘျီညါန့ၣ်နီၤ, ဖိၣ်ဃဲထိၣ်ဘှၢ်အမါန့ၣ် ဒီးဝဲဝံထီၣ်ဒၣ်လၢ ဘၣ်ဃးလၢတဲနၤလၢအကုဖိတဖျၢၣ်န့ၣ်, မ့မ့ၢ်လၢအဒ့မုၣ်ဃုဂၤဒီးက့ၤထီၣ်ဒၣ်လၢ ဘၣ်ဃးလၢမူခိၣ်န့ၣ်နီၤ, မ့မ့ၢ်လၢနတဲနၤဒ်သိးလၢ ကဲဒၣ်ဖိၣ်ဃဲထိၣ်ဘှၢ်အမါန့ၣ်န့ၣ်, ဖိၣ်ဃဲထိၣ်ဘှၢ်အမါန့ၣ်နီၤ အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ ဟးက့ၤဒၣ်ဖဲန့ၣ်န့ၣ်တဖျါဖိယဲနီၤ, တုၤလၢတဖျါဖိန့ၣ် အဝဲဟးက့ၤတုၤလၢဘၣ်ဃးလၢတဲနၤ, လၢနတဲလၢဒၢးန့ၣ် တုၤလၢဟးက့ၤတုၤလၢဒၢးဝဲန့ၣ်နီၤ, ဒီးအဖံကးဒီးဖဲလဲၣ်နီၤ တဲဒၣ်တၢ်လံၤမုၣ်, နလဲၤဒၣ်ဒီးမုၢ်ဘၣ်လါဘၣ်ဒီးအိၣ်တ့ၢ်က့ၤလၢမုၢ်ကဟါဒီး နတဟးက့ၤလၢနီတဘျီ, ဖံတဲဝဲ သးဟးက့ၤဒဲးအီၣ်ဒီးတၢ်ဒိးတၢ်လၢ်ဘှဲဘှဲတဲဝဲနီၤ, သးဟးက့ၤဘှဲဘှဲယါလီၤ ဒီးပှၤသ့ၣ်တဖၣ်န့ၣ်ဒီး ဟးက့ၤတုၤဒုးဖးယံာ်လံဒီးတဲဝဲ, ဖံယမၤဘှဲဘှဲလီၤနီၤ. မ့မ့ၢ်လၢအဝၤန့ၣ် တၢ်တဲအီၤဒီးပှၤမုၢ်ပှၢ်ဧၢ ဒီးလဲၤဒၣ်ဒီးဟးက့ၤဆိဝဲယဲ, လဲၤအီၤန့ၣ် နဖိဒုးအဲၣ်ဒိးအီၣ်နုၢ်အဲၣ်ဒိးအီၣ်နၤလံ ဒီးဒုးအီၣ်က့ၤလၢဘၣ်ဃးလၢအနုၢ်န့ၣ်, ဝဲဒုးအီၣ်က့ၤဒၣ်လၢဘၣ်ဃးလၢနတဲနၤအဖိခွါတၢ်န့ၣ်အနုၢ်န့ၣ်နီၤ, ဝဲဒုးအီၣ်လၢအဖိခွါနုၢ်ဝဲန့ၣ် ဒီးမ့မ့ၢ်လၢနတဲနၤ ဖိၣ်ဃဲထိၣ်ဘှၢ်အမါန့ၣ်နီၤ, ဖိၣ်ဃဲထိၣ်ဘှၢ်အမါန့ၣ် ဒီးဝဲတဲလၢဘၣ်ဃးနတဲအဝၤန့ၣ်, ပှၤဖုပှၢ်ဧၢ နဲဒၣ်တဂၤဒီး တဲဝဲယၤမ့ၢ်ယိၤမ့ၢ်တီတထံၣ်ဧါနၤတဲဝဲ, ပှၤနီၤ သးအဲၣ်ဒိးသ့ၣ်ညါလၢဘၣ်ဃးလၢတဲနီၤ တၢ်မ့ၢ်တၢ်တီယဲ, သးအိၣ်ကၢ်ဒုးနီၤ ပှၤဒီးသးတကျၢၤတၢ်ခိၣ် သးတကျၢၤတၢ်ခံ သးတယာ်တၢ်ခိၣ်တၢ်ခံတဘၣ်ဘၣ်နီၤ ပှၤနီၤ, တၢ်ကၢ်ဒုး ဒီးမ့ၢ်အိၣ်ဒီးတဲလၢအိၣ်တဲဝဲနီၤ. တဘျီညါန့ၣ် ဒီးအဝၤလၢနတဲဖိၣ်ဃဲထိၣ်ဘှၢ်န့ၣ်ဒီး အဝၤလၢဖိၣ်ဃဲထိၣ်ဘှၢ်န့ၣ် ဒီးပှၤမုၢ်ပှၢ်ဧၢ ဒီးပတဲနၤလၢလိၤလိၤဘျၢဘျၢဒီးတဲဝဲနီၤ, တမ့ၢ်လၢပတဲလံၣ်တဲလီနၤဘၣ်, တဲနၤလၢတၢ်မ့ၢ်တၢ်တီလီၤ, ပတဲနၤလၢတအိၣ်ဘၣ်ဒီးနီၤ, ဒီးပှၤအံၤနီၤ မ့မ့ၢ်လၢနတဲဖိၣ်ဃဲထိၣ်ဘှၢ်အမါန့ၣ် တဲထီၣ်လၢပှၤအံၤလီၤနီၤ, တတဲဖျါထီၣ်ဝဲဒၣ်ဒံးဘၣ်နီၤ. တဘျီညါန့ၣ်ဒုး ဝဲအိၣ်ဝဲဒၣ်လၢအသးပူၤဒုးဃဲလီၤနီၤ, တထံၣ်ညါန့ၣ်ဒုးပှၤနီၤ, မ့မ့ၢ်လၢနတဲနၤ ပှၤဂၤတဆံန့ၣ်နီၤ အိၣ်လၢဒူပူၤတဝီပူၤနီၤ, ကူၣ်အၢကူၣ်သီတၢ်ဒုးတပှၢ်လီၤနီၤ, ကူၣ်အၢကူၣ်သီလၢဘၣ်ဃးလၢတဲနၤဖိၣ်ဃဲထိၣ်ဘှၢ်အမါတၢ်အံၤနီၤ, မ့မ့ၢ်တၢ်တဝီညါဒုးတဲလိာ်သး ဘၣ်ဃးလၢနတဲနၤ ဖိၣ်ဃဲထိၣ်ဘှၢ်အမါန့ၣ်ဒုး ယဆိကမိၣ်ဒုးကဘၣ်သံဒၣ်ဟီပှၤဒုးနီၤ, ယဆိကမိၣ်ဒုး ကဘၣ်သံတဲတဲလီၤ မ့မ့ၢ်တၢ်တဘျီညါ ဒီးနီၤ, မ့ၢ်တုၤလၢခိၣ်တဘှံးနၢ်တဘှံးဒုး ယဆိကမိၣ်ဒုးကဘၣ်သံယဲနီၤ, ဒီးတဲဝဲခိးကွၢ်နီၢ်ခံသီဖိသၢသီဖိနၤ, တုၤလီၤလၢနီၤ မ့ၢ်ပှဲၤထီၣ်ခံသီသၢသီန့ၣ် ဒီးပကလဲၤကွၢ်ကၠူၣ်ဒီးနီတဘျီဖိတဲဝဲ, ဒီးမ့မ့ၢ်ကန့ၣ်ကန့ၣ်ယါနၤနီၤ, ဒ်သိးလၢနတဲနၤဖိၣ်ဃဲထိၣ်ဘှၢ်န့ၣ်ဟီဒုး, ဖိၣ်ဃဲထိၣ်ဘှၢ်န့ၣ် ဒီးဝဲတဲဒၣ်လၢဘၣ်ဃးလၢနတဲနၤအမါဒီးအဖံန့ၣ်နၤနီၤ, ကဲဒၣ် တမ့ၢ်ဘၣ် ပှၤမုၢ်ပှၢ်ဧၢ, ခါကန့ၣ်ဒုးဘုဖိဟုဖိန့ၣ် ဒီးဘၣ်ကူးအီၤလံနီၤ, ဘုဖိဟုဖိဒီးဘၣ်ကူးလံဒီး ယဆိကမိၣ်သးလၢယမ့ၢ်လဲၤလၢတီၤလၢဒဲဒီး ယကလဲၤမံဝဲ, ယကလဲၤမံကူးဘုဒီးတုၤလၢယကူးဘုကူးဟုမ့ၢ်ဝံၤမးတဲဝဲ, ယကူးဘုကူးဟုမ့ၢ်ဝံၤမးဒီးတဲဝဲနီၤ, ယမ့ၢ်ဘၣ်ဟးက့ၤန့ၣ်ဒီး ယကဟးက့ၤတဲဝဲနီၤ. တဘျီညါန့ၣ်အမါဒုး အိၣ်ထီၣ်လၢသးပူၤဒုးဃဲလီၤနီၤ, အိၣ်ထီၣ်လၢသးပူၤဒုးဃဲ ဒီးတတဲလၢဘၣ်ဃးလၢတဲနၤလၢအဝၤဒီးတၢ်နီတမံၤဘၣ်, ဒီးပှၤမုၢ်ပှၢ်တဲဝဲ, ဒီးပှၤဖုပှၢ်တဲဝဲ, နမ့ၢ်လဲၤမံဒီးလဲၤမံယါနီၤ, ဒီးယဲဒၣ်ဒီးယကအိၣ်ဒီးဖံဖဲတဲဝဲနီၤ. တထံၣ်ညါန့ၣ် ဒီးမ့မ့ၢ်လၢဖိၣ်ဃဲထိၣ်ဘှၢ်န့ၣ်ဒုးနၤနီၤ, ဖိၣ်ဃဲထိၣ်ဘှၢ်န့ၣ်ဒီး ဝဲဝံထီၣ်ဝဲဒၣ်ဒီးဘုဘ့ၣ်ဘုသးန့ၣ် ဒီးတၢ်အီၣ်တၢ်အီတကဲဖိတမှဲဖိနၤနီၤ, ကဲ ဒီးနီၤ ပှၤမုၢ်ပှၢ် ဒီးတမံၤဂ့ၤတမံၤဂ့ၤနီၤ ပကလဲၤလီၤနီၤ. တထံၣ်ညါန့ၣ်ဒုးနီၤ ပှၤဝဲဖီၣ်ဟုဖီၣ်လၢဖိခွါအဲၣ်ဒိးဝဲဒၣ်ဖိခွါဒုးလၢမူနီၢ်ယဲလီၤနီၤ, ဝဲစံၣ်လီၤဒုးဝဲလဲၤနၤ, ဝဲလဲၤလဲၤလဲၤန့ၣ်ဒီး ဝဲလဲၤတုၤလၢတနၤလၢအခုးလၢအသံၣ်န့ၣ်, တုၤလၢဝဲလဲၤတုၤလၢအခုးလၢအသံၣ်န့ၣ် ဝဲပာ်လီၤလၢဘၣ်ဃးဒီးဘုဘ့ၣ်ဟုသးနီၤ ပှၤနၤ, အိၣ်ဘှံးအိၣ်သါဝဲဒၣ်ဖဲန့ၣ်န့ၣ်ဒုး ကအိၣ်ညီလၢနတဲတဖျါဝဲယဲနၤနီၤ, အိၣ်ဘှံးအိၣ်သါဝဲဒၣ်ဖဲန့ၣ်န့ၣ် အိၣ်ညီလၢတဖျၢၣ်ဖိန့ၣ်နီၤ. ပှၤဒ်သိးလၢဖိၣ်ဃဲထိၣ်ဘၢၣ်န့ၣ်တဂ့ၤနၤနီၤ. ဖိၣ်ဃဲထိၣ်ဘၢၣ်န့ၣ်ဒီး အဝဲစံၣ်လီၤကူးလၢဘၣ်ဃးလၢနတဲနၤ လၢဘုဖိလၢဟုဖိလံနီၤ. စံၣ်လီၤကူးဒၣ်လၢဘုဖိလၢဟုဖိဖဲန့ၣ်န့ၣ် ပှၤနီၤ တုၤလၢမုၢ်ဘၣ်လါဘၣ်ဒီးဟးက့ၤအိၣ်ဘှံးအိၣ်သါနၤနီၤ. မ့မ့ၢ်ဒ်သိးလၢနတဲနၤ ပှၤဂၤ 10 မုၢ်န့ၣ်ဟီန့ၣ်နီၤ ပမ့ၢ်တဲက့ၤလၢပှၤ 10 မုၢ်တကပၤနၤ, ပှၤဂၤ 10 မုၢ်န့ၣ်ဟီန့ၣ်နီၤ ပှၤတဲလိာ်သးဒီးတမ့ၢ်ဘၣ်အံၤ, တၢ်တနံၤညါဒုးနီၤ ကလဲၤကွၢ်ကၠူၣ်ပၠးလၢ ဘၣ်ဃးလၢနတဲနၤ ဖိၣ်ဃဲထိၣ်ဘၢၣ်နီတဘျီပှဲၤနၤနီၤ. မ့ၢ်ပှၤန့ၣ်ဒုးမ့ၢ်သံမူနီၤ မ့ၢ်ဟးက့ၤဒံးနီၤ, အုးဒိၣ်တဲဝဲ မ့ၢ်လဲၤကွၢ်ဒီးလဲၤကွၢ်ယါနီၤ. ဝဲကိးထီၣ်လိာ်သးဂၤ 10 န့ၣ်ဝဲန့ၣ်နၤနီၤ ပှၤနီၤ ဝဲဟဲဝဲဒၣ်န့ၣ်, ဝဲဟဲဟဲန့ၣ် ဝဲတထီၣ်လၢဒဲပူၤနၤ, ဝဲတထီၣ်လၢဒဲပူၤနၤ ဝဲဟးကွၢ်တၢ်ဖဲတၢ်ခိတၢ်ဃၢယၢ်ခီယၢ်ခီနၤ, တဖျၢၣ်ဖိန့ၣ် ဝဲထံၣ်ဒီးလၢနတဲနၤ ဖိၣ်ဃဲထိၣ်ဘၢၣ်မၤနီၤလံနၤ. အ့ဟ့ၣ် နမ့ၢ်ဝဲလဲၣ်နၤ ပှၤတဂၤဒုးဒီး ပကွံာ်မးဒီးလၢဒီးလ့တဘၢဘၢန့ၣ်ဒီး ဟးက့ၤဒုးတုၤန့ၣ်နီၤ. ဝဲတဲသးအ့ဟ့ၣ်ဒီး ပှၤတဂၤဒုးလၢ်လဲၣ်နၤတဲဝဲ, တၢ်သံတန့ၢ်မၢနီၤ. ပှၤတထံၣ်ညါန့ၣ်နီၤ ပှၤဝဲမၤတသ့ဝဲမၤတဘၣ်ဘၣ်တကဲ, ဒီးတမံၤဂ့ၤတမံၤဂ့ၤနီၤ ပကက့ၤလီၤတခီနီၤ. တဘျီညါန့ၣ်နၤ ဒ်သိးလၢဘၣ်ဃးလၢနတဲနီၤ ပှၤဂၤ 10 မုၢ်န့ၣ်နီၤ ဝဲက့ၤလီၤဝဲဒၣ်လၢ လၢကစၢ်ဟံၣ်ကစၢ်ဃီန့ၣ်, က့ၤလီၤဝဲဒၣ်လၢကစၢ်ဟံၣ်ကစၢ်ဃီန့ၣ်ဒီး အသုသ့ၣ်န့ၣ်ဒုး က့ၤတဲတက့ၢ်က့ၤတဲတကိးသးဖဲန့ၣ်, ဒီးတဲဒၣ်တမ့ၢ်ဘၣ်နီၤ ပှၤတဂၤဒုးကလဲၣ်ခီလဲၣ်နၤ, တၢ်ဒုးမ့ၢ်ပကဘၣ်ကူၣ်ယဲၢ်ကလဲၣ်နီၤ ပကကူၣ် ပကူၣ်ဒုးမျိုးမျိုးလံနီၤ, ပကူၣ်သံဒုးခံဝီလံ တဲဝဲကူၣ်ဒုးတန့ၢ်နီၤ ပှၤအံၤနီၤ တၢ်ဒုး မ့ၢ်လိၣ်ယဲၢ်ကလဲၣ်ဒုး ပှၤဒုးမ့ၢ်အိၣ်ဖဲဒုးတပ့ၢ်ဘၣ်တဲဝဲ ပမ့ၢ်ကူၣ်နီၤ ပကဘၣ်ကူၣ်တုၤလၢအန့ၢ်လီၤနီၤ. အၢဒီးနီၤ ပှၤတထံၣ်ညါဒုးကဲ, ဒီးတမံၤဂ့ၤတမံၤဂ့ၤနီၤ ခဲမုၢ်ဆ့ၣ်န့ၣ်နီၤ ပကလဲၤကွဲဒီးနီၢ်လၢဘၣ်ဃးလၢတၢ်လီၢ်လၢအဂၤတတီဒီး ပကတဲဒီးလၢနီၤ လဲၤဃုအီၣ်ဒ့ၣ်ဖိညၣ်ဖိနီၤ, တဘျီညါဒီးပမၤမ့ၢ်န့ၢ်န့ၣ် ဘၣ်ဃးလၢအဃံအကွဲနီၤ တစဲးဖိမးလၢနီၤ ပပာ်တ့ၢ်ဘၣ်တဲဝဲ ပကဖှံဝံၤလၢအံၤတစဲးလၢအံၤတစဲးနၤနီၤ, ပကဖှံလၢထံထၣ်တနီၤ လၢထံခံတနီၤ လၢပှၢ်မုၢ်သီထိပူၤတနီၤ, ပှၤဒုးပကဘၣ်မၤတုၤလၢန့ၣ်လီၤတဲဝဲ. အၢဒီးမ့မ့ၢ်ကန့ၣ်ဒီးကန့ၣ်ယါနီၤ, တဘျီညါန့ၣ်နၤ ဝဲတဲလိာ်သးဖဲန့ၣ်န့ၣ် တထံၣ်ညါန့ၣ်ဒုး လၢမုၢ်ဆ့ၣ်ထီၣ်ဒီတဂီၤန့ၣ်နၤနီၤ, မုၢ်ဆ့ၣ်ထီၣ်ဒီတဂီၤန့ၣ်ဒုး ပှၤဂၤ 10 န့ၣ်နီၤ ပှၤလဲၤကၠီဒၣ်ဒီးကုဖိဒီးသွံၣ်ဖိဂၤဘ့ဂၤဘ့နီၤ, ကဲ အဒုးကိးမုၢ်ဧၢ တမံၤဂ့ၤတမံၤဂ့ၤနၤနီၤ, ပလဲၤတခီနီၤ. ပှၤဂၤ 10 န့ၣ်ဒုး ဝဲပၠးထီၣ်လိာ်သးခံန့ၣ်ဒုးနီၤ ပှၤနၤ ဝဲလဲၤလီၤ. အဝဲလဲၤလဲၤန့ၣ်နီၤ ပှၤမ့မ့ၢ်လၢဖိၣ်ဃဲအဖံန့ၣ်ဒုးကွၢ်ထီၣ်ဒၣ် ပှၤဂၤ 10 ဟဲပၢၢ်ထီၣ်ဒီးလံမုၢ် ကလဲၤဃုအီၣ်ကလဲၤဃးအီၣ်မုၢ်နီၤ, ဒ်သိးလၢနတဲနၤ ဖိၣ်ဃဲထိၣ်ဘၢၣ်အမါဒီးကွၢ်ထီၣ်ဝဲဒၣ်ဒီး နီၤ ပှၤဂၤ 10 န့ၣ် သးသ့ၣ်ညါလံနီၤ, သူၣ်တမုာ်သး သူၣ်တမုာ်သးတမုာ်သးဘၣ် အအံၤနီၤ ကဟဲကိးဒီးယၤလီၤနီၤ, ကကူၣ်အၢကကူၣ်သီဒီးယၤလီၤနီၤ. ဖိၣ်ဃဲထိၣ်ဘၢၣ်အမါပှၤမူခိၣ်ဖိန့ၣ် ဒီးသ့ၣ်ညါဝဲဒၣ်ဒုးတထံၣ်ဃီလီၤနီၤ ဝဲန့ၣ်ဒုး တဘျီညါန့ၣ်နၤ ဝဲဟဲတုၤလၢနတဲနၤ ဖိၣ်ဃဲထိၣ်ဘၢၣ်အဖံဒၢးခီၣ်ထံးန့ၣ် တုၤလၢဝဲဟဲတုၤဒၣ်လၢဖိၣ်ဃဲထိၣ်ဘၢၣ်အဖံဒၢးခီၣ်ထံးတဘျီညါန့ၣ်ဒီး ဟဲကိးဒၣ်ဝ့ဖံ အၢဖံ, တထံၣ်ညါန့ၣ် ဒီးတၢ်ကီဆၢဟၢ ဘၣ်လီၤတၢ်လံၤမုၢ်တဲဝဲ, အ့ ဒီးတမ့ၢ်ဘၣ်အံၤ ဒီးနလံၤမုၢ်နီၤ ပှၤတအိၣ်ယၤနီၤတဲဝဲ, ဒီးသးလံၤမုၢ်တအိၣ်မးတဲဝဲနီၤ ကွၢ်မးဖိလၢတၢ်ဖီခိၣ်န့ၣ် လၢသးလၢ်ပူၤန့ၣ်တဲဝဲ, အ့ ဒီးတမ့ၢ်ဘၣ်အံၤ ဒီးပဆိကမိၣ်သးလၢပကဟဲကွဲဝဲတထံၣ်နၤ, ဒီးဟဲကွဲအီၤဒီးလဲၤဒီးဖဲလဲၣ်နၤတဲဝဲ, ဒီးတမ့ၢ်ဘၣ်အံၤ ဒီးဆိကမိၣ်သးလၢပကလဲၤဃုအီၣ်ဃးအီၣ်ဒ့ၣ်ဖိညၣ်ဖိလၢထံဖိကျိပူၤ နီတဖျၢၣ်ဖိလဲၤကဝဲအီၤနီၤ ဘၣ်ဃးလၢနီၤဆွဲဖိတဒီဖိတဲဝဲ, ဒီးသ့ၣ်ညါနကိးဝဲမးတဲဝဲ မ့ၢ်လဲၤဝဲကမၢယၤ, ဒီးအဖိတၢ်ဒုးတၢ်တနဲၤတၢ်တဘှါဘၣ်အံၤနၤတဲဝဲနီၤ, ပှၤတထံၣ်ညါန့ၣ် ဝဲကိးဒၣ်ဝ့ခွါမုၣ် အၢခွါမုၣ်, အခွါမုၣ်န့ၣ် တခွါမုၣ်ခံခွါမုၣ်တၢ်ကိးဆၢဟၢ ဘၣ်လီၤတဲဝဲခွါမုၣ်, ပှၤအံၤ ဒီးတမ့ၢ်ဘၣ်နီၤ နဲဒၣ်တဂၤဒီးနီၤ ပှၤဟဲကိးနၤတဘျီညါဒီးနကိးဆၢတၢ်ဒုးဃၢဒိၣ်လဲၣ်နၤတဲဝဲ, အ့ ဒီးကိးဆၢတၢ်ဒုးဃၢဝဲ ကိးဆၢတၢ်ဒုးဃၢဝဲလဲၣ်နၤတဲဝဲ ပှၤတၢ်လၢနဖိဒိၣ်တၢ်ဒုးတနဲၤတဘှါဘၣ်အံၤနၤတဲဝဲ, ဒီးတမ့ၢ်ဘၣ်အံၤ ဒီးမၢဝဲဒီးဝဲအိၣ်ဆိးဒီးဖံနီတဖျၢၣ်ဖိမး ဒီးပကလဲၤဃုအီၣ်ပကလဲၤဃးအီၣ်လၢဘၣ်ဃးလၢနီၤ ဒ့ၣ်ဖိညၣ်ဖိလဲၤကဝဲအီၤလၢထံဖိကျိဒုးဘၢဘၢဘၢလဲၣ်တဲဝဲ, ပှၤတထံၣ်ညါန့ၣ် ဒီးမ့မ့ၢ်လၢနတဲနၤ ဖိၣ်ဃဲထိၣ်ဘၢၣ်အမါဒုးသ့ၣ်ညါဝဲဒၣ်လံနၤနီၤ, အၢ ဒီးတဲဒၣ်ခွါမုၣ်ဒီးသးလဲၤပၠးလီၤ, အလၢ်တဲဒၣ်ခွါမုၣ် မ့ၢ်ပၢ်ဒီးနၤတဂၤဒုးလဲၤမုာ်ဒိၣ်တကဲးတဲဝဲနီၤ, ပှၤတဘျီညါန့ၣ် ဝဲကွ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 ဲန့ၣ်ဒီး ပှၤနီၤ ဝဲကွဲန့ၢ်ဆူၣ်ဒၣ်လၢ နတဲနၤ ဖိၣ်ဃဲထိၣ်ဘၢၣ်အမါန့ၣ်ဒုးနၤနီၤ, ဝဲကွဲန့ၢ်ဆူၣ်ဒၣ်လၢဖိၣ်ဃဲထိၣ်ဘၢၣ်အမါန့ၣ်နၤ, ဖိၣ်ဃဲထိၣ်ဘၢၣ်အမါန့ၣ် ဒီးမၤတသ့မၤတဘၣ်ဘၣ် အၢ ဒီးဖံတဲအီၤဒီးတၢ်လံၤမုၣ်, ပှၤဟဲကိးနၤဒီးပှၤ ပှၤအိၣ်ခိးနၤဒုးအိၣ်တဖျၢၣ်ဖိလံ ဒီးနမ့ၢ်လဲၤဒီးလဲၤဖံတဲ, ဒီးဘၣ်ဃးလၢနဖိခွါန့ၣ် ဒီးသးကကွၢ်န့ၢ်နၤနီၤ, တဘျီညါန့ၣ် ဖိၣ်ဃဲထိၣ်ဘၢၣ်မးန့ၣ်ဒီး မၤန့ၢ်ဝဲဒၣ်လၢ ဘၣ်ဃးလၢသွ့ဖိတဘ့ၣ် ဒီးကုဖိတဖျၢၣ်နၤနီၤ, အဝဲပျးလၢ ဘၣ်ဃးလၢနတဲနၤ အဝဲပျးထီၣ်ဘၣ်ဃးလၢနတဲနီၤ, ပှၤဂၤ 12 န့ၣ်ဒုးဝဲလဲၤလီၤ. ဝဲလဲၤလဲၤလဲၤဒီး ဝဲလဲၤတုၤလၢနတဲနီၤထံဖိကျိန့ၣ်, ဝဲလဲၤတုၤလၢထံဖိကျိန့ၣ် ဝဲတဲသးတစဲးယါန့ၣ် ကဲ ဒီးတမံၤဂ့ၤတမံၤဂ့ၤ ဒီးပကဝဲၢ်အီၤဒုးဖဲလီၤ တဲဝဲနီၤ, ပကဟးကဝဲၢ်အီၤဖဲထံဖိကျိတဘိပူၤလီၤနီၤ. ဝဲဟးကဝဲၢ်ဝဲဒၣ်ဖဲန့ၣ်နီၤ, ဟးကဝဲၢ်ကဝဲၢ်ဝဲဒၣ်ဖဲန့ၣ်န့ၣ် တဖျဲဖိန့ၣ် ပှၤနီၤ, ဒ်သိးလၢနတဲနီၤ ဖိၣ်ဃဲထိၣ်ဘၢၣ်အမါန့ၣ် ဒီးတပာ်တသ့ တဆိကမိၣ်တၢ်နီတမံၤယဲၢ်ဘၣ်နၤနီၤ, တဆိကမိၣ်တၢ်နီတမံၤအီၤတဘျီညါန့ၣ် ဝဲဟးကဝဲၢ်ကဝဲၢ်ကဝဲၢ်နီၤ, ပှၤဟဲလၢအလီၢ်ခံန့ၣ်ဒုးနီၤ, ပှၤဟဲလၢအလီၢ်ခံနီၤ ပှၤစူးတံၢ်ဝဲလၢ နတဲနၤ ကိးကၢခံဒီးလၢဖးဒိၣ်န့ၣ်ဒုးနီၤ, ပှၤစူးတံၢ်ဝဲလၢလီၢ်ခံဒီးလၢဖးဒိၣ်တထံၣ်ညါဒီးကစၢ်လီၤပှီၤညါဖဲန့ၣ်ဒီး ဘရိနၤနီၤ, လၢလီၤပှီၤန့ၣ်ဒီး ပှၤစူးတံၢ်ဒီးခံထံၣ်သၢထံၣ်ဖဲန့ၣ်န့ၣ်တဘျီညါန့ၣ်နၤ ဖိၣ်ဃဲထိၣ်ဘၢၣ်အမါန့ၣ်ဒီး အဝဲသံနၤနီၤ, တုၤလၢဖိၣ်ဃဲထိၣ်ဘၢၣ်အမါသံဖဲန့ၣ်န့ၣ်တဘျီညါန့ၣ်နၤနီၤ, ပှၤနီၤ, တဘျီညါန့ၣ်ဒုးနီၤ ပှၤဘၣ်ဃးလၢနတဲဖိၣ်ဃဲထိၣ်ဘၢၣ်အမါန့ၣ် ပှၤဒီၣ်လီၤဝဲတကုတကုတကုနီၤ, ပှၤယဲၢ်ဘျဲၣ်နီၤ ပှၤလၢကမူခိၣ်န့ၣ်နီၤ ပှၤဟးဖှံဝံၤလၢနတဲနီၤ, ထံထၣ်တနီၤ ထံခံတနီၤ ဝဲဒုးကဲထီၣ်ညၣ်ဆၣ်နီၤ ပှၤနီၤ ဝဲဒုးဘီၣ်သိၣ်သးဝဲဆၣ်ဒုးလၢကၠီပျီနီၤ, တုၤလၢပှၤဟးဖှံဝံၤဒၣ်ဝံၤဖဲန့ၣ်န့ၣ်လၢတဘျီညါန့ၣ်ဒုး ပှၤဂၤ 10 န့ၣ် ဒီးကွၢ်လီၤသးမဲာ်ပှၤ မ့မ့ၢ်တၢ်တဝီညါဒုး ကမၤတၢ်ဒ်လဲၣ် တဲဝဲခိးကွၢ်ပၠးတထံၣ်လီၤနီၤ, တၢ်လၢပှၤဂၤ 10 န့ၣ်ဒုး မ့ၢ်ပှၤတၢ်လၢ မ့ၢ်ပှၤတဒူၣ်လၢသူၣ်အၢသးအၢနီၤ ကူၣ်အၢဒၣ်လၢနတဲနၤ ဖိၣ်ဃဲထိၣ်ဘၢၣ်အမါတၢ်န့ၣ်နၤနီၤ, တဘျီညါန့ၣ်ဒုး ပှၤဂၤ 10 န့ၣ် ဒီးဝဲတဲသးကဲ ဒီးတမံၤဂ့ၤတမံၤဂ့ၤ ဒီးပက့ၤတခီတဲဝဲနီၤ, မ့မ့ၢ်တၢ်တဘျီညါဒုး ယဆိကမိၣ်ဒုးတမ့ၢ်လၢပှၤထံၣ်လၢၤဘၣ်တဲဝဲနီၤ, ဝဲပၠးထီၣ်လီၤသးခံဂၤ 10 န့ၣ်နၤ ဝဲဟးက့ၤဝဲဒၣ်န့ၣ်နီၤ, ဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤဒၣ်လၢနတဲနၤ ဖိၣ်ဃဲထိၣ်ဘၢၣ်အဖံအိၣ်န့ၣ်နၤ, ဒီးတုၤလၢဝဲဟးက့ၤတုၤဒၣ်လၢ ဖိၣ်ဃဲထိၣ်ဘၢၣ်အဖံအိၣ်ဖဲန့ၣ်န့ၣ်တဘျီညါန့ၣ်နၤ, ဒ်သိးလၢနတဲနၤ ဖိၣ်ဃဲထိၣ်ဘၢၣ်အဖံန့ၣ်ဒီး ဒ်သိးလၢဖိၣ်ဃဲထိၣ်ဘၢၣ်အဖံန့ၣ်နၤ ပှၤအံၤဒီးတၢ်စးဒီးဖဲလဲၣ်နၤတဲဝဲဒၣ် အဒုးနီၤ ကဲဒၣ်တၢ်လံၤမုၣ်ဒီး သုလဲၤတၢ်ဒီးတၢ်လၢယလံၤမုၣ်တၢ်နီၤ တဟးက့ၤဒ်လဲၣ်နၤတဲဝဲ, ပှၤအံၤဒီးတၢ်လၢနလံၤမုၣ်တၢ်န့ၣ်နီၤ ဝဲကဝဲၢ်မုာ်ဒိၣ်တလၢနၤတဲဝဲ, ဝဲကဝဲၢ်မုာ်ဒိၣ်တလၢအခိၣ်ဃိန့ၣ် ဒီးပကိးဟးက့ၤအီၤဒုးတန့ၢ်ထီၣ်ထီၣ်ဘၣ်နၤ, ယဆိကမိၣ်ဒီးကဟးက့ၤလၢခံဘၢဘၢဒုးနီၤ, တုၤလၢဝဲတဲပၠးဝဲဒၣ်ဝံၤဖဲန့ၣ်န့ၣ်တထံၣ်ညါန့ၣ်နၤ, ဒ်သိးလၢဘၣ်ဃးလၢနတဲနၤ ပှၤဒူဖိပှၤတဝီဖိပှၤဂၤ 10 န့ၣ်ဒုးနီၤ, ပှၤမုၣ်ကနီၤဂၤ 10 န့ၣ်ဒုးဝဲက့ၤလီၤလၢနတဲနီၤလၢကစၢ်ဟံၣ်လၢကစၢ်ဃီန့ၣ်နၤ, တဖျါဝဲန့ၣ် ဒ်သိးလၢနတဲနီၤ ဖိၣ်ဃဲထိၣ်ဘၢၣ်န့ၣ်ဒီး ဖိၣ်ဃဲထိၣ်ဘၢၣ်န့ၣ်နီၤ ပှၤမၤဘုမၤဟုပှၤဝံၤလၢာ်လံယဲဒၣ်နီၤ, မၤဘုမၤဟုဝံၤစ့ဝံၤလ့ဖဲန့ၣ်န့ၣ်တဘျီညါန့ၣ်ဒုးနီၤ, ဒ်သိးလၢနတဲဖိၣ်ဃဲထိၣ်ဘၢၣ်န့ၣ်ဒုးနီၤ, ဒ်သိးလၢနတဲဖိၣ်ဃဲထိၣ်ဘၢၣ်နီၤ ပှၤအံၤ တၢ်ဒုးခါကန့ၣ်ဒုးမၤဘုမၤဟုဒုးဝံၤလၢာ်လံနၤနီၤ, မၤဘုမၤဟုဒုးဝံၤလၢာ်လံ ဒီးတမံၤဂ့ၤတမံၤဂ့ၤ ဒီးယကဘၣ်က့ၤညီလၢ ဘၣ်ဃးလၢနီၤ လၢယဖံအိၣ်နီၤ လၢယမါအိၣ်နီတဘျီဖိဝဲနၤနီၤ, တထံၣ်ညါန့ၣ်နီၤ ဖိၣ်ဃဲထိၣ်ဘၢၣ်န့ၣ်နီၤ ဝဲဟးက့ၤဝဲဒၣ်န့ၣ်, ဝဲဟးက့ၤဟးက့ၤနီၤ ဟးက့ၤဝဲဒၣ်ဖဲန့ၣ်န့ၣ်, တဖျါဖိန့ၣ်နီၤ ဝဲဟးက့ၤတုၤလၢနတဲနၤလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးဖဲန့ၣ်န့ၣ် တထံၣ်ညါန့ၣ်နီၤ ဝဲဟးက့ၤကိးဒၣ်ဝဲဖံ အၢဖံ တဘျီညါန့ၣ် ဒီးဖံကိးဆၢ ဟၢ တဘၣ်လီၤတၢ်လံတဲဝဲ, ပှၤတဘျီညါန့ၣ် ဝဲဟးကထီၣ်လၢဒၢးပူၤန့ၣ် တဘျီညါန့ၣ် ဝဲကးဒၣ်ဖံဒီးတမ့ၢ်ဘၣ်, ဒီးသးမါရၤမးတဲဝဲ, ဒီးနမါဒီးလဲၤကဝဲၢ်ဒီးလၢမဝီလံဒီး ပှၤဒီးပှၤဟးက့ၤလၢာ်လံဒီး အဝဲဒၣ်န့ၣ် ဒုးတထံၣ်လၢဟးက့ၤပၢၢ်ထီၣ်ဒံးဘၣ်နၤတဲဝဲ, ပှၤတထံၣ်ညါန့ၣ်နီၤ ပှၤမ့မ့ၢ်လၢအဖိတဂၤန့ၣ်နီၤ အပၢ်ဒီးဘၣ်ကၠီၤက့ၤဝဲဒၣ်န့ၣ်နၤနီၤ ပှၤဖိၣ်ဃဲထိၣ်ဘၢၣ်န့ၣ် ဒီးတၢ်မၤတခိၣ်ဒီးကမၣ်လံဒီး တၢ်လၢယမါတၢ်ဒီး ပှၤလဲၤကဝဲၢ်ဒီးပှၤဟးက့ၤလၢာ်လံဒီး အဝဲဒၣ်တဂၤဒီးတဟးက့ၤဒံးဒ်လဲၣ်နၤနီၤ, လၢန့ၣ်ဟီန့ၣ် ဒီးအမါန့ၣ်နီၤ တၢ်သံတကဲလၢာ်လံ သံတကဲဒံးဘၣ်နီၤ အဘၣ်ဃးလၢအညၣ်သ့ၣ်တဖၣ်န့ၣ်ဒုးနီၤ ပှၤယဲၢ်ဘျဲၣ်ပှၤဖှံဝံၤလ့က့လ့က့လီၤမၢ်လၢကၠီပျီနၤနီၤ, ပှၤနီၤ မ့မ့ၢ်လၢနတဲနၤအဒ့မုၣ်န့ၣ်နီၤ ပှၤမူခိၣ်ဖိဃုာ်န့ၣ်ကွၢ်နၤဒၣ်န့ၣ်နီၤ သူၣ်လၢာ်သးလၢနီၤ လၢအနီၢ်တဂၤအဃိန့ၣ်ဒီး ပှၤအံၤဘၣ်လဲၣ်နၤ, ယနီၢ်ဒီးလဲၤလီၤအိၣ်လၢဒူလၢၢ်ခိၣ်နီၤ ပှၤဒူလၢၢ်ခိၣ်ဖိန့ၣ် ဒီးဘၣ်ကူအၢကူသီတဘၢဘၢညါမးနီၤ, တဘျီဘျီခံဘျီဘျီသၢဘျီဘျီ ဒီးမ့ၢ်လၢနီၤ ယနီၢ်တၢ်ဒုးနီၤ အတၢ်ကမူၤတၢ်ကမၣ်အိၣ်ညီဒုးမနုၤလဲၣ်နၤနီၤ, ပှၤနီၤ ဝဲတဲသးဒီပုၢ်ဝဲၢ်ဃုာ်န့ၣ် မၤတဘၣ်ဘၣ် အဒုး ပကဘၣ်လဲၤလီၤကွၢ်လၢဘၣ်ဃးလၢနီၤ ပနီၢ်တဂၤအံၤလီၤနီၤ, ပနီၢ်တဂၤဒုးတဘျီညါဒုး ပကဘၣ်ကူၣ်က့ၤအီၤ ပကဘၣ်မၤန့ၢ်က့ၤအသးသမူဒုးကိးတကဲးဖိတဲဝဲနီၤ, တၢ်တဘျီညါဒီးပှၤမၤဒုးနးတကဲးဖိနီၤ, ဒီပုၢ်ဝဲၢ်ဃုာ်န့ၣ်ဒုးဝဲဟဲလီၤလံနၤနီၤ, တုၤလၢဝဲဟဲလီၤဖဲန့ၣ်န့ၣ်တဘျီညါန့ၣ်နီၤ တၢ်သူတၢ်ပှဲၤနၤနီၤ ပှၤနီၤ ဝဲယၢၤထီၣ်ဝဲဒၣ်လၢ ဘၣ်ဃးလၢတၢ်ဖိတၢ်လံၤနီၤ ညၣ်ဖိဧါ မ့ၢ်တၢ်ဖိတၢ်လံၤလၢအဂုၤအဂၤဘီၣ်သိၣ်အတၢ်သူနီၤ လၢအီၣ်ဘၣ်ဝဲဒၣ်နတဲနၤ ဖိၣ်ဃဲထိၣ်ဘှၢၣ်နီၤ အမါညၣ်သ့ၣ်တဖၣ်န့ၣ်ဒုးနီၤ လၢအီၣ်ဘၣ်ဒၣ်ဖိၣ်ဃဲထိၣ်ဘှၢၣ်အမါညၣ်သ့ၣ်တဖၣ်န့ၣ်ဒီး ဝဲကိးဖှိၣ်က့ၤဝဲဒၣ်ဖဲန့ၣ်ဒုးခဲလၢာ်ကၠီပျီနၤနီၤ ကိးဖှိၣ်က့ၤဝဲဒၣ်ဖဲန့ၣ်န့ၣ် ခဲလၢာ်တထံၣ်ညါန့ၣ်ဒုးနီၤ တၢ်ဟဲဖှိၣ်ဒုးလၢာ်လံ တၢ်ဟဲဖှိၣ်လၢာ်တဘျီညါန့ၣ် ဒီးခးလီၤဖှိၣ်ဒၣ်လၢ ဘၣ်ဃးလၢနတဲနၤ အညၣ်သ့ၣ်တဖၣ်န့ၣ်ဒုး ခးလီၤဖှိၣ်န့ၢ်ဝဲဒၣ်လၢအညၣ်သ့ၣ်ဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးဝံၤလၢာ်လံ. တုၤလၢခးလီၤန့ၢ်ဝဲဒၣ်ဝံၤလၢာ်တဘျီညါဒုး တၢ်ဖိတၢ်လံၤနီၤ မ့ၢ်ဒ့ၣ်ဖိညၣ်ဖိဧါနီၤ တၢ်သူတၢ်ကဝဲၤဧါနီၤ သ့ၣ်တဖၣ်န့ၣ်ဒုးဝဲက့ၤဝဲဒၣ်န့ၣ် အဝဲက့ၤဒၣ်လၢဘၣ်ဃးလၢပှၢ်ခိၣ်လၢပှၢ်ပူၤတနီၤ လီၤလၢထံကျါတနီၤနီၤ ပှၤနီၤ က့ၤဝဲဒၣ်ဖဲန့ၣ်ဒုးခဲလၢာ်ကၠီပျီနၤနီၤ ပှၤတထံၣ်ညါန့ၣ်ဒုးနီၤ မ့မ့ၢ်လၢနတဲနၤ ဖိၣ်ဃဲထိၣ်ဘှၢၣ်အမါန့ၣ်ဒုးနီၤ အဒ့မုၣ်ဃုဂၤန့ၣ်နီၤ ပှၤတဘျီညါဒုးတၢ်သူတၢ်ပှဲၤနၤနီၤ ဝဲထီဘုးထီၣ်န့ၢ်က့ၤဒၣ်လၢအနီၢ်ညၣ်န့ၣ်နီၤ ထီဘုးထီၣ်ပှဲၤဒၣ်ဖဲန့ၣ်န့ၣ် ဂၤကဲဂၤကဲနၤနီၤ ကတ့တၢ်ညီလၢနတဲနၤတဖျါဖိယဲၢ် တ့တၢ်ညီလၢတဖျါဖိန့ၣ်ဒုး ဒ်သိးလၢနတဲနီၤ ဖိၣ်ဃဲထိၣ်ဘှၢၣ်အမါန့ၣ်ဒုးနီၤ ဖိၣ်ဃဲထိၣ်ဘှၢၣ်အမါန့ၣ်နီၤ ပှၤဒုးအီလီၤက့ၤဒၣ်ဒီး ထံဂ့ၤထံဝါနီၤ ပှၤဒုးအီက့ၤဒၣ်ဖဲန့ၣ်တဖျါဖိန့ၣ်နီၤ ဖိၣ်ဃဲထိၣ်ဘှၢၣ်အမါန့ၣ်ဒီးနီၢ်သးလံ တုၤလၢအမါနီၢ်သးဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ ပှၤနီၤ အဒ့မုၣ်ဃုဂၤန့ၣ် တၢ်တဲအီၤဒီးတမ့ၢ်ဘၣ်အံၤနီၤ တၢ်လၢနၤရၤဘၣ်လဲၣ်နၤ ပှၤဘၣ်ကူအၢကူသီညီနၤဘၢဘၢညါတဲဝဲနီၤ မ့ၢ်လၢနမၤကမၣ်ညီယဲပှၤကညီတၢ်မနုၤလဲၣ်နၤတဲဝဲနီၤ အနီၢ်န့ၣ် တၢ်တဲအီၤပှၤဒ့မုၣ်တသ့ၣ်ညါဘၣ် ဖဲလၢသးတူၢ်ကဲဒံးခါဒုးနီၤ သးတူၢ်လီၤနီၤ တုၤလၢသးတူၢ်မ့ၢ်တကဲလၢၤဘၣ်ဒုးနီၤ သးမ့ၢ်ဘၣ်က့ၤအိၣ်ဒီးသုန့ၣ် ဒီးသးကက့ၤအိၣ်ဒၣ်ဝဲနၤနီၤ ဝဲတဲဒၣ်ဒ့မုၣ်ဖဲန့ၣ်နီၤ တဲတကံတဲတကီဒၣ်ဖဲန့ၣ်န့ၣ်တဖျါဖိနၤနီၤ ဒ်သိးလၢဖိၣ်ဃဲထိၣ်ဘှၢၣ်အမါန့ၣ် ကဲအဒုးနီၤ ဒ့မုၣ်တမံၤဂ့ၤတမံၤဂ့ၤနၤ သးကဘၣ်က့ၤညီလၢဘၣ်ဃးလၢတနၤ ဒ်သိးလၢနီၤ သးဖိခွါအိၣ်လီၤနီၤ တဘျီညါန့ၣ် ဒီးဝဲတဲဒၣ်ဒ့မုၣ်ဖဲန့ၣ်န့ၣ်ဝံၤတဘျီညါန့ၣ်နီၤ ဖိၣ်ဃဲထိၣ်ဘှၢၣ်အမါန့ၣ်ဒုးဝဲဟးက့ၤဒၣ်န့ၣ် မ့မ့ၢ်လၢအဒ့မုၣ်ဃုဂၤန့ၣ်ဟီဒုး ဝဲက့ၤထီၣ်ဒၣ်လၢဘၣ်ဃးလၢတနၤလၢမူခိၣ်န့ၣ်နၤနီၤ ဖိၣ်ဃဲထိၣ်ဘှၢၣ်အမါန့ၣ် ဒီးဝဲဟးက့ၤလံ ဝဲဟးက့ၤဟးက့ၤဒီးတုၤလၢဝဲဟးက့ၤတုၤလၢအဒၢးန့ၣ်နီၤ မုၢ်ဟါတၢ်ခံးနၤနီၤ မုၢ်ဟါတၢ်ခံးတထံၣ်ညါဒီး ဝဲဟးက့ၤကိးဒၣ်ဝဲဖံ အၢဖံနီၤ ဖံနါကိးဆီဧၢ ဘၣ်လီၤတၢ်လံၤမုၣ် အ့ ဒီးတၢ်လံၤမုၣ်ဧၢ ဒီးတၢ်ကဝဲၤဒီးနဘၣ်ကဝဲၤညီဘၢဘၢညါတဲဝဲနီၤ ဒီးနတမူနတကိးသ့ၣ်တဖၣ်ဒီးဟးက့ၤဒုးလၢာ်လံဒီး လၢနဲဒၣ်တဂၤဒီးတဲဝဲပှၤ ဒီးနပၢၢ်ထီၣ်မၤဒ်မုၢ်နၤတၢ်ခံး ဒီးပှၤမုၢ်ပှၢ်ဧၢ ဒီးလဲၤတၢ်က့ၤထီၣ်ဒုးမၤယဲန့ၣ်လၢၤတဂ့ၤနၤနီၤ ပှၤတထံၣ်ညါန့ၣ် ဒီးဝဲကွၢ်ဃီၤလၢအဝၤန့ၣ်နၤ ဝဲတတဲပိာ်ဝဲတဲအတၢ်နီတမံၤဘၣ်နၤနီၤ ပှၤနီၤ ဝဲအိၣ်ဝဲဒၣ်ဖဲန့ၣ်နီၤ ဝဲတသီဝဲတသဲဘၣ် လၢနတဲနၤ မုၢ်ဆ့ၣ်ထီၣ်ဒီးတဂီၤန့ၣ် မုၢ်ဆ့ၣ်ထီၣ်ဒီးတဂီၤန့ၣ်နၤ ဝဲကိးဃီၤဒၣ်လၢအဝၤဖိၣ်ဃဲထိၣ်ဘှၢၣ်န့ၣ် ဝဲကိးဃီၤဒၣ်လၢအဝၤဖိၣ်ဃဲထိၣ်ဘှၢၣ်န့ၣ် ကဲအဒုးနီၤ ပှၤမုၢ်ပှၢ်ဧၢ နီၤ ပှၤဖုပှၢ်ဧၢ တမံၤဂ့ၤတမံၤဂ့ၤ ဒီးနဟဲဃီၤဝဲလၢယအိၣ်တဘျီဖိဝဲဒၣ်တဲဝဲ ယတၢ်ပိာ်ယတၢ်တဲတနၤဒုးအိၣ်ညီတစဲးဖိနၤနီၤ တဘျီညါန့ၣ်နီၤ မ့မ့ၢ်လၢနတဲနၤအဝၤန့ၣ်ဒီး ဝဲလဲၤဃီၤဒၣ်လၢနတဲလၢအမါအိၣ်န့ၣ် ဒီးလၢဝဲလဲၤဃီၤတုၤလၢအမါအိၣ်ဖဲန့ၣ်န့ၣ်တဘျီညါန့ၣ် ဒီးဘၣ်လဲၣ်နၤတဲဒၣ်ပှၤမုၢ်ပှၢ်နကိးယၤ ပှၤတဲဒၣ်တမ့ၢ်ဘၣ် ပှၤဖုပှၢ်ဧၢ သးကိးနၤတဘျီညါန့ၣ်နီၤ တၢ်ပိာ်တၢ်တဲဒုးအိၣ်ညီတစဲးဖိနၤနီၤ ဒီးမတၤဒုးတၢ်ပိာ်တၢ်တဲအိၣ်လဲၣ်နၤ ပှၤမုၢ်ပှၢ် ဒီးတၢ်ပိာ်တၢ်တဲမ့ၢ်အိၣ်ဒီးတဲယၤနၤတဲဝဲ တမ့ၢ်ဘၣ်တဲသးမ့ၢ်ယိမ့ၢ်တီနီၤ ဒ်သိးလၢနအိၣ်ဒုးလၢခိၣ်ဒုးနီၤ ပှၤတမ့ၢ်ဘၣ်နီၤ ဒ်သိးလၢနဆိနဖးဒုးအိၣ်ယၤနီၤ သးတဲနၤဝံၤလံ ဒီးပှၤမုၢ်ပှၢ်နီၤ လၢခီၣ်ထံးလံနီၤ သးဆိသးဖးဒုးတအိၣ်ဘၣ်နၤတဲဝဲ ဒီးနတဲမ့ၢ်လၢနဆိနဖးတအိၣ်ဘၣ်နီၤ ပှၤလၢနဃိန့ၣ်ဒုး သးဘၣ်တူၢ်တၢ်န့ၣ် တဘျီဘျီ ခံဘျီဘျီ သၢဘျီဘျီလံနီၤ ခါက့ၤန့ၣ်ဒုးသးတဲညီနၤလၢဘၣ်ဃးဒီးနီၤ လၢအလိၤအဘျၢလီၤနီၤ ပှၤနီၤ လၢပှၤသ့ၣ်တဖၣ်အဃိန့ၣ် ဒီးသးဘၣ်သံတဘျီဝံၤတဘျီနီၤ တဘျီဝံၤတဘျီနီၤ မ့တမ့ၢ်လၢနီၤ သးဒ့မုၣ်ဃုဂၤတမံၤန့ၣ် ဒီးတမ့ၢ်လၢနီၤ သးဟးက့ၤတုၤလၢနအိၣ်လၢၤဘၣ်နီၤ ခါက့ၤန့ၣ်ဒုးနီၤ ပှၤနီၤ ဘၣ်ဒီးနၤဒီးယၤဒုးနီၤ ပအိၣ်ဃုာ်ဒုးတသ့လၢၤဘၣ် ဒီးယဲဒၣ်န့ၣ်ဒုးနီၤ ယကဘၣ်က့ၤအိၣ်က့ၤလၢနီၤ လၢယမိၢ်ယပၢ်အိၣ်လီၤနီၤ တထံၣ်ညါန့ၣ်နီၤ ဝဲနၢ်ဟူဒၣ်လၢအမါတဲဒၣ်ဖဲန့ၣ်န့ၣ်တဘျီညါန့ၣ်နီၤ ပှၤနီၤ ဖိၣ်ဃဲထိၣ်ဘှၢၣ်န့ၣ် ဒီးတဲဒၣ် ပှၤမုၢ်ပှၢ်ဧၢ နမၤယါဒုးသ့ဝဲလဲၣ်နၤတဲဝဲ တၢ်ပအိၣ်ဒီးပဒံၣ်ပအိၣ်ဒီးပဖိလံ အၢ တဲဝဲဒၣ်အိၣ်ဒၣ်ဝဲ ဒီးနဖိန့ၣ် ဒီးအံးဆွဲကွၢ်ဆွဲက့ၤအီၤနၤနီၤ နမ့ၢ်က့ၤအိၣ်လၢဘၣ်ဃးလၢနမိၢ်နပၢ်အိၣ်န့ၣ် ဒီးယအိၣ်ဖဲနပှၢ်နီၤ ယအိၣ်ဒီးတသ့လၢၤဘၣ် နအိၣ်သ့တဲဝဲ နအိၣ်ဒီးအံးဆၢကွၢ်ဆၢက့ၤဒီးနဖံန့ၣ် ဒီးနဖိခွါန့ၣ်နီၤ. မ့မ့ၢ်လၢယၤဒုးနီၤ ဘၣ်ဒီးဒုးယအိၣ်ဒီးနၤဒုးတသ့လၢၤဘၣ်တဲဝဲ ယအိၣ်ဒီးတန့ၢ်လၢၤယဘၣ်နီၤ. ပှၤတထံၣ်ညါန့ၣ် ဝဲတဲပၠးလၢ ဘၣ်ဃးလၢအဝၤဖဲန့ၣ်န့ၣ်တဘျီညါန့ၣ်ကဲ အဒုးပှၤဖုပှၢ်ဧၢ တမံၤဂ့ၤတမံၤဂ့ၤနီၤ, လၢခဲမုၢ်ဆ့ၣ်ဂီၤန့ၣ် ဒီးသးကက့ၤညီလၢဘၣ်ဃးလၢဒဲးနီၤ, လၢသးမိၢ်သးပၢ်အိၣ်ဒီးလၢဘၣ်ဃးလၢသးဒ့မုၣ်အိၣ်လီၤနီၤ. ဝဲတဲပၠးဒၣ်အဝၤဖဲန့ၣ်ဝံၤတဘျီညါန့ၣ် ဝဲတဲလၢအဝၤဒီးတၢ်ပိၢ်တၢ်တဲဒုးနီတမံၤလၢၤဘၣ်နီၤ. အဝၤန့ၣ် တထံၣ်ညါဒီးအိၣ်ပှဲၤမးတၢ်ဆိကမိၣ်တၢ်ဆိကမးနၤနီၤ, သီၣ်တမုာ်လၢၤဘၣ် ဒီးသဲတမုာ်လၢၤဘၣ်နီၤ. တဘျီညါန့ၣ် အဖံကွၢ်ဃီၤဒီးတၢ်လံၤဖိမ့ၢ်နဘၣ်လဲၣ်တဲဝဲ, နအိၣ်ဒီးနသီၣ်တမုာ်လၢၤ နသဲတမုာ်လၢၤ နဘၣ်ယမနုၤဒ်လဲၣ်နီၤတဲဝဲ. အ့ ဖံတဲဝဲ တဘၣ်တၢ်နီတမံၤဘၣ်တဲဝဲနီၤ. ပှၤတထံၣ်ညါန့ၣ်နီၤ လၢမုၢ်ဆ့ၣ်ထီၣ်ဂီၤဂီၤန့ၣ်နီၤ, မုၢ်ဆ့ၣ်ထီၣ်ဂီၤဂီၤန့ၣ်လၢအဝၤမံတနီၣ်သူၣ်တနီၣ်သး အဖိမံတနီၣ်သးနီၤ, အဖံန့ၣ် မံတနီၣ်သးဘၣ်ဖဲန့ၣ်န့ၣ်ဆၢကတီၢ်နၤနီၤ. ဒ်သိးလၢနတနာ်ဖိၣ်ဃဲထိၣ်ဘှၢၣ်အမါပှၤမူခိၣ်ဖိန့ၣ်ဒုးနီၤ, ဖိၣ်ဃဲထိၣ်ဘှၢၣ်အမါပှၤမူခိၣ်ဖိန့ၣ်ဒုး ပစံၣ်လီၤကစီၤဝဲဒၣ်ဖဲန့ၣ်ဒုးဃဲနီၤ သီၣ်တဘူၣ်လၢၤဘၣ်နီၤ သဲတဘူၣ်လၢၤဘၣ်နီၤ ပှၤနီၤ. တဘျီညါဒုးဝဲစံၣ်လီၤဝဲဒၣ်ဖဲန့ၣ်န့ၣ်ဒုးနီၤ, အဝဲက့ၤထီၣ်ဝဲဒၣ်န့ၣ် ဒီးဝဲက့ၤက့ၤနီၤ ပှၤတၢ်ကဲလၢတၢ်သူတၢ်ပှီၤနီၤ ဝဲက့ၤထီၣ်ဝဲဒၣ်ဖဲန့ၣ်န့ၣ်တဖျဲဝဲနီၤ, ဝဲက့ၤထီၣ်တုၤလၢဘၣ်ဃးဒီးတနာ်လၢအမိၢ်အပၢ်အိၣ်နီၤ လၢဒီပုၢ်ဝဲၢ်အိၣ်လံနီၤ. တုၤလၢဝဲက့ၤထီၣ်တုၤလၢအမိၢ်ပၢ်အိၣ်ဒီပုၢ်ဝဲၢ်အိၣ်ဖဲန့ၣ်န့ၣ်တထံၣ်ညါန့ၣ်ဒုးနီၤ, ဒ်သိးလၢနီၤ အဒ့မုၣ်သ့ၣ်တဖၣ်န့ၣ်ကဒီးတမ့ၢ်ဘၣ်အဒုးနီၤ, နလဲၤအိၣ်လၢဒူလၢခိၣ်ဒုးနအိၣ်ဘျဲလံဧါ, တဲဝဲနီၤ. သးအိၣ်လၢဒူလၢခိၣ်အံၤ ဒီးသးအိၣ်ဘျဲလံ ဒီးသးအိၣ်တမုာ်သးအိၣ်တယုၢ်လၢၤဘၣ်နီၤ, ဒီးသးကဟးက့ၤအိၣ်က့ၤဒီးသုလီၤနီၤ. ပှၤနီၤ တဘျီညါန့ၣ်ဒုး လၢနတဲနၤ အဝၤန့ၣ်ဒုးနီၢ်သးလံ, နီၢ်သးလံ ဒီးပှၤနီၤကွၢ်ဒၣ်အမါဒုးတထံၣ်လၢၤဘၣ်နီၤ, အိၣ်က့ၤဝဲဒၣ်ဒီးအဖိခွါဖိတဂၤဒီးဖံန့ၣ်နီၤ, ဝဲကးဒၣ်ဖံန့ၣ် ဒီးတမ့ၢ်ဘၣ်ဟ့နၤဖံတဲဝဲ, ဒီးသးမါတၢ်ဒုးလဲၤက့ၤဖဲလဲၣ်နၤနီၤ, ဒီးပထံၣ်ဧါ ဒီးနမါဒီးလဲၤက့ၤဖဲလီၤနီၤ. ပှၤနီၤ ဝဲနီၣ်ဘၣ်လၢမဟါဒီးအမါတဲအီၤနီၤ, ဝဲနီၣ်ဘၣ်မဟါလၢအမါတဲအီၤတထံၣ်ညါဒီးနီၤ ဝဲတယာ်ဝဲဒၣ်တဘၣ်လံနၤ, ဝဲတယာ်ဝဲဒၣ်ဘၣ်ဖဲန့ၣ်ဝဲန့ၣ် ဒီးဝဲတစးထီထီၣ်လၢဘၣ်ဃးလၢအဖံတၢ်ဂ့ၢ်ဘၣ်နၤ. မ့မ့ၢ်လၢပှၤဂၤ 10 န့ၣ်ဒုး ပှၤဂၤ 10 န့ၣ်ဒုးတဲလိာ်သးဒီးတဲဒၣ်တမ့ၢ်ဘၣ်, တၢ်ဒုးပကလဲၤကွၢ်ကၠူၣ်ပၠးနီတဘျီ ဘၣ်ဃးလၢနတနာ်ဖိၣ်ဃဲထိၣ်ဘှၢၣ်အမါတဂၤ မ့ၢ်အိၣ်ဒၣ်တဲဝဲနီၤ, အၢဒိၣ် မ့ၢ်လဲၤကွၢ်ကၠူၣ်ဒီးလဲၤကွၢ်ကၠူၣ်ယါနီၤ. တထံၣ်ညါန့ၣ်နီၤ ပှၤနီၤ ဝဲလဲၤဒၣ်န့ၣ် ဝဲလဲၤလဲၤန့ၣ်ဒီး ဝဲကွၢ်ကၠူၣ်ထီၣ်လၢဒဲပူၤနၤနီၤ, ဝဲကွၢ်ကၠူၣ်ထီၣ်လၢဒဲပူၤန့ၣ် ဒီးဝဲတထံၣ်လၢဘၣ်ဃးလၢဖိၣ်ဃဲထိၣ်ဘှၢၣ်န့ၣ်အမါလၢၤဘၣ်နီၤ. ပှၤတဲဝဲဒၣ်တၢ်တဘျီညါဒုး ဖိၣ်ဃဲထိၣ်ဘှၢၣ်အမါဒုးတအိၣ်လၢၤဘၣ်နၤတဲဝဲ, အိၣ်တ့ၢ်က့ၤဝဲဖိၣ်ဃဲထိၣ်ဘှၢၣ်ဒီးအဖံဒီးအဖိခွါဒုးသၢဂၤလီၤ. အၢနီၤ ဆိကမိၣ်တၢ်တဝီညါဒုးတဲဝဲ ကဘၣ်သံဖးထီလံပှၤဒုးနီၤ. ပှၤတထံၣ်ညါဒုးသူၣ်ခုသးခုနီၤ ပှၤဂၤ 10 ဒုးဝဲက့ၤနၤနီၤ. မ့မ့ၢ်လၢဖိၣ်ဃဲထိၣ်ဘှၢၣ်န့ၣ်နီၤ ပှၤနီၤ သူၣ်ဘၣ်ဒိသးဘၣ်ဒိနၤ ပှၤနီၤ ဝဲနီၣ်ဘၣ်က့ၤဝဲဒၣ်ဒီးအမါန့ၣ်နီၤ. မ့မ့ၢ်လၢအဖံတဂၤန့ၣ်ဟီန့ၣ်နီၤ နီၣ်ဘၣ်လံၤမုၣ်ယဲနီၤ သီၣ်တမုာ်သဲတမုာ်လၢၤဘၣ်ဒီးသူၣ်က့ဒီးသးပှၢ်ခိၣ်ဝါဟၢနီၤ. ပှၤတဘျီညါန့ၣ် တၢ်ဒုးဘၣ်မၤဒီးကလဲၣ်နၤတဲဝဲနီၤ. ပှၤဖိၣ်ဃဲထိၣ်ဘှၢၣ်န့ၣ် ဝဲဆိကမိၣ်ဆိကမိၣ်ဆိကမိၣ်တၢ်နံၤအါသီအါနီၤ လီၤဃူလီၤဃဲနၤနီၤ. အီၣ်မ့ၤအီထံဒုးတဝံၣ်ဘၣ်နၤနီၤ ပှၤနီၤ တၢ်မၤတခိၣ်ဒုးနီၤ. ပှၤနီၤ ဝဲဆိကမိၣ်ဆိကမိၣ်တၢ်အါတလၢခိၣ်ဃိနၤတၢ်ဒုး ဝဲသူၣ်ဘၣ်ဒိသးဘၣ်ဒိယဲနီၤ. ဝဲဆိကမိၣ်ထီၣ်လၢအသးပူၤဒုး တၢ်တဘျီညါဒုးသးမ့ၢ်သံဒုးဂ့ၤဒၣ်ဟီဒုးနၤနီၤ. ပှၤဖိၣ်ဃဲထိၣ်ဘှၢၣ်န့ၣ်နီၤ ပှၤတဘျီညါန့ၣ် ဝဲထီၣ်ကဲလီၤကစဲးဒၣ်ပျံၤန့ၣ်, ဝဲထီၣ်ကဲလီၤပျံၤဝံၤတဘျီညါန့ၣ်နၤ, အဝဲဘျးလီၤဝဲဒၣ်လၢ ဘၣ်ဃးလၢနတနၤလၢအကိာ်ဘိန့ၣ်နၤနီၤ. ဝဲဘျးလီၤဝဲဒၣ်လၢအကိာ်ဘိတထံၣ်ညါန့ၣ်ဒုးနီၤ, ဖိၣ်ဃဲထိၣ်ဘှၢၣ်န့ၣ်ဒုးနီၤ ပှၤတဘျီညါန့ၣ်ဒုးရံးဝဲဒုးနီၤ. ပရံးဒုးပသံဝဲဒၣ်ဖဲန့ၣ်နီၤ, မ့ၢ်လၢအဖိခွါတၢ်ဒုးကဘၣ်ဖဲ နတဲနီၤဆ့ၣ်နီၤကျၢၤန့ၣ်ဒုးနၤနီၤ. အဖံတဂၤန့ၣ်ဒုးတကျၢၤကွၢ်လံၤဖိၣ်ဃဲထိၣ်ဘှၢၣ်အံၤဘၣ်, မ့ၢ်အလံၤဖိၣ်ဃဲထိၣ်ဘှၢၣ်လဲၤဖၢလီၤက့ၤဖၢလီၤနီၤ, တယာ်ဝဲဒၣ်တၢ်ခိၣ်တၢ်ခံဒုးတဘၣ်ယံၤဘၣ်နၤနီၤ. ဝဲအိၣ်ဒီးဝဲဆိကမိၣ်ဒီးလံၤမုၣ်ယဲနၤနီၤ. ပှၤနီၤ မ့မ့ၢ်လၢနတဲနီၤ အမါဒီးနတဲဒီးအဒ့မုၣ်ဃုဂၤန့ၣ် ဒီးကွၢ်ကၠိလီၤဝဲဒၣ်န့ၣ်နီၤ, ပှၤဒီးသးဝၤတဂၤဒုးဘၣ်ဒီးဒုးနီၤ, ဒ်သိးလၢအကစၢ်တဲဝဲဒၣ်အသိးန့ၣ်ဒုးနီၤ, ကဘၣ်မ့ၢ်လၢတၢ်မ့ၢ်တၢ်တီလီၤနီၤ. မ့တမ့ၢ်လၢတၢ်မ့ၢ်တၢ်တီဘၣ်ဒုးနီၤ, တုၤဒၣ်လဲာ်လၢကမၤသံလီၤအသးယါဒုး ယဆိကမိၣ်ဒုးနီၤ, မၤသံလီၤဝဲဒၣ်ဒုးတဘူၣ်ဘၣ်, ပှၤဒုးတုၤလၢမၤသံလီၤသးဘူၣ်တဘျီညါဒုးနီၤ, ဒ်သိးလၢကစၢ်တဲတၢ်မ့ၢ်တၢ်တီအသိးလီၤနီၤ. ယဝၤန့ၣ် ဒီးမ့ၢ်အိၣ်ဃုာ်ဒီးယၤတပှၢ်တၢၢ်န့ၣ်ဒုးနီၤ, ယအိၣ်ဒီးဒုးနီၤ လၢဒူလၢခိၣ်န့ၣ်ဒုး ယအိၣ်ဒုးတသ့လၢၤဘၣ်နၤ, ကဘၣ်ဟးက့ၤအိၣ်ဒီးယၤလၢအံၤလီၤနီၤ. ဘၣ်တနံၤန့ၣ် ဒီးဒ်သိးလၢနတဲနၤ ဖိၣ်ဃဲထိၣ်ဘှၢ်အမါန့ၣ်ဒီး ဖိၣ်ဃဲထိၣ်ဘှၢ်အမါန့ၣ်နၤ အဝဲတဲလိာ်သးဒီး နတဲဒီးအမိၢ်ဒီးအပၢ်ဒီးအဒ့မုၣ်ဖဲန့ၣ်သ့ၣ်တဖၣ်န့ၣ်နၤနီၤ, ပှၤတဲဒၣ်တမ့ၢ်ဘၣ် အဒုးနီၤ တဲဒၣ်မိၢ်ပၢ်ဧၢ ဒ့မုၣ်နီၤ, တၢ်လၢနီၤ ဒ်သိးလၢယဝၤဒီးယဖိခွါဒီးယဖံသ့ၣ်တဖၣ်ဒီး မ့ၢ်ဟးက့ၤအိၣ်ဃုာ်ဒီးယၤလၢဘၣ်ဃးလၢနီၤ ဒ်သိးလၢ သုအိၣ်သုလီၢ်သုကျဲဒုးသ့ဧါနီၤ, အမိၢ်ဒီးပၢ်န့ၣ် တၢ်တဲအီၤ မ့ၢ်ဟးက့ၤအိၣ်ဒုးသ့လီၤမးနီၤ ကဲဒၣ်ဖိခွါဧၢ, ကဲဒၣ်ဖိမုၣ်ဧၢနီၤ တဘၣ်တၢ်နီတမံၤဘၣ်နၤနီၤ. ပှၤနီၤ မ့မ့ၢ်လၢဖိၣ်ဃဲထိၣ်ဘှၢ်အဖံတခီန့ၣ်ဒီး ဒီးကၢ်လဲၣ်နၤတဲဝဲ တၢ်ဘၣ်ထံၣ်သးလံၤခွါလဲၣ်လဲၣ်နၤနီၤ, ဝဲဟးလူၤဃုဝဲဒၣ်အလံၤခွါန့ၣ် ဖဲဒၢခိၣ်ဒၢပူၤနီၤနီၤ ပှၤနီၤ ဝဲတထံၣ်အလံၤခွါဘၣ်နီၤ, ဝဲက့ၤကွၢ်လၢဒၢကိးပူၤတၢ်အလံၤခွါဒုးပျံၤလ့ၣ်တကဲလၢၤနီၤ အလံၤခွါဒုးသံနီၤနီၤ. ပှၤနီၤ ဖိၣ်ဃဲထိၣ်ဘှၢ်အဖံန့ၣ် ဒီးဟီၣ်သံယၢသံနီၤ, ဒီးတၢ်လံၤခွါဧၢ နကမၤဒီးဒ်လဲၣ် ဒီးနဲဒၣ်တဂၤနအိၣ်နဘျးဒီးလၢနကိာ်ဘိတဲဝဲ, ဒီးနဖိခွါတဂၤဒုးနီၢ်ဆံးဒံးဒီးတဲဝဲနီၤ, နတၢ်ဒုးနကမၤနကအီၣ်ဒ်လဲၣ်နီၤ. ပှၤနီၤ အဖံဒုးမၤတသ့မၤတဘၣ်ဘၣ်နီၤ, မ့မ့ၢ်လၢအမါန့ၣ်ဒုး ကွၢ်လီၤဒုးနီၤ သူၣ်ကညီၤသးကညီၤဘၣ်အဖိခွါန့ၣ် ဒီးကစၢ်ဒုးမဲာ်ထံလီၤနီၤ. ကဲ ဒ့မုၣ်ဧၢနီၤ စးထီၣ်ဖဲတၢ်တနၤညါနီၤ, မၤထီၣ်လၢမုၢ်ဘူးကဝါန့ၣ်ဒုးတဲဝဲ, မုၢ်ဘူးကဝါန့ၣ် ဒီးပကလဲၤလီၤဖီၣ်န့ၢ်က့ၤလၢ ဘၣ်ဃးလၢနီၤ ဒ်သိးလၢနီၤ နကၠီကၠိဒီး နဖိဒိၣ်ဒီးဖံသးပှၢ်တဂၤန့ၣ်တဲဝဲနီၤ. တထံၣ်ညါန့ၣ် ဒီးဝဲတဲလိာ်သးဒီးအဒ့မုၣ်ဖဲန့ၣ်န့ၣ်ဝံၤတဘျီညါနီၤ, မၤထီၣ်ညါလၢနတဲနၤမုၢ်ဘူးကဝါန့ၣ်ဒီး ဘၣ်ဖဲလၢနတဲမုၢ်ဘူးကဝါန့ၣ်နၤ ဒ်သိးလၢနတဲနီၤ, ဒ်သိးလၢနတဲနၤ ဖိၣ်ဃဲထိၣ်ဘှၢ်အမါန့ၣ်, ဖိၣ်ဃဲထိၣ်ဘှၢ်အမါဒီးအဒ့မုၣ်ဖဲန့ၣ်န့ၣ်သ့ၣ်တဖၣ်န့ၣ်နၤ, အဝဲဟဲလီၤဒၣ်လၢ ဘၣ်ဃးလၢနတဲနၤ ဖိၣ်ဃဲထိၣ်ဘှၢ်အဖံဒၢးလံ. ဝဲဟဲလီၤဒၣ်လၢဖိၣ်ဃဲထိၣ်ဘှၢ်အဖံဒၢးလံ, ကဲ ဒ့မုၣ်ဧၢ မ့မ့ၢ်နၤန့ၣ် ကၠီနၤလၢဘၣ်ဃးလၢနီၤ ကဲဒၣ်လၢနီၤ နဖိဒိၣ်ခွါန့ၣ် ဒီးမ့မ့ၢ်လၢသးကစၢ်န့ၣ် သးကပူထီၣ်လၢဘၣ်ဃးလၢသးဝၤနီၤ, ဒီးဖံသးပှၢ်တဂၤအံၤ ဒီးကကၠီထီၣ်န့ၣ်နီၤ. တဘျီညါန့ၣ် ဟဲလီၤတုၤဖဲန့ၣ်န့ၣ်နီၤ ဝဲကၠီထီၣ်က့ၤဒၣ်လၢဘၣ်ဃးလၢနတဲနၤ, ဒ်သိးလၢအဝၤဖိၣ်ဃဲထိၣ်ဘှၢ်မ့ၢ်ဂ့ၤနၤ ဒီး ဒ်သိးလၢ အဖိခွါမ့ၢ်ဂ့ၤနီၤ လၢအဖံမ့ၢ်ဂ့ၤနီၤ, ကဲအဒုးနီၤ တမံၤဂ့ၤတမံၤဂ့ၤနီၤ ပက့ၤထီၣ်တခီနီၤ. တုၤလၢဝဲကၠီထီၣ်ဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်နၤ, ဒ်သိးလၢနီၤ နတဲနီၤ ဖိၣ်ဃဲထိၣ်ဘှၢ်အမါန့ၣ်ဒုး ဝဲက့ၤထီၣ်ဝဲဒၣ်န့ၣ်, ဝဲက့ၤက့ၤထီၣ်ဝဲဒၣ်ဖဲန့ၣ်န့ၣ်နီၤ ဝဲက့ၤထီၣ်တုၤလၢနတဲနၤလၢမူခိၣ်န့ၣ်, တုၤလၢဝဲက့ၤထီၣ်တုၤလၢမူခိၣ်ဖဲန့ၣ်န့ၣ်တဘျီညါန့ၣ်ဒုးနီၤ, ပှၤနီၤ တထံၣ်ညါန့ၣ်ဒုး ကဲ အဒုး ကဲဒၣ်မိၢ်ပၢ်ဧၢနီၤ, ဘၣ်ဃးလၢသးဝၤတဂၤနီၤ သးဘၣ်မၤတမူထီၣ်က့ၤအီၤလီၤနီၤ. အၢ ဒီးနမ့ၢ်မၤတမူထီၣ်ဒီးမၤတမူထီၣ်ယၤနီၤ. တဘျီညါန့ၣ်နီၤ ပှၤနီၤ ဒီပုၢ်ဝဲၢ်တဆၢညါန့ၣ်နီၤ ဝဲမၤတမူထီၣ်က့ၤဒၣ်လၢ ဘၣ်ဃးလၢနတဲနၤ ဖိၣ်ဃဲထိၣ်ဘှၢ်န့ၣ်, မၤတမူထီၣ်က့ၤဝဲဒၣ်ဖဲန့ၣ်န့ၣ်တဖျၢၣ်ဖိန့ၣ်နၤနီၤ ပှၤနၤ ဖိၣ်ဃဲထိၣ်ဘှၢ်န့ၣ်ဒုး ဝဲနီၢ်သးလံ တုၤလၢဝဲနီၢ်သးဖဲန့ၣ်န့ၣ်နီၤ ဝဲကၠီထီၣ်မ့ၢ်အ့ၣ်ဟ့ၣ်, ဒီးသးအိၣ်တၢ်လီၢ်တၢ်ကျဲတလိၣ်ဒုးဖဲလဲၣ်နၤနီၤ. ပှၤနီၤ တထံၣ်ညါန့ၣ် ဝဲဟးကွၢ်တၢ်လံလၢ်လံလၢ်ဒီး ဝဲကျ့ၣ်ဃီၤဘၣ်လၢနတဲလၢအမါဒီး ဝဲကွၢ်ဃီၤဘၣ်လၢအမါန့ၣ် ဒီးဝဲဖီၣ်ဟုတ့ၢ်ဝဲဒၣ်အမါန့ၣ် ပှၤမုၣ်ပှၢ်ဧၢနီၤ, နၤဒုးယတဲနၤလံ ဒီးနတနာ်အီၣ်ယၤဘၣ်နီၤ, ပှၤယတဲနၤလံ ယဆိယဖးဒုးတအိၣ်ဘၣ်, အိၣ်ဒီးနၤတဂၤလီၤနီၤ, နၤဒုးနတနာ်အီၣ်ယၤဘၣ်နီၤ. တုၤလၢဝဲတဲမါန့ၣ် ဝဲဖီၣ်ဟုဖီၣ်လၢအမါနီၤ, ပှၤတဘျီညါန့ၣ်ဒုး အမိၢ်ဒီးပၢ်န့ၣ် ဒီးကွၢ်ဃီၤဒၣ်ဒီးပှၤ တၢ်ဒုးမၤတသ့မၤတဘၣ်ဘၣ်. ကဲ အဒုးနီၤ တၢ်လၢယဖိမုၣ်တဂၤဒုး လဲၤလီၤအိၣ်လၢဒူလၢခိၣ်အနံၣ်ပှဲၤလါပှဲၤန့ၣ်နီၤ သ့ၣ်ညါလံ တမ့ၢ်လၢနီၤ အဖံန့ၣ်ဒုးတမ့ၢ်လၢပှၤတၢ်အိၣ်ပှၤတၢ်ယၢၤဘၣ်, ကဲလၢပှၤဖိၣ်ဃဲပှၤဆၢခိၣ်အခိၣ်ဃိန့ၣ်နီၤ ကဖျီဃုကတဲဃုာ်ဒၣ်လၢနီၤ လၢမူးမူးနီၢ်နီၢ်ဒုးနီၤ ပှၤတန့ၢ်ဘၣ်ဒီးခါက့ၤန့ၣ်ဒုးနီၤ ဟးက့ၤအိၣ်ဖှိၣ်ဒီးယၤဒုးလၢာ်လံနၤ, ဟးက့ၤအိၣ်ဖှိၣ်ဒီး ဒ်သိးလၢနီၤ လၢယအိၣ်ဒုးလၢာ်လံ, ယကတဲဃုာ် ယကဖျီဃုာ်လၢနတဲနၤလၢမူးမူးနီၢ်နီၢ်လီၤနီၤ. ပှၤတထံၣ်ညါန့ၣ်ဒုးနီၤ ဒ်သိးလၢနတဲနၤ ဖိၣ်ဃဲထိၣ်ဘှၢ်အမံၤပှၢ်သ့ၣ်တဖၣ်န့ၣ်နီၤ ဒီပျဲၢ်ဖိဒီဘီဖိန့ၣ်နီၤ ပှၤနီၤ မၤပာ်တၢ်လၢဘၣ်ဃးလၢတၢ်အီၣ်တၢ်အီကသူဟီၣ်ဘီနီၤ ဖဲန့ၣ်န့ၣ်ဒုးလၢပှဲၤအံၤလီၤနီၤ. မၤပာ်ဝဲဒၣ်လၢလၢပှဲၤဝံၤဖဲန့ၣ်န့ၣ် တထံၣ်ညါန့ၣ်ဒုးနီၤ အဝဲတဲဃုာ်ဒၣ်လၢဘၣ်ဃးလၢနတဲနၤ ဖိၣ်ဃဲထိၣ်ဘှၢ်န့ၣ်နီၤ, ဖိၣ်ဃဲထိၣ်ဘှၢ်ဒီးနတဲဒၣ်ဖိမုၣ်လၢအဒိၣ်ကတၢၢ်တၢ်န့ၣ် တဲဃုာ်ဖျီဃုာ်ဝဲဒၣ်ဖဲန့ၣ်န့ၣ်ဝံၤတဘျီညါန့ၣ်နီၤ ပှၤအီတကိးအီတကိးနၤနီၤ သူၣ်ဖှံသးညီနီၤ သူၣ်ခုသးခုနၤလၢနတဲနၤမူခိၣ်ဘီမုၢ်န့ၣ် တုၤလၢတဲဃုာ်ဖျီဃုာ်ဝဲဒၣ်ဖဲန့ၣ်န့ၣ်တဘျီညါန့ၣ်ဒုးနီၤ အိၣ်ဃုာ်ဆိးဃုာ်ဒၣ်ဖဲန့ၣ်နီၤ တဲနီၤ ဖိၣ်ဃဲထိၣ်ဘှၢ်တၢ်မၤန့ၣ် မ့မ့ၢ်လၢအဖိခွါတၢ်န့ၣ်ပှၤနီၤ ဒ်သိးလၢအဒ့မုၣ်သ့ၣ်တဖၣ်ဒီး အဲၣ်ဖုးလၢအဲၣ်ဖုးသူတၢ်ဒိၣ်မးနီၤ ဒ်သိးလၢဖိၣ်ဃဲထိၣ်ဘှၢ်အဖံန့ၣ် ဒီးတလိၣ်ဖံးတလိၣ်မၤလၢၤဘၣ်နီၤ ပှၤအံးဆွဲကွၢ်ဆွဲက့ၤအီၤဖဲန့ၣ်ဒုးလၢပှဲၤလီၤနီၤ ကွၢ်လၢကမိၣ်သးအီၣ်ကမိၣ်သးအီၣ်န့ၣ်ဒုးနီၤ မ့ၢ်ဘၣ်ဃးလၢနတဲနၤဖိၣ်ဃဲထိၣ်ဘှၢ်ဒီးအဲၣ်ဘၣ်ဒီးပှၤမူခိၣ်ဖိမုၣ်ဒုးနီၤ တုၤလၢက့ၤအိၣ်ဃုာ်ဘၣ်လၢအမုၢ်လၢ်အခုၣ်ဖဲန့ၣ်န့ၣ်တဘျီညါန့ၣ်ဒီး အိၣ်ဃူအိၣ်ဖိးက့ၤဝဲဒၣ်ဒီးနတဲဒီးအဖံဒီးအဖိခွါဖဲန့ၣ်န့ၣ်တထံၣ်ညါန့ၣ်ဒုး မ့ၢ်ဘၣ်ဃးလၢတၢ်တဲဖိတဖျၢၣ်နၤ ကတၢၢ်ဝဲဒၣ်ဒုးဖဲန့ၣ်လီၤနီၤ ဒီးပသးခုစံးဘျုးဘၣ်က့ၤနၤ ပမုၢ်ဂၤဖါတံၢ် ဖံဖံဖုဖုကိးဒံနီၢ်ဂၤဒဲးနီၤ လၢဟဲဒိကနၣ်စၢၤပတၢ်လၢပျၢၤနၤ လၢဟဲဟ့ၣ်ဂံၢ်ဟ့ၣ်ဘါပှၤသ့ၣ်တဖၣ်နီၤ ကိးဒံနီၢ်ဂၤဒဲး မ်သုကမၤန့ၢ်အီၣ်ကဲလဲၤထီၣ်လဲၤထီ မ့ၢ်ဒၣ်လၢယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ တၢ်ဘျုး.